ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး လၢတနံၤညါအံၤတဟါညါနီၤ, ပဟဲတိၢ်နီၣ်လီၤပသးဒီးလံ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂုာ်တမူတကိး မုၢ်ဂၢ်ဖါတံၢ်နီၤ ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်နီၤ, ဒီးတၢ်တဲဖိတဖျၢၣ်န့ၣ်နီၤ ယုၢ်ဝဲဒၣ်မံၤလၢ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဖးအီသ့ၣ်နီၤ, ဒီးအပၢ်န့ၣ် သထ့ဖုပှၢ်နီၤ, ကၠီၤကၢၣ်ဒိၣ်ဖးအီသ့ၣ်နီၤ, ဒီးအပၢ်သထ့ဖုပှၢ်နီၤ, ဒီးမ့ၢ်တၢ်တဲဖိတဖျၢၣ်အံၤဒုး အဂ့ၢ်အကျိၤဒုးကမၤသးကၢ်လဲၣ်ကၢ်လီၢ်နီၤ ပှၤပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤနီၤ တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢနီၤ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ် ပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်. ပကလဲၤညီလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဖးအီသ့ၣ် ဒီးအပၢ်သထ့ဖုပှၢ်အံၤဒုးနီၤ အဂ့ၢ်အကျိၤလီၤ. ပှၤနီၤ တၢ်တဲဒၣ်လၢခံလၢပျၢၤန့ၣ်တဘျီနီၤ, သဝီဒုးအိၣ်ဝဲဒၣ်တဖျၢၣ်, သဝီတဖျၢၣ်န့ၣ်နီၤ ကဲဒၣ်သဝီဖးဒိၣ်တဖျၢၣ်ညါ, ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ညီဒီဒူၣ်ဒီထၢလီၤနီၤ. ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး သထ့ဖးဒိၣ်တဂၤယဲနီၤ, သထ့ဖးဒိၣ်တဂၤန့ၣ် အိၣ်ဒၣ်ဖဲဒူပူၤသဝီပူၤန့ၣ်နီၤ, တၢ်အိၣ်တၢ်ယၢၤနီၤ, တၢ်အိၣ်တၢ်ယၢၤကတၢၢ်လီၤနီၤ. ဖဲလၢနတဲသထ့ဖုပှၢ်တဂၤန့ၣ်ဒုးနီၤ အိၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိဒီးဒူၣ်ဒီထၢလီၤနီၤ. ဖဲနတဲအဒၢးအလီၢ်နီၤ အဒၢးကရၢၢ်ပူၤန့ၣ်နီၤ ပျဲၢ်ဖိဘီၣ်ဖိဒီးဘၣ်အိၣ်ခိးန့ၢ်အီၤနတဲဝးဝးလီၤ. ဒ်သိးလၢနတဲသထ့ဖုပှၢ်တဂၤန့ၣ်နီၤ အမါဟီဒုးတအိၣ်လၢၤဘၣ်, အမါဒုးပာ်တ့ၢ်န့ၢ်ဝဲဒၣ်ဒီးအဖိန့ၣ်တဂၤနီၤ. အမါန့ၣ်နီၤ သုသဒၣ်ကွံာ်အီၤလၢနတဲအဖိနီၢ်ဆံးဒံးလံ. အဖိခွါဖိတဂၤန့ၣ်နီၤ ဖဲန့ၣ်ဆၢကတီၢ်ဒီးကန့ၢ်ဝဲဒၣ်ဖဲနတဲ 4 နံၣ်ဧါ 5 နံၣ်ဧါန့ၣ်, န့ၢ်ဝဲဒၣ်ဖဲ 4 နံၣ် 5 နံၣ်န့ၣ် ဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ ကဲဝဲဒၣ်ပှၤကျိအိၣ်ပှၤစ့အိၣ်န့ၣ်ဒုးနီၤ အဖိနီၤတလိၣ်ကွၢ်ဝဲဒၣ်ဘၣ်. မၢဝဲဒၣ်အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်အီၤန့ၣ် ဒီးအကစၢ်ဒုးနီၤတချုးတဒါယံၣ်ဘၣ် ဒ်သိးလၢနတဲသထ့ဖုပှၢ်န့ၣ် ကစၢ်န့ၣ်နီၤ ဘၣ်ဟးကွၢ်ဝဲတၢ်လီၢ်တၢ်ကျဲနီၤ, ဘၣ်ဟးကွၢ်ဝဲလၢအပျဲၢ်ဖိဘီၣ်ဖိနီၤ ဖံးတၢ်မၤတၢ်န့ၣ် ပှၤကညီလၢအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်နီၤ အဝဲလဲၤဖံးလဲၤမၤတၢ်လၢနတဲသထ့ဖုပှၢ်တဂၤန့ၣ်ဒုး အအိၣ်န့ၣ်လီၤ. ဒ်သိးလၢနတဲသထ့ဖုပှၢ်တဂၤန့ၣ်နီၤ မ့ၢ်ပှၤကညီတဂၤလၢအသူၣ်ဂ့ၤသးဝါယံၣ်လီၤ. မ့ၢ်ပှၤကညီလၢသူၣ်ဂ့ၤသးဝါဒီးနီၤ ပှၤကညီလၢအီဖှီၣ်အီနးသ့ၣ်တဖၣ်န့ၣ်ဒုး ပှၤကညီလၢအီၣ်တအိၣ်အီတအိၣ်ဘၣ်သ့ၣ်တဖၣ်န့ၣ် အဝဲလဲၤတိစၢၤမၤစၢၤဝဲဒၣ်နီၤ, အဝဲလဲၤဟ့ၣ်ဝဲဒၣ်တၢ်မၤစၢၤဒီးလဲၤဟ့ၣ်မၤဘူၣ်ဝဲဒၣ်လီၤနီၤ. ဒ်သိးလၢသထ့ဖုပှၢ်န့ၣ်မ့ၢ်ပှၤလၢသးဂ့ၤလီၤ. ကစၢ်ဆိကမိၣ်ဒၣ်နီၤ ယအိၣ်လၢဒူလၢၢ်ခိၣ်နီၤ ယဟးမၤဘူၣ်ဒီးယမၤဂ့ၤမၤဝါဒၣ်တမီၣ်န့ၣ်ဒုးနီၤ ယဆိကမိၣ်ဒုးနီၤ ယၤဒုးတုၤလၢယသးမ့ၢ်ပှၢ်နီၤ ယသးသမူမ့ၢ်ဟးထီၣ်ဒုးနီၤ ယဆိကမိၣ်ယမ့ၢ်က့ၤလၢပျုၤကီၢ်တပၤန့ၣ်ဒုးနီၤ ယက့ၤထီၣ်ဘးလၢမူခိၣ်တဘီမုၢ်ဒၣ်ဟီနီၤ. ကစၢ်ဒုးဆိကမိၣ်ပာ်ဝဲဒၣ်ယၤန့ၣ် ဖဲလၢဝဲအိၣ်မူဆၢကတီၢ်န့ၣ် ဝဲဟးမၤဘူၣ်ဟးမၤဘါတၢ်တပှၢ်လီၤ. ဒ်သိးလၢအဖိန့ၣ်နီၤ ကွၢ်ဝဲဒၣ်တချုးအသ့ၣ်မၢဝဲဒၣ်အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်အီၤ. ဖဲန့ၣ်ဆၢကတီၢ်န့ၣ်နီၤ အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်ဝဲဒၣ်အဖိန့ၣ်နီၤ နတဲတနံၣ်ဘၣ်တနံၣ်နီၤ နတဲတနံၣ်ဘၣ်တနံၣ် အနံၣ်အလါဝဲန့ၣ် အဖိခွါဖိန့ၣ်ဒုးကန့ၢ်ညါလၢ နတဲ 11 နံၣ်ဧါ 12 နံၣ်ဧါလံနီၤ. တုၤလၢအဖိခွါဖိန့ၣ် တၢ်န့ၢ်ညီ 11 နံၣ်ဧါ 12 နံၣ်ဧါန့ၣ်နီၤ အပၢ်တဲအီၤ အအံၤနီၤ ဖိသဒါဧၢ, နၤဒုးတဲဝဲနကဘၣ်ထီၣ်ကၠိနီၤ ပၢ်ဒုးကဆှၢနၤလၢကၠိလၢကီၢ်အံၤ. ပှၤဒ်သိးလၢအဖိခွါဖိန့ၣ်နီၤ မ့ၢ်ပှၤတဂၤလၢနီၤ ဖံးတမုာ်မၤတမုာ်ဘၣ်နီၤ အပၢ်တဲအီၤန့ၣ် ဝဲတဲဆၢဒၣ်အပၢ်န့ၣ် အပၢ်တဲဝဲထီၣ်ကၠိမုာ်ဝဲလဲၣ် တဲဝဲ ယကအိၣ်ကၢ်လီၤတဲဝဲ. ဒီးဖိခွါဧၢ နမၤယါဒုးသ့ဝဲလဲၣ်နၤ ပၢ်တဲ. အပၢ် ယတဲနၤဝံၤလံဒီး ကၠိကီၢ်ဒုးနီၤ ယထီၣ်တမုာ်ဘၣ်နီၤ. ဘၣ်လဲၣ်နီၤ နကဲပှၤကညီတဂၤလၢတၢ်အိၣ်တၢ်ယၢၤလံနီၤ ကျိၣ်ဖိစ့ဖိမးန့ၣ် နအီၣ်မးတလၢာ်ဘၣ်နီၤ ဝဲတဲဒၣ်အပၢ်န့ၣ်. ယၤဒုးနီၤ ယမ့ၢ်တထီၣ်ကၠိဘၣ်သ့ၣ်ဒုးနီၤ ယအီၣ်သ့ယအိၣ်သ့လီၤမုၢ်နီၤ. အပၢ်တဲအီၤတမ့ၢ်ဘၣ်နီၤ ပၢ်ဒုးနီၤ တမ့ၢ်လၢကအိၣ်ဒီးနၤလီၤကၠိဘၣ်နီၤ ဖိသဒါဧၢ. ပၢ်ဒုးနီၤ တုၤလၢပၢ်သးမ့ၢ်ပှၢ်နီၤ ပၢ်မ့ၢ်သံဝဲန့ၣ်နီၤ နကဘၣ်ဟံးထီၣ်က့ၤနီၤ တၢ်ဖံးတၢ်မၤလၢဘၣ်ဃးလၢပၢ်လီၢ်, ဒီးနကဘၣ်သ့ဒၣ်လံၤဒၣ်လဲၢ်ဒုးနီၤ နကဘၣ်သ့ညီ ကဲဒၣ်တဲဝဲတစဲးတမှဲးဖိယဲဒီး နမ့ၢ်တသ့ဘၣ်ဒုးနီၤ ခဲကိးဒုးတပ့ၢ်ဘၣ်. အတလိၣ်ဘၣ်ပၢ်တဲဝဲ သးတထီၣ်ဘၣ်နီၤ သးကအိၣ်ယါလီၤ. အပၢ်မၢအီၤဒုးတန့ၢ်ဘၣ်နီၤ အဖိခွါဖိဒီးမ့ၢ်ပှၤတဂၤလၢအနာ်က့ၢ်မးနီၤ နာ်က့ၢ်နီၤ ဝဲကၢၣ်ပယါယဲနီၤ အပၢ်ဒုးမၤဘၣ် ဒီးဖိဒီးအိၣ်တဂၤနီၤ ဝဲလူၤဘၣ်ဝဲဒၣ်သးယဲနီၤ တထံၣ်ညါန့ၣ်နီၤ အဖိခွါဒီးနၤတၢ်ဒိထီၣ်ညီ နတဲ အနံၣ်အလါဒီးတၢ်ဖိသၣ်ခွါထီၣ်လံ. တုၤလၢတၢ်ဖိသၣ်ခွါထီၣ်တဘျီညါန့ၣ်နီၤ ထီၣ်ကၠိထီၣ်ကီၢ်တမုာ်ဘၣ် ဟးအူလဲၤအူလဲၤဝဲဒၣ်လၢနတဲလၢသဝီပူၤမ့ၢ်ဂ့ၤနီၤ လၢနတဲတမူကျါတကိးကျါမ့ၢ်ဂ့ၤဒီး ဝဲဟးဝဲဒၣ်ယၤန့ၣ် ကိးမုၢ်နံၤနီၤ ကိးမုၢ်နံၤ, ပှၤနီၤ ပၢ်တဲတၢ်ဒုးနီၤ, ပၢ်တဲတၢ်န့ၣ် အဝဲတကနၣ်ပၢ်ကလုၢ်ဘၣ်နီၤ, အဝဲဟးဝဲဒၣ်ဖဲန့ၣ်န့ၣ်ဒုးနီၤ, လီၤမၢ်ဝဲလၢနတဲတနွံဧါတနွံဘျဲၣ်ယဲ လီၤမၢ်လၢနတဲတနွံတနွံဘျဲၣ်တဘျီညါန့ၣ်နီၤ, ဝဲတဟးက့ၤလၢဟံၣ် ဝဲတဟးက့ၤလၢဃီဘၣ်နီၤ, ပှၤတထံၣ်ညါန့ၣ်ဒီး အပၢ်သထ့ဖုပှၢ်န့ၣ်နီၤ ဘၣ်ကိၢ်ဘၣ်ဂီၤဒၣ်လၢအဂီၢ်ယဲ, တဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ တဲဝဲပျဲၢ်ဖိဘီၣ်ဖိ, ဒီးတမ့ၢ်ဘၣ်အံၤနီၤ နလဲၤဃုန့ၢ်ယၤလၢယဖိခွါတၢ်ဒ်ဒီး, ဟးတၢ်ဒီးလီၤမၢ်န့ၣ်လၢဒီဒီနွံလံဒီး တထံၣ်ဟးက့ၤဟံၣ် ဟးက့ၤဃီနီတဘျီနီၤ, ပှၤဒ်သိးလၢ အပၢ်ပျဲၢ်ဖိဘီၣ်ဖိန့ၣ် နမၤတဘၣ်ဘၣ်, အပၢ်ပျဲၢ်ဖိဘီၣ်ဖိန့ၣ် မၤတဘၣ်တဘျီညါန့ၣ်ဒီး အဝဲဟူးဒီးဒီး အဝဲဘၣ်ဟးဃုဝဲဒၣ်န့ၣ်, အဝဲဟးဃုဟးဃုနီၤ ပှၤအံၤနီၤ ပျဲၢ်ဖိဘီၣ်ဖိဒီး ဟးကးဝဲဒၣ်ဖဲဒူပူၤတဝီပူၤဒုးနီၤ, ပှၤတဲအီၤလၢနီၤ ပှၤတထံၣ်ဘၣ်နီၤ, ဘၣ်ဃးလၢသထ့ဖုပှၢ်ဖိခွါနတဲကၠီကၢၣ်ဒိၣ်နတထံၣ်ဘၣ်, ဘၣ်ဃးလၢနတဲအဖိခွါန့ၣ်နီၤ မ့ၢ်အိၣ်လၢဟံၣ်လၢဃီဒုးဝဲန့ၣ်ဒုး ဖံးတၢ်မၤတၢ်ဒုးတမုာ်ဘၣ်နီၤ, အိၣ်ဒၣ်ကၢၣ်သံအိၣ်မံနီၤ အီၣ်အီၣ်ဝီဒုးကဲမံနီၤနီၤ, ပှၤတထံၣ်ညါဒုးဝဲန့ၣ် အပၢ်ပျဲၢ်န့ၣ် ဟးဃုဟးဃုဝဲန့ၣ် အဝဲထံၣ်ဝဲဒၣ်နီၤ အိၣ်ဒၣ်ဒၣ်လၢနတဲတဝီလၢအဂၤတဖျၢၣ်န့ၣ်, အိၣ်ဒၣ်လၢတဝီလၢအဂၤတဖျၢၣ်န့ၣ် နတဲကၠီကၢၣ်ဒိၣ်နီၤ ဆ့ၣ်နီၤဘိလီၤဃဲ ပှၤတုၤလၢဆ့ၣ်နီၤဘိလီၤဃဲ ဃဲဃဲတဘျီညါန့ၣ်ဝဲန့ၣ် ပှၤ အပၢ်ပျဲၢ်န့ၣ် တၢ်လဲၤဃီၤလၢနတဲခီၣ်ထံးန့ၣ် တၢ်တဲအီၤ ပှၤဖိဒိၣ်ခွါဧၢ ခါကန့ၣ်ဒုးနပၢ်မၢနက့ၤလံ, နဟးတၢ်ဒီးလီၤမၢ်ဒီဒီဒီနွံလံတဲဝဲ, လၢန့ၣ်န့ၣ် နပၢ်နီၤသူၣ်ကိၢ်သးဂီၤတၢ်လၢနဂီၢ်, ခါကန့ၣ်ဒုးနီၤ နပၢ်ဒုးမၢဖဲဃုနၤ ဒီးမၢနက့ၤလံ, ပှၤတထံၣ်ညါဝဲန့ၣ် ကၠီကၢၣ်ဒိၣ်နီၤ မၤတသ့မၤတဘၣ်အၢတဲဝဲ, သးက့ၤဒၣ်ဝဲနီၤ တလိၣ်ဘၣ် က့ၤပာ်စၢၤသုန့ၣ်တဲဝဲ, ပှၤတထံၣ်ညါန့ၣ် ဟၢအၢတဲဝဲ မ့ၢ်မၤယါဒုးနီၤ ပကဘၣ်ဟဲကိးနၤ ခံဝီသၢဝီဒုးတမုာ်ဘၣ်ဖိဒိၣ်တဲဝဲ, ခါကန့ၣ်က့ၤတခီနီၤ ထံၣ်ညါဝဲတဲဝဲဒၣ်တမူတကိးန့ၣ် ကဲ အဒုးတဲဝဲ ပက့ၤလီၤနီၤ တဲဝဲ, ခွါသ့ၣ်နီၤ တထံၣ်ညါန့ၣ်ဒီး ဝဲဟူးဒီးဝဲဟးက့ၤပၠးဒၣ်အပၢ်ပျဲၢ်ဘီၣ်ခံန့ၣ်, အဝဲဟးက့ၤဟးက့ၤဒီးဟးက့ၤတုၤလၢဒၢးန့ၣ်နီၤ, ဟးက့ၤတုၤလၢဒၢးအီၤန့ၣ် အပၢ်န့ၣ်ကိးဃီၤလၢအခီၣ်ထံးန့ၣ် ပှၤဖိခွါဒီးနဟးဒၣ်ဒီးနတကွၢ်မုာ်ကွၢ်လီၤ, နဟးဒီးနဟးမံတ့ၢ်ဘူၣ်လၢညါလၢပှၤဟံၣ်လၢပှၤဃီဒီးလီၤမၢ်ညီဒီဒီဒီနွံညါတဲဝဲ, ဒီးနဒၣ်တဂၤဒီး ပကဆၢနၤလၢကၠိလၢကီၢ်ဒီး တဲဝဲနထီၣ်ကၠိထီၣ်ကီၢ်ဒီး တမုာ်အိၣ်ဒီးနဟးတိၢ်ပျိနဟးအူဘျဲၣ် နဟးယံာ်ယံာ်ဒုးနမံထီၣ်သၣ်ကတုၤဖိခွါဧၢတဲဝဲ, အပၢ်နဆိကမိၣ်ယၤအံၤလၢဖိသၣ်လၢခါကန့ၣ် ယဒိၣ်တုာ်ယခိၣ်ပှဲၤလံ, ဘၣ်ဃးလၢနီၤ တၢ်ဂ့ၤဒီးတၢ်အၢန့ၣ်ဒုး ယကျၢၤလံတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ပှၤအပၢ်တဲန့ၣ်နီၤ အဝဲတကနၣ်အပၢ်ကလုၢ်ဘၣ် ဘၣ်ဃးလၢနတဲကၠီကၢၣ်ဒိၣ်ဖးအီသ့န့ၣ်, တထံၣ်ညါန့ၣ်နီၤ အဝဲက့ၤ အိၣ်ဒၣ်လၢအကစၢ်လီၢ်န့ၣ် ကအိၣ်ဝဲဒၣ်ဃဲနီၤ, အိၣ်ဒီးဝဲဒၣ်ဖဲန့ၣ်န့ၣ် နတဲအတယံာ်အတမီၢ်န့ၣ်နီၤ, ပှၤနတဲကၠီကၢၣ်ဒိၣ်နတဲဖးအီသ့န့ၣ်နီၤ, အဝဲဟဲထီၣ်ဒီးလၢအပၢ်အိၣ်ဒီးလံနီၤ ပှၤတဲဝဲပၢ်, ခါကန့ၣ်ဒုးတဲဝဲ နကဘၣ်ဟ့ၣ်ယၤကျိၣ် နကဘၣ်ဟ့ၣ်ယၤစ့ယၤဒီး ဒီးယကဘၣ်ဟး ယကဘၣ်က့ၤဒုးအိၣ်ဒံး ဒီးပၢ်ကၢ်ဒီးနကလဲၤဒီးဖဲလဲၣ်နၤန့ၣ်, အါပၢ် နတဘၣ်လိၣ်ကၢ်ဘၣ် ယၤန့ၣ်ယဟးဘၣ်ဒီဒူၣ်နီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် ဟဲကၠီလၢစ့ယၤနီၤ ပှၤမ့မ့ၢ်လၢအပၢ်န့ၣ်သ့ၣ်မုၢ်ဝဲန့ၣ်, လၢအဖိဃ့ဒုးဟ့ၣ်လီၤလီၤနီၤ လၢအဖိဃ့ဒုးဟ့ၣ်လီၤလီၤ, ဝဲတလူၤဃုသ့ၣ်ညါအဖိလၢ နတဲအဖိဂ့ၢ်ကျိၤဘၣ်နီၤ အဖိနီၤန့ၣ် လၢန့ၣ်ဟီဒီးနဟးအီသ့ဒီးတမူတကိးနီၤ မံထီၣ်သၣ်တုၤနီၤ, ပှၤတထံၣ်ညါန့ၣ် အပၢ်ဟ့ၣ်လီၤစ့ဝဲန့ၣ် ဝဲစံၣ်လီၤဒီးဝဲဟးနီၤ, ပှၤဝဲဟးဝဲန့ၣ် ပှၤဒူဖိပှၤတဝီဖိသ့ၣ်တဖၣ်ဒီးကွၢ် နၤဒုးနကဲဘၣ်လၢသထ့ဖိခွါဒၣ်လဲာ်နီၤ, နမ့ၢ်ကဲဘၣ်နီၤ ပှၤဖှီၣ်ဖိယာ်ဖိဒ်သိးပှၤဒုးနီၤ ဘၣ်ဒီးဒုး နကသ့ၣ်ညါဒၣ်ဟီဝဲ, တထံၣ်ညါန့ၣ်ဒုး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ တၢ်တဲဘူးအီၤတဘူၣ်ဘၣ်နီၤ, တၢ်တဲဘူးအီၤတဘူၣ်ဘၣ်န့ၣ် ဝဲလဲၤဝဲလၢနတဲတမူတကိးအိၣ်န့ၣ်, အဝဲလဲၤလဲၤတုၤလၢနတဲတမူတကိးအိၣ်တဘျီညါန့ၣ်နီၤ ပှၤတမူတကိးဒုးနီၤ ထံၣ်ထီၣ်ဝဲဒၣ်န့ၣ် ကဲဖဲလဲၣ်နၤ နတၢ်ဒုးဘၣ်ဂီၢ်တပြဲးပြဲးယၤတဲဝဲခွါဖိ အါ နဘၣ်လိၣ်ကိၢ်ဖဲလဲၣ်ခွါ ကွၢ်လၢနအီပ့ၢ်တဲဝဲ, ယၤဒုးဒီးနသ့ၣ်ညါတၢ်ဒီး ယၤဒုးသထ့ဖိခွါဒိၣ်ကတၢၢ်လီၤဒီး, ကွၢ်လၢနမုၢ်သးအီန့ၣ်တဲဝဲ တဲ, သးကပှ့ၤဒံးနီၤ, ပှၤတမူတကိးနီၤ ဖဲလၢနကျိၣ်အိၣ်စ့အိၣ်စၢၤကတီၢ်န့ၣ် အဝဲရ့ အဝဲရ့ဒီးနၤဒုးမုာ်မးနီၤ ဖဲနကျိၣ်အိၣ်စ့အိၣ်စၢၤကတီၢ်န့ၣ်, တုၤလၢနီၤ ကျိၣ်အိၣ်စ့မုာ်ဘၣ်ဒုးသ့ၣ်ညါလၢၤဘၣ်နီၤ တထံၣ်ညါနီၤ ပှၤနီၤ, တဲကၠီကၢၣ်ဒိၣ်ဖးအီသံးန့ၣ်နီၤ လဲၤပှ့ၤဒၣ်သ့ၣ်ဖိမ့ၤဖိဒုး နတဲဒီဒူၣ်ဒီထီယါနီၤ, အီၣ်ဝဲဒၣ်ဒီးတမူတကိးဒုးနီၤ ပှၤတထံၣ်ညါနီၤန့ၣ် လၢမုၢ်ဘၣ်လါဘၣ်ဒုးနီၤ အပၢ်ဒုးအိၣ်ခိးလံနၤနီၤ, အ့ဟ့ဒီးယဖိခွါဖိတၢ်ဒီးကလဲၣ်နၤ မုၢ်ဘၣ်ဒီးလံဒီး, တဟးက့ၤလီၤနီတဘျီတၢ်ဒုးထွဲဖျိဒီးဖးယံာ်ဒီးအီၤဒီး ပှၤဖိတဂၤဒုးတဲဝဲ ပှၤ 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 ပၢ်နီၤသူၣ်လၢသးလၢနီၤ တထံၣ်ညါန့ၣ်, ဖိနီၤ ပကဆှၢအီၤလၢကၠိလၢကီၢ်နီၤ အိၣ်ဝဲဒၣ်တမုာ်ဘၣ်, ကစၢ်နီၤလူၤဖဲအသးမၤဖဲအသးနီၤ တလိၣ်ဘၣ်. တုၤလၢမုၢ်နံၤခံကတၢၢ်န့ၣ်ဒီး ကဘၣ်သ့ၣ်ညါပီၢ်ယၢ်လီၤက့ၤအသးတၢ်ခီ ပှၤနီၤ တထံၣ်ညါန့ၣ်နီၤ အပၢ်န့ၣ်ဟီဒုးတမ့ၢ်လၢအညါကဘီၣ်လၢယဲနီၤ, ဒ်ယံာ်ထီၣ်ဒီးအပၢ်န့ၣ်ဒီးညါဒ် အညါဒ်ပှၢ်ထီၣ်နီၤ, ဒ်ယံာ်ထီၣ်ဒီးအညါဒ်ပှၢ်ထီၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် အပၢ်ဒုးနီၤ အိၣ်ခိးဒၣ်နီၤ အိၣ်ခိးအိၣ်ခိးမုၢ်ဟါ နတဲကၠီၤကၢၣ်ဒိၣ်တဟဲက့ၤဘၣ်နီၤ. ပှၤနီၤ လီၤမၢ်ထီၣ်ဖဲန့ၣ်ဒီးလံနၤနီၤ, အ့ဟ့ၣ်နီၤ ပှၤတဂၤဒုးဒီး ဟ့ၣ်လီၤဒီးကျိၣ်ဒီးစဲးဒုးဝဲဒီး ကဘၣ်ဟးအီၣ်သူၣ်ဖှံသးညီဒီးတမူတကိးလံနီၤ, မ့မ့ၢ်တထံၣ်ညါန့ၣ် ဒ်သိးလၢသထ့ဖုပၢ်န့ၣ်နီၤ အဝဲမၢလီၤဒီးဝဲဒၣ်အပျဲၢ်ဖိဘီၣ်ဖိလံ. ကဲ တဲဝဲပျဲၢ်ဖိဘီၣ်ဖိ ခါကန့ၣ်ဒုး နလဲၤဃုန့ၢ်ဒီးဝဲယဖိခွါနီတဘျီန့ၣ်နီၤ. အ့ဟ့ၣ်ဒီးပှၤဖိတဂၤဒီး ကလဲၣ်ခီလဲၣ်နၤ တဲဝဲ. ပှၤအံၤဒီးပှၤအံၤ ပကစၢ်လၢနီၤ တၢ်ဘီၣ်တၢ်ညီတမုာ်ဘၣ်တၢ်မုာ်ဘၣ်လၢနီၤ ဟးအူဘျဲဟးတူၢ်ယူၤကအံၤ. ကဲ တဲဝဲ ကဲဒၣ်ပျဲၢ်ဖိဘီၣ်ဖိနီၤ နလဲၤကိးန့ၢ်ယၤတထံၣ်နီၤ. ပှၤတထံၣ်ညါန့ၣ်ဒုး အပျဲၢ်ဖိဘီၣ်ဖိဒုးနီၤ မၤတဘၣ်ဘၣ်. အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး တၢ်ဘၣ်လဲၤကိးန့ၢ်ဝဲဒၣ်န့ၣ်, အဝဲလဲၤလဲၤဒီးဟးဃုလူၤကးလၢနတဲပှၤတဝီဖျၢၣ်န့ၣ်, ပှၤကးဝဲဒၣ်တမ့ၢ်ဘၣ်အံၤနီၤ မုၢ်ဂၤသထ့ဖုပှၢ်ဖိခွါတဂၤဒီး နထံၣ်ဘၣ်နီတဘျီယၤနီၤ. အပှၤဖိဒိၣ်ထံမးတဲဝဲ ဟးမးအူလဲၤအူလဲၤဖဲတဝီပူၤဒီးတမူဒီးတကိးနီၤ, မံထီၣ်သၣ်တုၤတဲဝဲ ဟးအီၣ်မ့ၤသံးဒီဒီနံၤမးတဲဝဲ. ဒီးတၢ်ဒုးကမၣ်လီၤလံဒီး လၢန့ၣ်ဟီဒီးအပၢ်အိၣ်ခိးလံဒီးပှၤတဂၤအံၤဒီး အပၢ်တဲအီၤဒီး ဟးမ့ၢ် ဟးတမ့ၢ်အမ့ၢ် ဟးတဲဝဲ, ဟးဒီးတဲဝဲ မုၢ်မ့ၢ်ဘၣ်လါမ့ၢ်ဘၣ်တဟးက့ၤမး တဲဝဲ. ဒီးတၢ်ဒီး မုၢ်ဘၣ်လါဘၣ်န့ၣ်တဲရ့နီၤ လီၤမၢ်ညါခံသီသၢသီလံ တဲဝဲ မုၢ်ဂၤတက့ၤတုၤလၢဟံၣ်ဒံးဘၣ်တဲဝဲ. တထံၣ်ညါဝဲန့ၣ် ပှၤပျဲၢ်ဖိဘီၣ်ဖိဘၣ်ဟးဃု ဝဲဟးဃုဟးဃုဒီးဝဲတိၢ်ဒီးလံနီၤ, ပှၤတဲဝဲဖိဒိၣ် ဒီးနၣ်ရံၣ်ဒုးဒီးနီၢ်ဖးဒိၣ်လံဒီး ပဘၣ်ဃုညီနၤမးမးဒီး နကဲထီၣ်ပှၤကညီတဂၤဒီး နတၢ်ဆိကမိၣ်နတၢ်ဆိကမးကအိၣ်ဝဲယဲတဲဝဲ. အါ တဲဝဲဖါတံၢ် နကဲန့ၣ်လၢယပၢ်ပျဲၢ်နကဟဲသိၣ်ယၤ နကဟဲသီယၤ, ပှၤတဲဝဲ တန့ၢ်ဘၣ်တဲဝဲနမၤယၤန့ၣ်, ဒီးတမ့ၢ်ဘၣ် တမ့ၢ်လၢဖါတံၢ်သိၣ်နၤဘၣ်နီၤ, ဖါတံၢ်ဒုးဟဲတဲနၢ်ပၢၢ်နၤကန့ၣ်တၢ်လီၤတဲဝဲ, တဘၣ်လိၣ်တဲနၢ်ပၢၢ်ဘၣ်, ဝဲဒၣ်ရဲၣ်နီၤ တမ့ၢ်ဖိသၣ်လၢၤဘၣ် ဖါတံၢ်ဧၢ, နတဲတထံၣ်အီၤန့ၣ်ပကျၢၤလီၤနီၤ, ကဲ တခါန့ၣ်ဒုးတမ့ၢ်ဘၣ်, နပၢ်ဒုးမၢတက့ၤလံနီၤ, တဲဝဲသးကက့ၤဒၣ်ဝဲ. တထံၣ်ညါန့ၣ်ဝဲန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးနီၤ ဝဲဟးက့ၤတုၤလၢအပၢ်အိၣ်နီၤ, ဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးပၢ်တဲအီၤ ဖိခွါဧၢ, ဒီးပၢ်တဲနၤလံဒီး ဟးကန့ၢ်လၢၤတဂ့ၤ, ဒီးနဲဒၣ်ဒီးနဟူးထီၣ်တဘျီဘျီဒီးလီၤမၢ်ပ့ၤ, နဟူးထီၣ်ခံဘျီဘျီဒီးလီၤမၢ်ပ့ၤ နမၤယၤန့ၢ်တဂ့ၤ ဖိခွါဧၢ, ဒီးလၢဟီဒီးပၢ်အိၣ်န့ၣ်ဒီး ပၢ်ဘၣ်ဆိကမိၣ်ဒီးလၢနၤတဂၤဒီး, အါ ပၢ်နတလိၣ်ဆိကမိၣ်လၢၤဘၣ်, ယၤအံၤတမ့ၢ်ဖိသၣ်လၢၤဘၣ်တဲဝဲ. မ့ၢ်လံ ပၢ်တဲအီၤ နတမ့ၢ်ဖိသၣ်လၢၤဘၣ်န့ၣ်, လၢနဟးဒီးခဲကီးနမံထီၣ်သၣ်ကတုၤဒီး ပှၤတထံၣ်ညါန့ၣ်ဒ်သိးလၢနတဲ အပၢ်ပျဲၢ်အီၤန့ၣ်နီၤ အဝဲတဲပျးဝဲဒၣ်လၢနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤနီၤ, အဖိခွါလၢနီၤဒုးဟးဒုးနတဲမံထီၣ်သၣ်တုၤလံနီၤ, ပှၤနီၤဒ့ၣ်ထီၣ်ကမၣ်ယူၤနီၤ တဲပျးအပၢ်ဒုးတဘူၣ်ဘၣ်. ပှၤမ့မ့ၢ်လၢအပၢ်န့ၣ်ဟီန့ၣ် အဝဲအိၣ်ဝဲဒၣ်နတဲဖဲန့ၣ် ကအိၣ်ညီဆူမဲာ်ညါ 3 နံၣ်အ 4 နံၣ်အယံၤနီၤ, ဆူမဲာ်ညါ 3 နံၣ် 4 နံၣ်န့ၣ် အပၢ်နီၤ သူၣ်က့သးပှၢ်နီၤ ခိၣ်ဝါဟၢနီၤ အပၢ်ဒုးတၢ်အိၣ်ဆူၣ်အိၣ်ချ့ဒုးတဂ့ၤလၢၤဘၣ်နီၤ, တထံၣ်ညါန့ၣ် ဖံးတၢ်မၤတၢ်ဒုးတကဲလၢၤဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် အဝဲကိးဃီၤဒၣ်ဖိခွါန့ၣ်နီၤ, အဝဲကိးဃီၤဒၣ်ဖိခွါန့ၣ် ဖိခွါန့ၣ် တၢ်ဟဲဃီၤလၢနတဲအအိၣ်န့ၣ်နီၤ, တၢ်ဟဲဃီၤလၢအအိၣ်တဘျီညါန့ၣ်နီၤ တၢ်တဲအီၤ အအံၤဖိခွါဧၢ, မ့ၢ်ပၢ်ဒုးနီၤ ပၢ်ဒုးဘၣ်ဒီးဒုးနီၤ ကအိၣ်ဒီးနၤဆံးဆံးမီၢ်လၢာ်နီၤ ပၢ်ဒုးတသ့ၣ်ညါဒံးဘၣ်, ဒီးခါကန့ၣ်ဒုးနီၤ တချုးဒုးလၢနီၤ ပၢ်ဒုးသးသမူဟးထီၣ်ဒံးဘၣ်န့ၣ် ပၢ်ဒုးကမၣ်လီၤနၤ, ဘၣ်ဃးလၢနီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ်နီၤ ပၢ်သးသမူမ့ၢ်ဟးထီၣ်ဒီး နအံးဆွဲနကွၢ်ဆွဲက့ၤအီၤတဲဝဲ, အံးဆွဲကွၢ်ဆွဲက့ၤအီၤဒီးသူအီၤလၢအကျိၤအကျဲဘၣ်, ဒီးနမ့ၢ်ဟးသူလီၤဂီၤကလီယၤန့ၣ်ဒုးတပ့ၢ်ဘၣ် တဲဝဲဖိခွါဧၢ. တလိၣ်ဘၣ်တဲဝဲပၢ်, ဘၣ်ဃးလၢတၢ်သ့ၣ်တဖၣ်န့ၣ် တဲဝဲသးမၤဘၣ်လီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ပှၤတထံၣ်ညါန့ၣ် ဝဲတဲဒၣ်ပၢ်သ့ယဲနီၤ. ဖဲန့ၣ်ဆၢကတီၢ်န့ၣ် အပၢ်တဲဒၣ်တယံာ်တမီၢ်ဘၣ်န့ၣ် အပၢ်န့ၣ်ဟီန့ၣ် သးသမူဒုးတၢ်ဟးထီၣ်ဝဲဒၣ်န့ၣ်နီၤ. တုၤလၢအပၢ်သးသမူဟးထီၣ်တဘျီညါန့ၣ်နီၤ ဝဲကိးဝဲဒၣ်နတဲလၢအပၢ်ပျဲၢ်ဖိဘီၣ်ဖိန့ၣ်, ကဲ တဲဝဲပျဲၢ် ကဲတဲဝဲပျဲၢ်ဖိဘီၣ်ဖိ ဒီးနဟဲကွၢ်ပျးလၢ ကဲဒၣ်ယပၢ်ဒံးဒီး ယပၢ်တၢ်ဒီးဘၣ်ဒၣ်မနုၤလဲၣ်နၤနီၤ. အဝဲတဲဒၣ်ဒီးပှၤဒီးအိၣ်ညီတဖျၢၣ်ဖိ ဒီးတၢ်တတဲဒၣ်လၢတၢ်အိၣ်က့ၤဒီးယၤန့ၣ်တဲဝဲ ပှၤတထံၣ်ညါန့ၣ် အပၢ်ပျဲၢ်ဖိဘီၣ်ဖိန့ၣ် မၤကွၢ်ဒၣ်တၢ်တဲအီၤ ဖိဒိၣ်ဧၢ, နပၢ်ဒုးနီၤ ခါကန့ၣ်ဒုးက့ၤသဒၣ်နၤလံ တဲဝဲ နပၢ်ဒုးတအိၣ်လၢၤဘၣ်နီၤ. ပှၤတထံၣ်ညါန့ၣ် နကၠီၤကၢၣ်ဒိၣ်ဒုးမၤတသ့မၤတဘၣ်လၢၤဘၣ်နီၤ, ဘၣ်မၤဘူၣ်မၤဘါက့ၤဒၣ်အပၢ်န့ၣ်နီၤ. မၤဘူၣ်မၤဘါက့ၤဝဲဒၣ်အပၢ်န့ၣ်ဒီး မၤဂ့ၤမၤဝါဝဲဒၣ်လၢကနၤယဲလၢနီၤ. မၤဂ့ၤမၤဝါဝဲဒၣ်လၢကနၤတဘျီညါန့ၣ်နီၤ ပှၤ တထံၣ်ညါန့ၣ်ဒုးမၤဝဲဒၣ်ဒုးဝံၤစ့ဝံၤလ့လံ. တုၤလၢမၤဝဲဒၣ်ဝံၤစ့ဝံၤလ့တဘျီညါန့ၣ် ကၠီၤကၢၣ်ဒိၣ်န့ၣ် ဝဲအိၣ်က့ၤဝဲဒၣ်န့ၣ်နီၤ. အိၣ်က့ၤဒၣ်ဒီးအပျဲၢ်ဖိဘၣ်ဖိန့ၣ် အိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီနီၤ. ပှၢ် ကၠီၤကၢၣ်ဒိၣ်န့ၣ်နီၤ ဝဲန့ၣ်ဒုးတဖံးတမၤဘၣ်နီၤ. တထံၣ်ညါန့ၣ် အီၣ်ဝဲကျိၣ်ဖိစ့ဖိယါန့ၣ်နီၤ လၢကဃုအါထီၣ်ဝဲဒၣ်ဒုးတအိၣ်ဘၣ် အိၣ်ဝဲဒၣ်လၢနတဲအီၣ်လီၤစှၤဝဲဒၣ်န့ၣ်နီၤ. ပှၢ် နတဲကၠီၤကၢၣ်ဒိၣ်နီၤ အိၣ်လၢအပၢ်ဒၢးန့ၣ်နီၤ ဘိလီၤကိးမုၢ်နံၤနီၤ ကိးမုၢ်နံၤ. ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ တၢ်ဘၣ်ဒုးဘၣ်ဒီးဒုးဘျဲးထီၣ်လံနီၤ. တၢ်ဘၣ်ဒုးတအဲၣ်မုာ်ဒိၣ်ဒိၣ်လၢၤယဲၢ်ဘၣ် တၢ်တဘျီညါန့ၣ်နီၤ. ပှၢ် တဲဝဲ အဒုးတဲဝဲ ပှၤတဲလိာ်သး ခါန့ၣ်ဒုးတဲဝဲ ပအိၣ်တပ့ၢ်လၢၤဘၣ်တဲဝဲ. မ့ၢ်ဘၣ်ဃးလၢသထ့ဖိခွါကၠီၤကၢၣ်ဒိၣ်တဂၤဒုးနီၤ ပှၤတဂၤဒုးနီၤ တဒ်သိးဒီးအပၢ်ဒီးအိၣ်အီၣ်သ့ကိးမုၢ်နံၤ ကိးမုၢ်နံၤ တနီၣ်တၢ်ဖံးတၢ်မၤလၢၤ. ပှၢ် တၢ်ဒုးပမၤတပ့ၢ်လၢၤဘၣ်နီၤ အပျဲၢ်န့ၣ်နီၤ လၢမၤတပ့ၢ်ဘၣ်သ့ၣ်တဖၣ်န့ၣ်ဒီး အတၢ်စံၣ်ဖျိးဝဲန့ၣ်နီၤ စံၣ်ဖျိးဝဲနီၤ တဲတနံၤတဂၤနီၤ တနံၤတဂၤနီၤ ယံာ်ထီၣ်ယံာ်ထီၣ်တဘျီညါန့ၣ် အပျဲၢ်ဒုးတဲစံၣ်ဖျိးလၢနီၤ. ပှၢ် မ့မ့ၢ်လၢကၠီၤကၢၣ်ဒိၣ်ဒုးနီၤ တကိၢ်တဂီၤဘၣ်နီၤ ပျဲၢ်ဖိဘီၣ်ဖိစံၣ်ဖျိးမုာ်စံၣ်ဖျိး ဒီးကၠီၤကၢၣ်ဒိၣ်ဒုးဘိမုၢ်ဘိနီၤ ဘိကိးမုၢ်နံၤနီၤ ပှၢ်ဒီးတမူဒီးတကိးနီၤ ပှဲၤညီလၢနတဲအပၢ်ဒၢးပူၤန့ၣ်နီၤ. ပှၢ် တဲကၠီၤကၢၣ်ဒိၣ်န့ၣ် အီဝဲဒၣ်သ့ဖဲန့ၣ်ဒုး ထီၣ်ဘးညီတဘျုးနံၣ်ဒီးတဘျုးလါယဲနီၤ. ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ ကျိၣ်ဖိစ့ဖိဒီးလီၤစှၤနီၤ တၢ်လၢကဃုအါထီၣ်ဝဲဒၣ်ဒုးတအိၣ်ဝဲနီၤ အိၣ်လၢနီၤ အတၢ်ဟးထီၣ်ကျဲလဲၤလဲၤ ဒီးတၢ်ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ်ဒုး အကျိၣ်အစ့ဒုးတအိၣ်လၢၤဘၣ်နီၤ. ပှၢ်လၢဝဲဟးအီၣ်ဝဲဒၣ်ဒီးတမူတကိးလၢညါသ့ၣ်တဖၣ်န့ၣ်ဒုး ဘၣ်ဟ့ၣ်ပှၤကညီအကွ့ဒုးအိၣ်ဒီဒူၣ်နီၤ. ဘၣ်ဟ့ၣ်ဝဲဒၣ်ပှၤကညီအကွ့န့ၣ်နီၤ ပှၤသဝီလၢဃၣ်ဃၢၤသ့ၣ်တဖၣ်န့ၣ် ဟဲကးဒၣ်န့ၣ်ဒီး ပှၤသထ့ဖိခွါကၠီၤကၢၣ်ဒိၣ်တဂၤဒုးဒီး အဒုးအလီၢ်အိၣ်လၢဖဲလဲၣ်နၤ တဲဝဲ အဲၣ်ဒိးထံၣ်ပၠးတဘျးဒၣ် ပှၢ်ဒီးဘၣ်ဟ့ၣ်ကျိၣ်ဘၣ်ဟ့ၣ်စ့ဒီးတမီၢ်ကီၢ်လံဒီး တဲဝဲလီၤမၢ်ပ့ၤဒီး ခီမ့ၢ်လၢဟးက့ၤဃီ ဒီးပှၤတဲအီၤဒီး ဖဲန့ၣ်လီၤဒီး လၢအကျိၣ်အစ့အီၤဒုးမ့ၢ်အတၢ်ကအိၣ်ဒီး ယၤဒုးသ့ၣ်ညါလၢၤဘၣ်တဲဝဲ. ကဲလၢသထ့ဖိခွါဒီတဂၤညါဒီး ကျိၣ်ဖိစ့ဖိအိၣ်ဝဲဒီးနီၤ ပှၢ်တထံၣ်ညါန့ၣ်နီၤ ပှၤလဲၤဟ့ၣ်န့ၢ်လၢနတဲကၠီၤကၢၣ်ဒိၣ်ဒီးလံနီၤ. ပှၤလဲၤဟ့ၣ်န့ၢ်ဝဲဒၣ်လၢနတဲကၠီၤကၢၣ်ဒိၣ်ဒီးန့ၣ်နီၤ ပှၤဟဲဃ့ဝဲဒၣ်ကျိၣ်ဖိစ့ဖိန့ၣ်နီၤ ပှၤကၠီၤကၢၣ်ဒိၣ်ဒီးဟ့ၣ်လီၤဝဲဒၣ်တအိၣ်ဘၣ်. တဲဝဲခါက့ၤန့ၣ် တဲဝဲဖါတံၢ်သ့ၣ်ဧၢ မုၢ်ဂၤသ့ၣ်ဧၢ သးကျိၣ်သးစ့ဒုးတအိၣ်လၢၤဘၣ် တဲဝဲ သးတၢ်တအိၣ်နီတမံၤလၢၤဘၣ်နီၤ. ပှၢ်တထံၣ်ညါဒီး ကမ့ၢ်ဝဲအီသံးနီၤ ကျိၣ်ဖိစ့ဖိသ့ၣ်တဖၣ်န့ၣ် အဝဲသူဒၣ်လၢတၢ်ကလီကလီအခိၣ်ဃိန့ၣ်ဒီး တၢ်အိၣ်နီတမံၤလၢၤဝဲလဲၣ်နီၤ. ပှၤတဲအီၤ နကျိၣ်နစ့မ့ၢ်တအိၣ်လၢၤဘၣ် ဘၣ်ဃးလၢ နဒၢးနလီၢ်သ့ၣ်တဖၣ်ဒီးနီၤ ပကသ့ဝံၤနၤ ပကဟံးက့ၤနၤလီၤ. ပှၢ်တထံၣ်ညါန့ၣ်နီၤ ကၠီၤကၢၣ်ဒိၣ်တမၤတဘၣ်ဘၣ် ကဟ့ၣ်က့ၤဝဲဒၣ်ပှၤကညီဒီးဟ့ၣ်ဝဲတအိၣ်နီၤ ပှၤဟံးက့ၤဒၣ်လၢအဒၢးလၢအလီၢ်န့ၣ် ပှၢ်နတဲကၠီၤကၢၣ်ဒိၣ်န့ၣ်နီၤ ဘၣ်စံၣ်လီၤက့ၤဒၣ်လၢဒၢးပူၤန့ၣ်နီၤ. ဘၣ်စံၣ်လီၤက့ၤဒၣ်လၢဒၢးပူၤဒီးနီၤ ဝံထီၣ်ဝဲဒၣ်ဒီးနတဲဒၣ်ထၢၣ်ဖိတဖျၢၣ်နီၤ. ဝဲဆိကမိၣ်ဆိကမိၣ်တၢ်တၢ်ဒုးနီၤ မ့ၢ်ယကဘၣ်လဲၤအိၣ်က့ၤဖဲလဲၣ် ဒီးယကဘၣ်က့ၤအိၣ်က့ၤဖဲလဲၣ်နီၤ. အဝဲနီၣ်ဘၣ်နီၣ်ဘၣ်နီၤ နီၣ်ဘၣ်ဒၣ်လၢနတဲတမူတကိးလၢညါနီၤ မၤဘျုးမၤဖှိၣ်ဘၣ်ဝဲဒၣ်သ့ၣ်တဖၣ်န့ၣ်နီၤ လၢညါပှ့ၤဒုးအီၣ်ပှ့ၤဒုးအီဝဲတၢ်သ့ၣ်တဖၣ်န့ၣ် ဘၣ်ဒီးဒုးနီၤ ပှၤသ့ၣ်တဖၣ်န့ၣ်ဒုး ယမ့ၢ်လဲၤလီၤအိၣ်ဒုးနီၤ မ့ၢ်ကသ့ၣ်ညါက့ၤလၢ ယမၤဘျုးယမၤဖှိၣ်အီၤလၢညါယၤနီၤ. ပှၢ်တထံၣ်ညါန့ၣ်ဒီးဝဲလဲၤနီၤ ဝဲလဲၤလီၤဝဲဒၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ် လဲၤဃ့အီၣ်ဝဲဒၣ်နတဲဒ်သိးလၢ ပှၤမ့ၢ်ပှၤထံၣ်န့ၣ် ပှၤတဒုးအီၣ်ဘၣ် ပှၤတဲအီၤနတကျီနတကျါ လၢညါဟီဒုးနီၤ ပှၤနပၢ်န့ၣ်တၢ်အိၣ်တၢ်ယၢၤ နၤဒုးနဖံးတမုာ်နမၤတမုာ်ဒီး ခါကန့ၣ်န့ၣ် နမၤကယါလီၤအံၤ အိၣ်မးလၢနဘၣ်ဟးဃ့အီၣ်က့ၤတၢ်လီၤမုၢ်နီၤ. ပှၤတဲဆါညါနတဲကၠီၤကၢၣ်ဒိၣ်န့ၣ်နီၤ ပှၤတဲညါမျိုးမျိုးနီၤ ဒီးဃ့တန့ၢ်ဘၣ်ဒီး နတဲကၠီၤကၢၣ်ဒိၣ်နီၤ တဃ့ဘၣ်နီၤ. ဝဲလဲၤဒီးဝဲဒၣ်လၢနတဲတမူတကိးန့ၣ် လဲၤဒီးဝဲဒၣ်လၢနတဲတမူတကိးန့ၣ်နီၤ တဲဝဲပှၤ တဲဝဲကိးခွါဧၢနီၤ ခါကန့ၣ်နီၤ သးလီၤဘဲအီၣ်မ့ၤသးကသံလီၤနီၤ သးမ့ၢ်သးအီၣ်မ့ၤသးမ့ၢ်သးအီထံ သးတအီၣ်ဘၣ်မ့ၤသးတအီဘၣ်ထံဖဲနီၤ န့ၣ်ညီတသီဖိခံသီဖိလံနီၤ. ပှၤတမူတကိးသ့ၣ်တဖၣ်န့ၣ် တၢ်တဲအီၤ ဝဲဒၣ်ဒုးနီၤ ပမ့ၢ်ပထံတအိၣ်ယဲၢ်ဘၣ် တဲဝဲ အိၣ်ဒၣ်လၢပဘၣ်မၤအီၣ် နတဲတနံၤဂီၢ်တနံၤဂီၢ်ယဲၢ်လီၤနီၤ. ပှၤတထံၣ်ညါန့ၣ် ဃ့အီၣ်ဒၣ်မ့ၢ်ဖိထံဖိနီၤ ပှၤတဒုးအီၣ်ဘၣ် တဲကၠီၤကၢၣ်ဒိၣ်န့ၣ် တထံၣ်ညါန့ၣ် ဆိကမိၣ်လီၤက့ၤအတၢ်အိၣ်မူလံ ဒီးတၢ်မၤတခီဒုးကလဲၣ်နီၤ. လၢညါယပၢ်ဒုးနီၤ အိၣ်ဒံးခါဒုးနီၤ ယပၢ်တမၤလီၤပှီၤဆိယၤယဲၢ် ခါကန့ၣ်ဒုး ယပၢ်တအိၣ်လၢၤဘၣ်ဒုးနီၤ ယမၤတသ့လၢၤဘၣ်နီၤ. တထံၣ်ညါန့ၣ် ဝဲစဲးလဲၤဒီးဝဲဒၣ်န့ၣ် အဝဲလဲၤလဲၤဒီးလၢနတဲသဝီလၢအဂၤတဖျၢၣ်နီၤ. ဝဲလဲၤလဲၤဒီးလၢသဝီလၢအဂၤတဖျၢၣ်န့ၣ်နီၤ တမူတကိးဒုးအိၣ်ဒီးဖဲန့ၣ်တဂၤခံဂၤယဲၢ် တမူတကိးအိၣ်ဒီးဖဲန့ၣ်န့ၣ်တဂၤခံဂၤတန့ၣ်နီၤ ပှၤဝဲဒုးနီၤ ဘၣ်ဒီးလီၤဘဲထီၣ်ယၤဒုး ကလဲၤဃ့အီၣ်ညီမ့ၤနီတမီၤဝဲနၤ ဆိကမိၣ်ထီၣ်ဝဲ ဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤဃီၤဝဲဒၣ်န့ၣ် အဝဲလဲၤလဲၤလဲၤတုၤဝဲန့ၣ်နီၤ ပှၤတဲဝဲ တမ့ၢ်ဘၣ် အဒိခွါဖိ ခါကန့ၣ်နီၤ ယလီၤဘဲအီၣ်ဘၣ်မ့ၤနီၤ ပှၤယလီၤဘဲအီၣ်ထံလီၤ ယမ့ၢ်သးအီၣ်မ့ၤ ယမ့ၢ်သးအီထံ ပ ကွၢ်သကိးတၢ်ကွၢ်လီၤ, နလဲၤထံၣ်ဒီးနမ့ၢ်တထံဖဲလဲၣ်နၤ တဲဝဲ မ့ၢ်ဖိထံဖိတအိၣ်ဘၣ်တဲဝဲ, က့ၤဝံၤ, ပှၤ တမူတကိးဒုနီၤ မ့ၢ်အိၣ်ဒီးကန့ၣ်နတနီၤနီၤဒုနီၤ ပှၤဝဲဒုသူၣ်ဘၣ်ဒိသးဘၣ်ဒိဝဲဒုနီၤ, ပှၤဒ်သိးလၢနတဲ ပှၤကညီလၢသူၣ်ကညီၤသးကညီၤတၢ်သ့သ့ၣ်တဖၣ်န့ၣ်ဒီး တၢ်ကိးဝဲဒၣ်အီၤန့ၣ်နီၤ အအံၤတဲဝဲဖိဒိၣ် မၤတဘၣ်ဘၣ်နီၤ လၢပူၤကွံာ်ဒီးနမၤဘျုးပှၤကညီသ့ၣ်တဖၣ်န့ၣ်ဒု တသ့ၣ်ညါဆၢက့ၤနတၢ်ဘျုးနတၢ်ဖှိၣ်ဘၣ်တဲဝဲ, ခါကန့ၣ်ဒီးနဟဲထီၣ်လၢကဲဒၣ်ဖါတံၢ်ဝဲ နဟဲအီၣ်မ့ၤတဖါတံၢ်တဲဝဲ, ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ် ဝဲလဲၤထီၣ်ဝဲဒၣ်န့ၣ်နီၤ ဝဲလဲၤထီၣ်ဝဲန့ၣ် ဝဲအီၣ်ဒၣ်မ့ၤန့ၣ် ဝဲဆိကမိၣ်ထီၣ်ဝဲပှၤကညီလၢနီၤ ယတမၤဘျုးမၤဖှိၣ်ဘၣ်သ့ၣ်တဖၣ်န့ၣ်နီၤ တၢ်သူၣ်ကညီၤတၢ်သးကညီၤအိၣ်ဒၣ်ဟီနီၤ, ပှၤကညီလၢယမၤဘျုးမၤဖှိၣ်ဘၣ်သ့ၣ်တဖၣ်န့ၣ်ဃီန့ၣ် တၢ်သူၣ်ကညီၤတအိၣ် တၢ်သးကညီၤတအိၣ်ဘၣ်နီၤ ဝဲဆိကမိၣ်ထံက့ၤဝဲဒၣ်လံနီၤ. ပှၤတထံၣ်ညါန့ၣ်နီၤ ဝဲအီၣ်မ့ၤအီထံဝံၤတဘျီညါန့ၣ် ဝဲစံးဘျုးစံးဖှိၣ်ဝဲန့ၣ် တဲမုၢ်ဂၤတဖါတံၢ်န့ၣ်, ဝဲစံးဘျုးစံးဖှိၣ်ဝဲမုၢ်ဂၤတဖါတံၢ်ဝဲန့ၣ် ဝဲဟးက့ၤလီၤဝဲဒၣ်န့ၣ် ဝဲဟးက့ၤဒုနီၤ ဝဲဟးမံက့ၤဒၣ်လၢနတဲလၢကျဲကပၤနီၤ လၢပှၤဒၢးခီၣ်ထံး, ဟးမံက့ၤလၢပှၤဒၢးခီၣ်ထံးဒီးနီၤ ပှၤနီၣ်ဃ့ပှၤနီၣ်ဟးအီၤ, ပှၤတဲ ကၠီၤကၢၣ်ဒိၣ်နီၤ နဘၣ်အၢသံနပျိသံနမ့ၢ်သံတဲဝဲ မံလၢဒၢးခီၣ်ထံးရ့ၣ်နီၤ တထံၣ်ညါန့ၣ်နီၤ ဝဲဟးအိၣ်ဝဲဒၣ်လၢကျဲကပၤန့ၣ်နီၤ, ဝဲဟးအိၣ်ဝဲဒၣ်ဒ်သိးလၢကျဲကပၤန့ၣ်နီၤ ဝဲဟးမၤတၢ်ဒီးလီခီတဘ့ၣ်, ဝဲဟးမၤတၢ်ဒီးလီခီတဘ့ၣ်န့ၣ်ဒီး ဝဲဟးဒိးအီၣ်ဝဲဒၣ်တၢ်န့ၣ်နီၤ ကဲထီၣ်က့ၤဝဲဒၣ် ဒ်သိးလၢနတဲသနါပၢ်န့ၣ်နီၤ အိၣ်ဝဲဒၣ်လၢကျဲမုၢ်ကပၤန့ၣ် ပှၤအံၤ တထံၣ်ညါန့ၣ်နီၤ ကၠီၤကၢၣ်ဒိၣ်ဒုနီၤ တၢ်အိၣ်မူဒုနီၤ နးထီၣ်မးနးထီၣ်နီၤ, ပှၤဒ်သိးလၢနတဲအပၢ်န့ၣ်ဟီန့ၣ်နီၤ အဝဲသံတဘျီညါန့ၣ်နီၤ အဝဲက့ၤထီၣ်ဘၣ်လၢနတဲမူခိၣ်ဘီမုၢ်ယဲနီၤ အပၢ်န့ၣ်, အပၢ်သံန့ၣ်က့ၤထီၣ်ဘၣ်ညါလၢနတဲမူခိၣ်ဘီမုၢ်တဘျီညါန့ၣ်နီၤ ပှၤ ဝဲထံၣ်ကၠိလီၤဝဲဒၣ်န့ၣ် အဖိခွါတဂၤနီၤ လီၤဘၣ်တၢ်နးတၢ်ဖှီၣ်နီၤ လီၤဘၣ်တၢ်ကီတၢ်ခဲနီၤ ဘၣ်ဟးဃ့အီၣ်ဒၣ်လၢကျဲကပၤန့ၣ်နီၤ ကိးမုၢ်နံၤ ကိးမုၢ်နံၤနီၤ, ပှၤအံၤ တထံၣ်ညါန့ၣ် အပၢ်ကွၢ်လီၤဝဲဒၣ်န့ၣ်နီၤ အပၢ်န့ၣ်မဲာ်ထံလီၤ ဒီးနီၤ ပှၤကူပှၤကညီလၢအပူၤကွံာ်ယအိၣ်မူလၢဒူလၢခိသ့ၣ်တဖၣ်န့ၣ် လၢယမၤဘျုးမၤဖှိၣ်အီၤသ့ၣ်တဖၣ်န့ၣ်ဒုး ဘၣ်မနုၤလဲၣ်နီၤ, တအံးဆွဲတကွၢ်ဆွဲက့ၤယဖိခွါဘၣ်လဲၣ်နီၤ, တသူၣ်ကညီၤသးကညီၤယဖိခွါဘၣ်နီၤ, ပှၤတထံၣ်ညါန့ၣ်ဒီးအပၢ်ဒုးမၤတသ့မၤတဘၣ်ယဘၣ်, မၤတသ့မၤတဘၣ်ဘၣ်တဘျီညါန့ၣ် ဒီးဝဲလဲၤဃီၤဒၣ်လၢနတဲ တၢ်ထံတၢ်တီကစၢ်ဒ်သိးလၢနတဲတကးမ့ၢ်ယၢ်ဒီးနီၤ, ဝဲလဲၤဃ့ဝဲဒၣ်နတဲတၢ်မၤစၢၤလၢ ကဲဒၣ်နတဲတကးမ့ၢ်အိၣ်န့ၣ်နီၤ, တထံၣ်ညါန့ၣ်နီၤ ပှၤဝဲလဲၤတဲဒၣ် တမ့ၢ်ဘၣ်နီၤ, အဒုးတဲဝဲတၢ်ထံတၢ်တီကစၢ်ဧၢ, ဒီးခါကန့ၣ်ဒုး ယကဃ့နၤလၢဘၣ်ဃးလၢတၢ်မၤစၢၤတမံၤမး, ဒီးနကဃ့ယၤတၢ်မၤစၢၤမတၤဒုလဲၣ် တဲဝဲ, အတဒံးဘၣ်အဂၤဘၣ်နီၤ, ယဖိခွါဖိတဂၤအံၤနီၤ ခါကန့ၣ်ဒီး ဝဲအိၣ်လၢဒူလၢၢ်ခိၣ်န့ၣ်နီၤ, ဝဲအိၣ်လၢဒူလၢၢ်ခိၣ်န့ၣ်ဒီး ဝဲလီၤဘၣ်တၢ်ကီတၢ်ခဲနီၤ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုးနီၤ, နတဲတဘျုးနံၤတဘျုးသီလံနီၤ, ဘၣ်ဟးအိၣ်လၢကျဲကပၤဒီး ဘၣ်ဟးဃ့ဘၣ်ဟးဃီက့ၤတၢ်လီၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးတၢ်ထံတၢ်တီကစၢ်န့ၣ် သးကညီၤဘၣ်ဝဲဒၣ်အပၢ်ယဲနီၤ, တထံၣ်ညါန့ၣ် တၢ်တဲအီၤတလိၣ်ဘၣ်နီၤ, နမ့ၢ်အဲၣ်ဒိးမၤစၢၤနဖိခွါန့ၣ် နလဲၤလၢအအိၣ်ဒုးသ့လီၤနီၤ, နလဲၤလၢအအိၣ်သ့န့ၣ်နီၤ နလဲၤတၢ်သ့ထဲတဘျီလီၤနီၤ, နလဲၤခံဘျီဒုးနီၤ နလဲၤတသ့လၢၤဘၣ်, တဲဝဲသးကလဲၤတဘျီလီၤနီၤ. ပှၤတထံၣ်ညါန့ၣ် တၢ်ထံတၢ်တီကစၢ်န့ၣ် တၢ်တဲအီၤကဲ, ဒီးလၢခဲမုၢ်ဆ့ၣ်မး နဟဲကဒါက့ၤလၢယအိၣ်ဒီး ယကဟ့ၣ်လီၤနၤဘၣ်ဃးလၢနီၤ ကတံထူဖိန့ၣ်တဖျၢၣ် ဒီးကဲဝဲဒၣ်လၢ နလဲၤကၠီၤန့ၢ်အီၤန့ၣ်နီၤ, အဂ့ၤလံနီၤ. တထံၣ်ညါန့ၣ် အပၢ်ဒီးနီၤ ဝဲဟးက့ၤဝဲဒၣ်န့ၣ်, အပၢ်ဟးက့ၤဟးက့ၤဒီးနီၤ ပှၤတထံၣ်ညါဒီး အပၢ်တဆိကမိၣ်ဝဲဒၣ်ဒီးအဖိန့ၣ်နီၤ, ပှၤလၢမုၢ်ဆ့ၣ်ထီၣ်ဒီးတဂီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲလဲၤဃီၤဒီးဝဲဒၣ်လၢနတဲလၢတၢ်ထံတၢ်တီကစၢ်အိၣ်ဒီးလံ. ဝဲလဲၤဃီၤဒၣ်လၢတၢ်ထံတၢ်တီကစၢ်အိၣ်တဘျီညါန့ၣ်ဒီး တၢ်ထံတၢ်တီကစၢ်န့ၣ် တၢ်ဟ့ၣ်လီၤဝဲဒၣ်ဒီးနတဲကတံထူဖိတဖျၢၣ်, တၢ်ဟ့ၣ်လီၤဝဲဒၣ်ဒီးကတံထူဖိတဖျၢၣ်န့ၣ်ဝဲန့ၣ် ဒ်သိးလၢအပၢ်န့ၣ်နီၤ ဝဲဟဲလီၤဒၣ်လၢနတဲဒူလၢၢ်ခိၣ်န့ၣ်နီၤ, ဝဲဟဲလီၤဝဲဒၣ်လၢဒူလၢၢ်ခိၣ်တဘျီညါန့ၣ်နီၤ ဝဲဟဲထံၣ်လိာ်သးဒီးအဖိခွါအံၤ, ဝဲဟဲဒၣ်လၢအဖိခွါအိၣ်န့ၣ်နီၤ, ပှၤအဖိခွါထံၣ်လီၤဒီးကွၢ်ကၠိဝဲဒၣ်တၢ်တဂၤဒုးသးပာ်လီၤမုၢ်နီၤ. ပှၤတထံၣ်ညါန့ၣ်ဒီး ဝဲဟဲဖီၣ်ဟုတံၢ်ဒၣ်ပၢ်န့ၣ် ပၢ်ဧၢ ဒီးတဲဝဲ, ဒီးခါန့ၣ်ဒီး နဟဲမၤလၢယအိၣ်တုၤဒီး ကလဲၣ်ခီလဲၣ်နၤ ပှၤတဲဝဲဖိသဒါဧၢ, ပၢ်အိၣ်လၢမူခိၣ်န့ၣ်ဒီး ပၢ်ကွၢ်ကၠိလီၤနၤဒုးနီၤ ပၢ်ထံၣ်ကၠိနၤကိးမုၢ်နံၤဒဲးလီၤတဲဝဲ, နၤတၢ်ဒုးနီၤ နတၢ်အိၣ်မူဒီးဆီတလဲလီၤလံ တဲဝဲ နတဒ်သိးလၢညါလၢၤဘၣ် တုၤလၢနဘၣ်ဟးဃ့အီၣ်ဘၣ်ဟးဃိအီၣ်က့ၤတၢ်ဒုးနီၤ ပၢ်ကွၢ်လီၤနၤဒုးနီၤ ပၢ်သူၣ်တမုာ်ပၢ်သးတမုာ်ဘၣ်အခိၣ်ဃိန့ၣ်ဒီး ပၢ်န့ၣ်အဲၣ်ဒိးဟဲမၤစၢၤနၤ, တၢ်မ့ၢ်တၢ်ဒုးနီၤ ပၢ်မၤစၢၤနၤမ့ၢ်ဝံၤဒီး နကဘၣ်ဃုအါထီၣ်က့ၤမး ဘၣ်ဃးလၢတၢ်ဖံးတၢ်မၤ ဘၣ်ဃးလၢကျိၣ်ဖိစ့ဖိဒ်သိးလၢနထီၣ်လၢပၢ်လီၢ်ကန့ၢ်အဂီၢ်န့ၣ် ပၢ်ဒုးကတဲနၤလိၤလိၤ ဖိသဒါဧၢ ပၢ်ဒုးဟဲဒၣ်သ့ထဲတဘျီလီၤတဲဝဲ, ခံဘျီဒီးပၢ်ဟဲတန့ၢ်လၢၤဘၣ် တဲဝဲ ပၢ်ကဟဲဟ့ၣ်ကနၣ်ဘၣ်ဃးလၢ အအံၤဒုးနီၤ ကသံၣ်ထူဖိတဖျၢၣ်န့ၣ် ကွၢ်လၢနမ့ၢ်လိၣ်ဘၣ်နမုၢ်သးလီၤဒုး နဘုးလီၤဒုးနီၤ အဝဲဒုးကျိၣ်ဖိစ့ဖိထူဖိလွဲဖိဒုးအိၣ်ထဲပှဲၤပူၤလီၤနီၤ. တၢ်မ့ၢ်တၢ်ဒုးနီၤ နတဘၣ်မၤတဲဖးဘၣ် ဒီးနတဘၣ်မၤဟးဂီၤဘၣ်. နမ့ၢ်မၤတဲဖး ဒီးနမ့ၢ်မၤဟးဂီၤန့ၣ်နီၤ အဝဲန့ၣ်ဒုးနီၤ နသူအီၤတသ့လၢၤဘၣ်. အပၢ်ဟ့ၣ်လီၤဝံၤတဘျီညါန့ၣ်နီၤ အပၢ်န့ၣ်က့ၤထီၣ်ကဒါက့ၤဝဲန့ၣ် အပၢ်က့ၤထီၣ်တဘျီညါန့ၣ် ဒ်သိးလၢနတဲကၠီၤကၢဒိၣ်န့ၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်ဒုး အဝဲဘုးလီၤပၠးဝဲဒၣ်လံနီၤ. အဝဲဘုးလီၤပၠးဝဲဒၣ်ဒီး အ့ ဒီးမ့ၢ်ညီတပှၢ်တၢၢ်ယဲ တထံၣ်ညါန့ၣ်နီၤ ဝဲတမၤဘူးတဘံၣ်လီၤခီလၢၤဘၣ်. ဝဲတမၤဘူးတဘံၣ်လီၤခီဘၣ်တဘျီညါန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပှၢ်နီၤ တထံၣ်ညါန့ၣ် ဝဲဟးက့ၤတုၤဝဲဒၣ်လၢ တဲလၢအဒၢးန့ၣ်နီၤ. ဟးက့ၤတုၤဝဲဒၣ်လၢအဒၢးတဘျီညါန့ၣ်နီၤ အဒၢးဖျၢၣ်နီၤ ပှၤဟဲအိၣ်ပှၤဟဲဆိးက့ၤလၢသီနီၤ တထံၣ်ညါန့ၣ်ဝဲန့ၣ် ကစၢ်န့ၣ်နီၤ ဘၣ်တ့ထီၣ်က့ၤဝဲဒၣ်နတဲအဒၢးအလီၢ်လၢသီန့ၣ်နီၤ ပှၤအံၤ တ့ထီၣ်က့ၤဝဲဒၣ်ဒီးအဒၢးအလီၢ်ဒီးဖးဒိၣ်ဖိတဖျၢၣ်ယဲနီၤ. တ့ထီၣ်ဒၣ်အဒၢးဖးဒိၣ်တဖျၢၣ်တ့ဝဲဒၣ်ဝံၤတဘျီညါန့ၣ် ပှၤထံၣ်အီၤလံနီၤ ကၠီၤကၢဒိၣ်ဒီးနီၤ တဘျီညါဒီးတၢ်အိၣ်တၢ်ယၢၤထီၣ်ဒီးလံမုၢ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ ပှၤလဲၤကူၣ်တရံးလဲၤဆီဒီးနတဲကၠီၤကၢဒိၣ်လံနီၤ ပှၤကၠီၤကၢဒိၣ်ဒုး ပှၤန့ၣ်သ့ၣ်နီၤ မ့ၢ်ပှၤလၢအသးညီယဲလဲၣ်နီၤ မ့မ့ၢ်တၢ်မံၤမံၤဒုးနီၤ ပှၤနီၤ တမူတကိးနီၤ တုၤလၢကျိၣ်အိၣ်ဒီးစ့အိၣ်ထီၣ်တဘျီညါန့ၣ် တမူတကိးဒုးပှဲၤလၢအဒၢးပူၤန့ၣ်နီၤ အိၣ်ညီကိးမုၢ်နံၤနီၤ ကိးမုၢ်နံၤနီၤ ပှၤလုၢ်အီၣ်လုၢ်အီဝဲနီၤ အီသံးအီမ့ၤကိးမုၢ်နံၤ အဝဲတကနၣ်လၢနတဲအပၢ်ကလုၢ်ဘၣ်နီၤ အပၢ်တဲဝံၤဒီးဝံၤလၢတၢ်နတဲကၠီၤကၢဒိၣ်သ့ၣ် ပှၤနၢ်ကုတီတ့ၢ်ယဲဒီးနီၤ ပှၤတထံၣ်ညါန့ၣ်နီၤ ဝဲအီဝဲဒၣ်သ့ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤဟးဟ့ၣ်လီၤ ဘၣ်ဃးလၢကျိၣ်ဖိစ့ဖိန့ၣ် ဟ့ၣ်လီၤဝဲဒၣ်ဒီးတမူတကိးနီၤ ဟးဟ့ၣ်ဝဲဒၣ်တနီၤနီၤ ပှၤလၢအီတဒူၣ်န့ၣ်အီယၤနီၤ ပှၤ ကိးမုၢ်နံၤကိးမုၢ်နံၤယါန့ၣ်ဝဲန့ၣ်နီၤ ပှၤတမူတကိးသ့ၣ်တဖၣ်န့ၣ်ဒုး ကၠီၤကၢဒိၣ်နီၤ မၤဘျုးမၤဖှိၣ်အီၤတဘျီန့ၣ်လံဘၣ်န့ၣ် ဝဲတသ့ၣ်ညါဝဲဒၣ်ဒံးဘၣ်နီၤ ဝဲတသ့ၣ်ညါဝဲဒၣ်ဒံးဘၣ်န့ၣ် ပှၤလၢတၢ်တနၤန့ၣ် ဝဲတဲလီၤသးဒုးအိၣ်ညီနတဲခံဂၤသၢဂၤယဲ ဝဲတဲလီၤသးခံဂၤသၢဂၤန့ၣ်နီၤ ပှၤတဲဝဲအံၤဒုးနီၤ ကၠီၤကၢဒိၣ်နီၤ ပှၤလိၣ်လၢအိၣ်ဒီးကသံၣ်ထူလၢသူပူၤတဖျၢၣ်န့ၣ်ဟီဒီး ပှၤန့ၣ်ကျိၣ်အိၣ်စ့အိၣ်ရၤလဲၣ်နီၤ ဘၣ်ဒီးဒုးပမ့ၢ်လဲၤဟံးန့ၢ်အတၢ်ဒုး ဝဲတဘၣ်လိၣ်တဲလၢၤဘၣ် ပဟးက့ၤအီၣ်ဒုးဘၣ်ဒီးကဖျိညီလၢပစိၤမၤတကးကဖျိဒုးလၢတဲဝဲ လၢ ကဲဒၣ်ပဖိပလံၤစိၤဒၣ်နီၤ ကဲ တဲဝဲမ့မ့ၢ်ခဲမုၢ်နၤနီၤ ပကလဲၤညီလၢအဒၢးဒံးဧါတဲဝဲ အၢဒီးမ့ၢ်ဘၣ်လဲၤတလဲၤယါ ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နီၤ ပှၤတမူတကိးသ့ၣ်တဖၣ်န့ၣ်နီၤ အဲၣ်ဒိးလဲၤကူၣ်ဝဲလဲၤကူၣ်သီဒံးတၢ်ဒၣ်နီၤ လၢမုၢ်နၤခီတဘျီညါန့ၣ်နီၤ ပှၤနီၤတမူတကိးဒုး ခံဂၤသၢဂၤန့ၣ် ပၠးထီၣ်လီၤသးခံလံနီၤ ပၠးထီၣ်လီၤသးခံတဘျီညါန့ၣ်နီၤ အဝဲလဲၤဃီၤဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲကၠီၤကၢဒိၣ်န့ၣ် လၢန့ၣ်ဟီဒုး နတဲကၠီၤကၢဒိၣ်ဒုးမူလီၤဘျးနီၤ မူညါတကြီလၢၤနီၤ ပှၤတထံၣ်ညါန့ၣ် ပှၤကွၢ်လၢအမူတဘျီညါန့ၣ် ပှၤလဲၤထီၣ်ဝဲဒၣ်န့ၣ် ပှၤလဲၤထီၣ်ဝဲရီၤရီၤနီၤ ပှၤလဲၤတုၤလၢ အပၢ်ကသံၣ်ထူလီၢ်န့ၣ်နီၤ အပၢ်ဝဲဒၣ်ကသံၣ်ထူလီၢ်န့ၣ်နီၤ ပှၤလဲၤကုၢ်ဒီးဒၣ်ကရဲနီၤ ပှၤပၢ်ဟးဃု ဟးဃုဝဲ ဟးဃုဝဲဒၣ်ဒုးအိၣ်ညီတဖျါဖိယဲနီၤ အိၣ်ညီတဖျါဖိန့ၣ် အဝဲဟးဃုဒီးဘၣ်နီၤ ဟးဃုဝဲဒၣ်ဘၣ်တထံၣ်ညါန့ၣ် ကၠီၤထီၣ်ဝဲဒၣ်န့ၣ်နီၤ ကၠီၤထီၣ်ဝဲဒၣ် ပှၤနီၤတဲလိာ်သး အၢ တဲဝဲသးက့ၤကၠီၤလၢသးဟံၣ် တဲဝဲလၢန့ၣ်ဂၤ တဲဝဲသးက့ၤပာ်လၢသးဟံၣ်နီၤ နထုးဝ့ၤဝီၤ ယထုးဝ့ၤဝီၤ ဒီးနတဲကသံၣ်ထူဖျၢၣ်န့ၣ်နီၤ ထုးဝဲဒၣ်ဖဲန့ၣ်နီၤ အိၣ်ညီတဖျါဖိယ နထုး ယထုးထုးထုး ပှၤတကၠိဖိဒီးနတဲကသံၣ်ထူဖျၢၣ်န့ၣ် လီၤတညါ ခွါဒ်န့ၣ် ဝ့ၢ်နီၤ တဲဖးယါတိၢ်ဒီးနီၤ တဲဖးတဘျီညါန့ၣ် တဲကၠီၤကၢဒိၣ်န့ၣ် ဝဲနီၣ်သးယဲနီၤ ဝဲနီၣ်သးတဘျီညါန့ၣ်နီၤ ပှၤဝဲကွၢ်ဒၣ်အ့ဒီးတဲဝဲ မရၤဝဲဟဲထီၣ်လၢယဒၢးပူၤတဂၤလဲၣ်နီၤ ပှၤတထံၣ်ညါန့ၣ် အတကိးခံဂၤသၢဂၤန့ၣ် ပစံၣ်လီၤဝဲထံၣ်ဒုးနတဲလီၤမၢ်ပ့ၤနီၤ ပှၤနတဲကၠီၤကၢဒိၣ်ဒီးမူ နီၣ်သးဒုးတဲဂ့ၤဂ့ၤဂ့ၤနီၤ ကၠိဖိန့ၣ်ဝဲက့ၤမံဒီးနီၤ လၢမုၢ်ဝါထီၣ်ဒီးတဂီၤန့ၣ်နီၤ ဝဲဟူးထီၣ်ဝဲဒၣ်လံ ဝဲဟူးထီၣ်ဒၣ်ဒီး ဝဲက့ၤက့ၤဃီၤဟံးန့ၢ်နတဲ အကသံၣ်ထူဖျၢၣ်န့ၣ်နီၤ က့ၤဃီၤဟံးန့ၢ်ကသံၣ်ထူနီၤ က့ၤဃီၤဝဲဒၣ်ဒီးကွၢ်ဒၣ်အၢ ဒီးတၢ်တဲဖးလၢ ပှၤတထံၣ်ညါန့ၣ် ဝဲသူၣ်ဘၣ်ဒိဝဲသးဘၣ်ဒိ ပှၤတဲဝဲမ့ၢ်ယမရၤဟဲမးယတၢ်ယၤတဂၤလဲၣ်နီၤ တထံၣ်ညါန့ၣ်နီၤ ဖဲန့ၣ်ဆၢကတီၢ်န့ၣ် တမူတကိးဒုးနီၤ တပၢၢ်လၢၤဘၣ်နီၤ ဆိကမိၣ်သးနီၤ တမူတကိးကျါမ့ၢ်ပၢၢ်ထီၣ်ဒီးသးကစးပၠးတထံၣ် ဒီးတထံၣ်ပၢၢ်ထီၣ်နီတဂၤအိၣ်ခိးဝဲဒီဒီနံၤနီၤ ပှၤသ့ၣ်ညါဝဲဒၣ်လံနီၤ ပှၤဟဲဟုၣ်တၢ်ပှၤဟဲဘျါတၢ်သ့ၣ်တဖၣ်နီၤ တမ့ၢ်ပှၤဂုၤပှၤဂၤဘၣ်နီၤ ကဘၣ်မ့ၢ်လၢသးတမူသးတကိးလီၤနီၤ တမူတကိးလၢယမၤဘျုးမၤဖှိၣ်သ့ၣ်တဖၣ်န့ၣ် အဲၣ်ဒိးကူၣ်အၢကဒါက့ၤယၤဒုးအိၣ်ဒံးမးနီၤ ကၠီၤကၢဒိၣ်န့ၣ်နီၤ ခီဖျိလၢအဝဲတကၠူဝဲဒၣ်အပၢ်ကလုၢ်ဘၣ်ခိၣ်ဃိန့ၣ်နီၤ တထံၣ်ညါ အတၢ်အိၣ်မူနီၤ အဝဲဘၣ်ကဲထီၣ်ဝဲသးအကၢ်န့ၣ်နီၤ တဲကၠီၤကၢၣ်ဒိၣ်န့ၣ် နီၤ တထံၣ်ညါန့ၢ်ဝဲန့ၣ်နီၤ ဝဲဆိကမိၣ်ဆိကမိၣ်က့ၤဝဲပှၤအံၤနီၤ ဘၣ်ဒီးဒုး ယကဘၣ်အိၣ်မူက့ၤဒ်သိးလၢယပၢ်တဲယၤလၢညါအပူၤကွံာ်နၤဒီးနီၤ ယကတံၤထူတဖျၢၣ်သ့ၣ်န့ၣ် တၢ်တဲဖးဒၣ်ဝဲနီၤ ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ် အိၣ်က့ၤလၢယကမၤအီၣ်က့ၤတၢ်လၢမုၢ်ဆ့ၣ်မုၢ်ဂီၤကန့ၣ်လီၤနီၤ ပှၤနီၤ ဒ်သိးလၢနတဲကၠီၤကၢၣ်ဒိၣ်န့ၣ် တဘျီညါန့ၣ် ဝဲဆိကမိၣ်ဒီးက့ၤဝဲဒၣ်ကန့ၣ်ဝဲန့ၣ်နီၤ ဝဲတမၤဘူးနတဲတမူတကိးလၢၤဘၣ်နီၤ ဝဲတရ့နတဲတမူဖိတကိးဖိဒုးနီၤ တမၤဃုာ်ဒၣ်အါလၢၤဘၣ်နီၤ ဒ်သိးလၢဝဲနာ်အီၣ်ဝဲဒၣ်ဘူၣ်သ့ၣ်တဖၣ်န့ၣ်ဒုးနီၤ ဝဲရ့ဝဲ လၢဝဲနာ်အီၣ်ဝဲဒၣ်တဘူၣ်ဘၣ်သ့ၣ်တဖၣ်န့ၣ်နီၤ ဝဲတမၤဃုာ်ဝဲဒၣ်ဘၣ်နီၤ တထံၣ်ညါန့ၢ်ဝဲန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤအိၣ်တ့ၢ်က့ၤဒၣ်အဒၢးတဖျၢၣ်ဒီး ဒီးနတဲဒီးအစ့တလီၢ်ဒၣ်နီၤ ပှၤနီၤ လၢအပူၤကွံာ်ဟီဒုးနီၤ အစ့တလီၢ်န့ၣ်ဒုး ဝဲတမၤအီၣ် အဝဲတမၤအီၣ်ဝဲဒၣ်ဘၣ်နီၤ အိၣ်ဒၣ်လၢနတဲ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ ဝဲမၤအီၣ်ဝဲဒၣ်အတၢ်န့ၣ်နီၤ ဘၣ်တနံၤန့ၣ် ဝဲလဲၤလီၤဝဲဒၣ်လၢနတဲသဝီပူၤန့ၣ်နီၤ ဝဲလဲၤလီၤဝဲဒၣ်လၢနတဲသဝီပူၤဝဲန့ၣ်နီၤ တမူတကိးသ့ၣ်တဖၣ်န့ၣ်နီၤ ဝဲထံၣ်ဝဲဒၣ်သ့ၣ်နီၤ ဝဲတကွၢ်တၢ်မဲာ်ဘၣ်နီၤ ဝဲတမၤဃုာ်ဝဲဒၣ်ဘၣ် ဝဲလဲၤဒၣ်လၢ တဲဖါတံၢ်လၢမၤအီၣ်အစ့တဂၤန့ၣ်အိၣ်န့ၣ်နီၤ ဝဲလဲၤဝဲဒၣ်လၢဖါတံၢ်လၢမၤအီၣ်အစ့တဂၤန့ၣ်အိၣ်န့ၣ်အီၤန့ၣ် ဝဲလဲၤစးဒၣ်အၢ ဖါတံၢ်ဧၢနီၤ တၢ်တနံၣ်ညါဒီးနီၤ ဘၣ်ဒီးယကတဲနၤလၢလိၤလိၤလီၤနီၤ ဘၣ်ဒီးဘၣ်ဃးလၢနမၤအီၣ် ဘၣ်ဃးလၢယပၢ်ပာ်တ့ၢ်န့ၢ်ယၤစ့တဘ့ၣ်န့ၣ်နီၤ အအံၤဒုး ကဲဒၣ်လၢအကဲဒၣ်ယကစၢ်ဒီးနီၤ ကဖံးအီၣ်က့ၤကမၤအီၣ်က့ၤမး ဒီးဖိဒိၣ်ဒီးလိၣ်ဝဲလဲၣ်နီၤ ဒီးကဲဒၣ်ဒ်သိးလၢဖါတံၢ်သ့ၣ်ဒီး ဖါတံၢ်မၤအီၣ်လၢ ကဲဒၣ်ဖါတံၢ်နီၢ်ဆဲးခါလံ ကဲဒၣ်ဖါတံၢ်အမၤအီၣ်ဒီးလၢ ကဲဒၣ်လၢနဖိသၣ်ခါလံ ဒီးခါကန့ၣ်ဒုးနီၤ ဖါတံၢ်ဒုးမၤန့ၢ်ညီတဘျုးန့ၣ်တဘျုးလါဒံးဒီး ဒီးဖါတံၢ်ဒုးနီၤ မၤညီဘျဲၣ်ထီၣ်လံယဲတဲဝဲ ဒီးနမ့ၢ်မၤက့ၤဒီးမၤယၤနီၤ ဖိဒိၣ်တဲဝဲ တဲဝဲဖါတံၢ်ဧၢနီၤ သးကမၤက့ၤနီၤ ပှၤဖဲတၢ်တနံၣ်ညါန့ၣ်အတီၢ်ပူၤန့ၣ် ကၠီၤကၢၣ်ဒိၣ်နီၤ ဖံးတၢ်မၤတၢ်ဒုးခံ ဝဲဖံးတၢ်မၤတၢ်ဒုးခံမးနီၤ ပှၤတထံၣ်ညါန့ၣ် မုၢ်ဝါထီၣ်ဒီးနတဲကၠီၤကၢၣ်ဒိၣ်န့ၣ် လဲၤဝဲဒၣ်လၢအစ့လၢအနးန့ၣ်နီၤ လဲၤဝဲဒၣ်လၢအစ့လၢအနးတဘျီညါန့ၣ်ဝဲန့ၣ်နီၤ ကျီဝဲဒၣ်နီၢ်ဖိမံၤဖိနီၤ ပှၤဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ လၢအခီၣ်ထံးခါန့ၣ်နီၤ အဝဲမ့ၢ်ကၠိဝဲဒၣ်နတဲ အပၢ်ကလုၢ်ဒုးနီၤ အတၢ်အိၣ်မူဒုးနီၤ တကဲထီၣ်သးလၢနီၤ ကဘၣ်ဖံးအီၣ်ကဘၣ်မၤအီၣ်လၢနတဲ လၢအနးယါဘၣ်နီၤ လၢအနီၢ်ဆံးခါန့ၣ် အပၢ်တဲအီၤ သးကဆှၢနၤလၢကၠိနီၤ ဖိသဒါဧၢနီၤ ဝဲတဲပၢ်လၢထီၣ်ကၠိထီၣ်ကီၢ်မုာ်အခိၣ်ဃိန့ၣ်နီၤ ပှၤတထံၣ်ညါန့ၣ်ဝဲန့ၣ် ကၠီၤကၢၣ်ဒိၣ်န့ၣ်ဒီးဝဲနီၣ်ဘၣ်က့ၤတၢ်ယံာ်မး ဝဲတဆိကမိၣ်လီၢ်ခံဘၣ် ကဲ ဒီးမ့မ့ၢ်ကဒီးတဲဝဲသးကမၤအီၣ်က့ၤတၢ်ယါလီၤနီၤ ပှၤကၠီၤကၢၣ်ဒိၣ်န့ၣ်မၤအီၣ်ဒၣ်ဒ်နတဲတနံၣ်ဘၣ်တနံၣ်နီၤ တဲတနံၣ်ဘၣ်တနံၣ် ယံာ်ထီၣ်ယံာ်ထီၣ်တဘျီညါန့ၣ်ဒီး ပှၤအံၤနီၤ အဝဲမၤအီၣ်ဝဲဒၣ်ဒီးန့ၢ်ညီဘုဖိဟုဖိဒုးနီၤ ဒီဒူၣ်ဒီထၢယံၤနီၤ န့ၢ်ဝဲဒၣ်ဘုဖိဒီဒူၣ်ဒီထၢတဘျီညါန့ၣ် ဝဲဆါဝဲဒၣ်ဘုဖိဟုဖိသ့ၣ်တဖၣ်န့ၣ်နီၤ ဝဲက့ၤန့ၢ်ကဒါကျိၣ်ဖိစ့ဖိယဲနီၤ က့ၤန့ၢ်ကဒါကျိၣ်ဖိစ့ဖိဒုး အါထီၣ်အါထီၣ်ဝဲဒုးနီၤ ပှၤနီၤ အနံၣ်ယံာ်လါအါဝဲန့ၣ်နီၤ ပှၤကၠီၤကၢၣ်ဒိၣ်နီၤ တၢ်အိၣ်တၢ်ယံာ်ထီၣ်နတဲတစဲးဖိတစဲးဖိလံနီၤ ဒ်သိးလၢတၢ်ထံတၢ်တီနီၤ လၢမူခိၣ်န့ၣ်နီၤ ဒီးအပၢ်န့ၣ်ကွၢ်ကၠိဝဲဒၣ်နီၤ ယဖိခွါဖိတဂၤဒုးနီၤ တထံၣ်ညါဒုးနီၤ ဖံးတၢ်မၤတၢ်တပှၢ်မုၢ်နီၤ တဟးရ့ဒီးတမူတကိးလၢၤယဲဘၣ် မၤက့ၤဒၣ်လၢအကစၢ်ကျီကျါလီၤမုၢ်နီၤ ပှၤနီၤ ပၢ်ကွၢ်ထီၣ်ဝဲဒၣ်ဒုး အပၢ်နီၤ သူၣ်ဖှံသးညီနီၤ ဘၣ်ဃးလၢနတဲကၠီၤကၢၣ်ဒိၣ်နီၤ ပှၤအီၣ်တကူအီၣ်တလၢဘၣ်သ့ၣ်တဖၣ်န့ၣ်နီၤ ဝဲဟ့ၣ်အီၣ်ဝဲဒၣ်လၢဘုဘ့ၣ်ခၣ်သးနီၤ မၤစၢၤဝဲဒၣ်နီၤ ပှၤနီၤ မ့မ့ၢ်လၢတမူတကိးလၢ မၤအၢမၤနးလၢပူၤကွံာ်သ့ၣ်တဖၣ်န့ၣ်နီၤ အဝဲတကွၢ်ဘူးဝဲဒၣ်မဲာ်လၢၤဘၣ်နီၤ ပှၤသ့ၣ်တဖၣ်န့ၣ်နီၤ ဝဲသ့ၣ်ညါဝဲဒၣ်လံနီၤ ပှၤတဒူၣ်ပှၤတထၢနီၤ ယမၤဘျုးအီၤနာ်က့သ့ၣ်န့ၣ်နီၤ အဝဲသ့ၣ်ညါလၢနီၤ အကဲဒၣ် ယတၢ်ဘျုးတၢ်ဖှိၣ်ဘၣ် အခိၣ်ဃိန့ၣ်နီၤ တဲဝဲသးတမၤဘျုးသးတမၤဖှိၣ်အီၤလၢၤဘၣ်နီၤ သးသးကညီၤပှၤညီနာ်က့သ့ၣ်န့ၣ်နီၤ ပှၤတသးကညီၤသးဘၣ်နီၤ ပှၤတထံၣ်ညါန့ၣ် ဝဲဆိကမိၣ်ဒီးဝဲတဲဒၣ်ယါနီၤ ဝဲတဟးတဲဒၣ်လၢတမူတကိးနၢ်ပူၤယဲဘၣ်နီၤ ဝဲအိၣ်က့ၤဝဲဒၣ်နတဲဒၢးဖျၢၣ်တဂၤန့ၣ် ဝဲတအဲၣ်ဖိ ဝဲတအဲၣ်မါယဲဘၣ်နီၤ မၤအီၣ်ဝဲဒၣ်တၢ်ယါန့ၣ်ဝဲန့ၣ် ကိးမုၢ်နံၤ နတဲကိးမုၢ်နံၤနီၤ တထံၣ်ညါန့ၣ် နတဲကၠီၤကၢၣ်ဒိၣ်န့ၣ်နီၤ တဘၣ်ဟးဃ့အီၣ် တဘၣ်ဟးလိၢ်အီၣ်လၢၤဘၣ်နီၤ ကဲဒိၣ်ကဲထီထီၣ်က့ၤဝဲဒၣ်ဒီးဒ်သိးက့ၤဒၣ်နတဲအပၢ်လၢညါန့ၣ်နီၤ ကၠီၤကၢၣ်ဒိၣ်နီၤ ကၠီၤကၢၣ်ဒိၣ်လၢနတဲ ဖံးအီၣ်မၤအီၣ်တၢ်လၢလီၢ်ခံကတၢၢ်တၢ်န့ၣ်နီၤ အဂ့ၢ်အကျိၤနတဲကတၢၢ်လံနီၤ လၢအပူၤကွံာ်ဟီဒ်နီၤ အပၢ်န့ၣ်ကဆှၢအီၤလၢတၢ်ဘီၣ်တၢ်ညီန့ၣ်နီၤ ဝဲတမၤဘၣ်နီၤ ခီဖျိလၢဝဲတကၠူအပၢ်ကလုၢ်ဘၣ်န့ၣ်နီၤ ဘၣ်မၤအီၣ်က့ၤဝဲတၢ်လၢနတဲအနးအဖှီၣ်န့ၣ်လီၤနီၤ ကဲနီၤ တၢ်တဲဖိတဖျၢၣ်န့ၣ် မ့ၢ်ကဲထီၣ်နီၤ တၢ်ဒိတၢ်တဲာ်လၢသုဂီၢ်ဒီးသုဟံးန့ၢ်အီၤလီၤနီၤ ကၠီၤကၢၣ်ဒိၣ်အတၢ်တဲဖိတဖျၢၣ်နီၤ အကတၢၢ်ဖဲလီၤနီၤ တမူတကိးနီၤ မုၢ်ဂၢ်ဖါတံၢ်နီၤ ပုၢ်ဖိဝဲၢ်ဖိနီၤ လၢအဲၣ်ဘၣ်ယၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ် ဘၣ်ဆၣ်ဒ်နီၤ တၢ်တဲဖိတဖျၢၣ်နီၤ ဝဲကဖုညီတစဲးဖိနီၤ မ့ၢ်ဖုသနာ်က့သ့ၣ်န့ၣ်နီၤ တဘၣ်နီတမံၤဘၣ်နီၤ ခါကန့ၣ်ဒုး ပကစးတဲအီၤလၢဘၣ်ဃးလၢနတဲနီၤ တၢ်တဲဖိဒီးလၢအသီတဖျၢၣ်တအိၣ်နီၤ. ဒီးတၢ်လၢတၢ်တဲဖိတဖျၢၣ်ခီန့ၣ် ယယုၢ်န့ၢ်ဒၣ်မံၤလၢနတဲနၤ ပှၢ်ဒီမိၢ်ဝၤခံဂၤနီၤ အဖိလၢထိၣ်က့ၣ်လၢအသူအပိ, ပှၢ်ဒီမိၢ်ဝၤခံဂၤအဖိလၢထိၣ်က့ၣ်ဖိလၢအသူအပိနီၤ. မ့ၢ်ဘၣ်ဃးဒီးလၢတၢ်တဲဖိလၢခံတဖျၢၣ်န့ၣ်ဒီး အဂ့ၢ်အကျိၤတခီန့ၣ်ဒုး ကမၤသးကၢ်လဲၣ်ကၢ်လီၤန့ၣ်ဒီး ပတသ့ၣ်ညါယဲၢ်ဘၣ်နၤ. တမံၤဂ့ၤတမံၤဂ့ၤ ပဆိကမိၣ်န့ၣ်နၤ ပတမၤယံၤဒီးပတမၤနီၢ်ပသးလၢၤဘၣ်. ပကလဲၤညီလၢဘၣ်ဃးလၢနတဲနၤ ပှၢ်ဒီမိၢ်ဝၤခံဂၤနီၤ အဖိလၢထိၣ်က့ၣ်ဖိလၢအသူလၢအပိတဘ့ၣ်န့ၣ်ဒုး အဂ့ၢ်အကျိၤဒုးန့ၣ်လီၤ. ပှၢ်နၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်အပူၤဒုးနီၤ, ပှၤဟံၣ်ခိၣ်ဃီခိၣ်ဒုးကအိၣ်ညီလၢနတဲ အဖျၢၣ် 10 ဂၤ 20 ဂၤလံနီၤ. ဒ်သိးလၢနတဲသဝီတဖျၢၣ်အပူၤန့ၣ် အိၣ်ဒီးဝဲဒီးနတဲပှၤဒီမိၢ်ဝၤခံဂၤယဲနီၤ, ပှၤဒီမိၢ်ဝၤခံဂၤန့ၣ်နီၤ, အဝဲသုသ့ၣ်ဒီမိၢ်ဝၤခံဂၤန့ၣ်နီၤ တအိၣ်ဘူးလၢနတဲဒူပူၤသဝီပူၤဘၣ်နီၤ, အိၣ်ဝဲဒၣ်လၢနတဲဒူဃၢၤသဝီဃၢၤန့ၣ်, ပှၤဒီမိၢ်ဝၤခံဂၤန့ၣ်နီၤ ပှၤအံၤနီၤ ဝဲန့ၣ်ဒုးထီၣ်ပှၢ်န့ၣ်နီၤ ဘၣ်ဒီးတဘျုးနံၣ်တဘျုးလါလံနီၤ, မ့မ့ၢ်တၢ်မံၤမံၤန့ၣ်နီၤ လီၤကီညီဒံၣ်လီၤကီညီဖိလံယၤဒီးနီၤ ဘၣ်တနံၤန့ၣ် ဒ်သိးလၢနတဲအဝၤန့ၣ် တဲဝဲဒၣ်မါန့ၣ်, ပှၤအံၤ တဲဝဲပိာ်မုၣ်ပှၢ်ဧၢ, ဒီးဝဲဒၣ်ပခံဂၤန့ၣ်နီၤ ပထီၣ်ပှၢ်န့ၣ် ညီတဘျုးနံၣ်တဘျုးလါလံဒီး တဲဝဲ, လီၤကီန့ၢ်မးဒီးပဖိတဂၤယဲ ဒီးပဖိတအိၣ်နီတဂၤဒီးတၢ်ဒီး ပကဘၣ်မၤဒ်လဲၣ်နီၤ, တုၤလၢပမ့ၢ်သူၣ်က့ဒီးပမ့ၢ်သးပှၢ်ခဲကီးနီၤ, ပှၤအံးဆွဲပှၤကွၢ်ဆွဲပှၤတအိၣ်ဘၣ်တဲဝဲ, ဒီးမ့ၢ်တဲဝဲ တဲဒၣ်န့ၣ်အမ့ၢ် ပှၤဖုပှၢ်တဲဝဲ, တၢ်ဒုးမၤတသ့မၤတဘၣ်ယဲဘၣ် တၢ်ဒုး ဒီးတဲဝဲမ့တမံၤမ့တမံၤဒီးနီၤ ပှၤတၢ်ဒုးပကဘၣ်ဟးဃုညီဒ်သိးလၢနီၤ တရူးသရၣ်နီၤ, ဒ်သိးလၢအကဲဝဲဒၣ်ဒ်သိးလၢကွၢ်တၢ်ဘၣ်နီၤ လၢဝံၤလၢမီၢ်သ့ၣ်တဖၣ်န့ၣ်ဧါဒီး, ဒီးသ့ၣ်ညါအိၣ်နၤဝဲလဲၣ်နၤတဲဝဲ, ပှၤဖဲဒီမိၢ်ဝၤခံဂၤန့ၣ်နီၤ မ့ၢ်ဒၣ်ပှၤကညီလၢနတဲပှၤမၤအီၣ်ခုးပှၤမၤအီၣ်သံယဲလီၤနီၤ, တဲသးကန့ၣ်ဝဲန့ၣ်လၢမုၢ်ဆ့ၣ်ထီၣ်ဒီးလဲၤဝဲဒၣ်လၢခုး နတဲလဲၤကျီဝဲနီၣ်န့ၣ်နီၤ လဲၤမၤအီၣ်ခုးလဲၤမၤအီၣ်သံန့ၣ်နီၤ, ပှၤနီၤ ဘၣ်တနံၤန့ၣ်နီၤ ဝဲတဲလိာ်သး အအံၤဒုးတဲဝဲပိာ်မုၣ်ပှၢ်ဧၢ, ပအိၣ်တၢ်တနံၤညါဒုးတဲဝဲတၢ်ဖံးတၢ်မၤဒုးတအိၣ်ယဲဘၣ်, ဒီးအအံၤဒုးတဲဝဲမၤဒ်အံၤနီၤ, ခံဂၤဒုးတဲဝဲပကလဲၤဟးဃုပၠးလၢနီၤ သရၣ်ဒံးဧါဒီးတဲဝဲ, ဒီးမ့ၢ်လဲၤတလဲၤယၤနီၤ ပှၤတထံၣ်ညါန့ၣ်နီၤ, ဒီမိၢ်ဝၤခံဂၤန့ၣ် ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်တဘိၣ်နီၤ, ဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် ဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် ဝဲလဲၤစံးဝဲဒၣ် ပှၤတဲဝဲမုၢ်ဂၤဖါတံၢ်ဧၢ, ဒီးမ့ၢ်သုသ့ၣ်ညါဘၣ်ဒ်သိးလၢအပူၤကွံာ်န့ၣ် သရၣ်န့ၣ်အိၣ်တဂၤယၤ, တၢ်တဲအီၤဖိဒိၣ်ဧၢနီၤ မ့မ့ၢ်တရူးသရၣ်န့ၣ်နီၤ ဖဲဒူပူၤသဝီပူၤဒုးနီၤ, တအိၣ်ဘၣ်တဲဝဲ နကဘၣ်လဲၤဃုဒ်သိးလၢနီၤ ပှၤသဝီလၢအဂၤတဖျၢၣ်တဲဝဲ, မ့မ့ၢ်ဖဲသဝီပူၤဒုးတအိၣ်ဘၣ်နီၤ, တထံၣ်ညါန့ၣ်နီၤ ဝဲပၠးထီၣ်လိာ်သးခံတဲဒီမိၢ်ဝၤခံဂၤန့ၣ်ဒီး ဝဲဆဲးလဲၤဝဲဒၣ်န့ၣ်နီၤ အဝဲလဲၤလဲၤလဲၤတၢ်န့ၣ်ဒုး ပှၤအံၤ လဲၤတုၤညီလၢပှၤသဝီတဖျၢၣ်န့ၣ်ဒ်ယဲနီၤ, လဲၤတုၤဝဲဒၣ်လၢပှၤသဝီတဖျၢၣ်န့ၣ်နီၤ, လဲၤကွၢ်ဒၣ်ပှၤသဝီတဖျၢၣ်ဒုး ကဲဒၣ်သဝီဖးဒိၣ်တဖျၢၣ်ယဲနီၤ, ကဲဒၣ်သဝီဖးဒိၣ်တဖျၢၣ်န့ၣ် ကွၢ်ဒၣ်တၢ်ဒုးတသ့ၣ်ညါပှၤကူပှၤကညီနီတဂၤ, မၤဒီးဒ်လဲၣ်နီၤ ကဟးစးဘၣ်ညီဒီး ဟးစးတဘူၣ်နီၤ ဟးဝဲဒၣ်ယၤန့ၣ်နီၤ, အဝဲလဲၤလဲၤဒီး ဒ်သိးလၢဖံသးပှၢ်နီၤ ဖံမုၣ်ကမဲယဲနီၤ မ့မ့ၢ်တၢ်မံၤ အိၣ်ဒီးဝဲတဂၤယဲ တၢ်ကွၢ်ကၠိဒီး ဒီးတၢ်လံၤဖိ ဒီးတၢ်လံၤမုၣ်ဒီးတၢ်လံၤခွါခံဂၤဒုး တဲဝဲ ပှၤဒုးတမ့ၢ်ပှၤကညီဖဲဒူပူၤသဝီပူၤဘၣ်နီၤ, ပှၤခံဂၤဒုးနီၤ ကဘၣ်မ့ၢ်လၢနီၤ ပှၤဟဲတမှံၤ ပှၤဟဲတပျီၤဒီးနီၤ, တၢ်ဒုးနီၤ ဟးမၤလၢတၢ်ကိၢ်ကျါဒုးလံၤလံၤနီၤ ဝဲကွၢ်ဝဲဒၣ်ဒီး ဝဲသးကညီၤဘၣ်ဒၣ်ယဲ တထံၣ်ညါန့ၣ် ဝဲကိးထီၣ်ဒၣ်လၢဒၢးပူၤနီၤ, ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်, ဒီးစံးဝဲဒီးတၢ်လံၤမုၣ်တၢ်လံၤခွါ ဒီးသုကလဲၤတုၤဖဲလဲၣ်နီၤ တဲဝဲသုခံဂၤ ဒီးတမ့ၢ်ဘၣ်ဟ့ၣ်ဖံတဲဝဲ, ပဆိကမိၣ်သးလၢပကဟးဃုညီတရူးသရၣ် ကမၢဝဲကွၢ်န့ၢ်ဝဲယၤဒ်နီၤ ယကမၢကွၢ်ပၠးဝဲလၢယၤရၤဒီး ခီမ့ၢ်လၢနီၤ ယအဲၣ်လိာ်သးဒီးယဝၤဒီး တဲဝဲနံၣ်ပှဲၤယၤလါပှဲၤဒီး ယလီၤကီန့ၢ်မးလၢတဲဝဲ ယဖိတဂၤယဲတဲဝဲ ယလီၤကီန့ၢ်လၢယဖိတဂၤန့ၣ် တုၤခါန့ၣ် ယဖိတအိၣ်ညီနီတဂၤဒံးဘၣ်တဲဝဲ, အခိၣ်ဃိန့ၣ်နီၤ ယမၤတသ့ယမၤတဘၣ်ဘၣ်ဒီး ယဟးဃုတရူးသရၣ်အံၤတဲဝဲ တလိၣ်ဘၣ်တဲဝဲ ဖဲသဝီတဖျၢၣ်အပူၤ ကဲဝဲဒၣ်သဝီဖးဒိၣ်ညါ, သရၣ်ဒုးအိၣ်လီၤတဲဝဲ ခဲမုၢ်ဆ့ၣ်မး ယကမၢဒ်သိးလၢပှၤအိၣ်ဖဲသဝီပူၤသ့ၣ်တဖၣ်ဒီး အလဲၤဂုာ်နၤမးတဲဝဲ, တဲဝဲတမ့မ့ၢ်ကဒီးပိၢ်ဘၣ်လံနီၤ, အဒုးတဲဝဲသုဟဲဒၣ်ဒီးမုၢ်ဘၣ်လါဘၣ်လံနီၤ, မုၢ်ဘၣ်လါဘၣ်ဒီးမံတ့ၢ်တဖံဖဲအံၤ, ဖဲန့ၣ်ဆၢကတီၢ်ဒီးဝဲမံတ့ၢ်ဝဲဒၣ်ဒီးတဲဖံသးပှၢ်တၢ်န့ၣ်ဖဲန့ၣ်နီၤ, ဝဲမံမံလၢမုၢ်ဝါထီၣ်တဂီၤဒီးန့ၣ် ဖံသးပှၢ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၤနီၤ. ဖံသးပှၢ်သ့ၣ်နီၤ မ့ၢ်ပှၤလၢသူၣ်ဂ့ၤသးဝါနီၤ တူၢ်လိာ်ဝဲဒၣ်ပှၤဒီမိၢ်ဝၤခံဂၤန့ၣ်နီၤ လၢနတဲလၢကကနးနးယ့ၣ်လီၤနီၤ. ပှၢ်တထံၣ်ညါန့ၣ် တၢ်ဖီအီၣ်န့ၢ်အီၤမ့ၢ်ဖိသံဖိမံလၢတဘျီညါန့ၣ် အိ တကိးဝဲဒၣ်နတဲဒီးဖံလံၤသၢဂၤန့ၣ်နီၤ. အီၣ်အီၣ်ဝံၤတဘျီညါန့ၣ် ဒ်သိးလၢဖံသးပှၢ်န့ၣ် ဝဲစံၣ်လီၤဒီးဝဲလဲၤဒၣ်လၢနတဲ လၢဖိဒိၣ်အိၣ်ဧါဒီးနီၤ. တထံၣ်ညါန့ၣ် ဝဲလဲၤကိးဒၣ်ဖိဒိၣ်န့ၣ် ပှၢ်တဲဝဲဖိဒိၣ် မၤတဘၣ်ဘၣ်အံၤဒီး ပှၤတမှံၤဒုး ဟဲအိၣ်လၢယဒၢးခံဂၤ တဲဝဲ လိၣ်ဘၣ်တၢ်မၤစၢၤဒီး အဒုးတဲဝဲကဘၣ်မၢလၢနလဲၤတဲဘၣ်န့ၢ်အလၢသရၣ်နထံၣ်ဧါဒီးနီၤ အလဲၤဝဲဒၣ်ဟံၣ်ဒီးတဘၣ်ယံၤဘၣ်တဲဝဲ, ဒီးယကမၢလိာ်လၢလဲၤပျၢ်နခံန့ၣ်တဲဝဲ, ဒီးလိၣ်ဝဲလဲၣ်နၤ, နမ့ၢ်မၢဝဲဒီးပလဲၤယၤနီၤ. ပှၢ်ဒ်သိးလၢ တဲဝဲသးဒုးသးသးပှၢ်လံ တဲဝဲသးလဲၤတကဲအါလၢၤဘၣ်, တဘၣ်တၢ်နီတမံၤဘၣ်တဲဝဲ မၢ အအိၣ်ခိးယၤဖဲဒၢးန့ၣ်မး ယအီၣ်မ့ၤအီထံမ့ၢ်ဝံၤမးဒီးယကလဲၤကၠိဧါ. ဒီးနီၤ တထံၣ်ညါန့ၣ်နီၤ ဖံသးပှၢ်န့ၣ်ဟးက့ၤဝဲန့ၣ်, အဝဲဟးက့ၤဟးက့ၤအီၤန့ၣ် တဲဝဲတၢ်လံၤမုၣ်တၢ်လံၤခွါဧၢ အိၣ်ခိး လၢယဖိဒိၣ်တၢ်ဖဲအံၤနီၤ တကၠိဖိဒီး ဝဲကဟဲကၠိနၤလီၤ. ဝဲအိၣ်ခိးဝဲဒၣ်န့ၣ်နီၤ ဝဲအိၣ်ခိးအိၣ်ခိးတဖျၢၣ်ဖိယ့ၤ, ဝဲအိၣ်ခိးအိၣ်ခိးတဖျၢၣ်ဖိန့ၣ် တၢ်ဟဲပၢၢ်လံနီၤ တၢ်ဟဲပၢၢ်တဘျီညါန့ၣ်ကဲ အဒုးတဲဝဲဖိဒိၣ် ပဖျိးတခီတဲဝဲ တထံၣ်ညါန့ၣ် ဝဲပျးထီၣ်ဝဲဒၣ်ဖါတံၢ်တၢ်ဝဲန့ၣ် ဝဲလဲၤပျးဒၣ်ခံနီၤ. အဝဲလဲၤလဲၤတကၠိဖိယ့ၤနီၤ လဲၤတၢ်န့ၣ်တကၠိဖိနီၤ လဲၤညီတုၤယ့ၤနီၤ. လဲၤတုၤတဘျီညါန့ၣ် ဒ်သိးလၢနတဲဖါတံၢ်တၢ်န့ၣ် လဲၤကိးဝဲ ဝ့ၢ်ဖု ဝ့ၢ်ဖု, တၢ်ကိးဆၢ, နအိၣ်ဧါ, အအိၣ်မ့ၢ်တဲဝဲ, ဒီးနမၤမတၤဒုးလဲၣ်နၤတဲဝဲ, အါ တမၤတၢ်နီတမံၤတဲဝဲ, အိၣ်မ့ၢ်အီတဘျုးတၢ်ယါတဲဝဲ အီမိၢ်အီခွးကါအံၤလီၤမ့ၢ်, ပှၤတမ့ၢ်ဘၣ်အံၤနီၤ ပှၤတမှံၤဟဲလၢနအိၣ်ခံဂၤတဲဝဲ, ဒီးတဲဝဲဟဲထီၣ်လၢဒၢးပူၤဒီးတၢ်ဂ့ၢ်ကီအိၣ်နီတမံၤဝဲလဲၣ်နၤတဲဝဲ, တထံၣ်ညါန့ၣ်နီၤ ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်နီၤ, ဝဲလဲၤထီၣ်ဝဲဒၣ်လၢဒၢးပူၤအီၤန့ၣ် ပှၤတထံၣ်ညါန့ၣ် ဝဲချံးလီၤခီၣ်ဃဲနီၤ တကၠိဖိန့ၣ်နီၤ ဖုသးပှၢ်တၢ်ယၤလံ, ဒီးတဲဝဲ, အဒုးတၢ်လံၤမုၣ်တၢ်လံၤခွါဧၢ, ဒီးသုဟဲလၢဖုအိၣ်ဒီး, သုတၢ်ဂ့ၢ်တၢ်ကျိၤအိၣ်ညါမတၤဒုးလဲၣ်နၤ တဲပျးဘၣ်နီတစဲးဖိဝဲတဲဝဲ, နမ့ၢ်တဲပျးဖုမးဒီးဖုဒုးကသ့ၣ်ညါလီၤတဲဝဲ, နမ့ၢ်တဲပျးဖုဒီးနီၤ ဖုတကျၢၤယဲၢ်ဘၣ်, ဒီးဖုတဲဝဲ နမ့မ့ၢ်ယၤန့ၣ် ပကတဲပျးနၤနီၤ ဘၣ်ဃးလၢတဲဝဲတၢ်ဂ့ၢ်တၢ်ကျိၤအံၤ, ဖဲန့ၣ်ဆၢကတီၢ်န့ၣ်နီၤ အဝၤန့ၣ်တဲဒၣ်ဝဲဒၣ်ပှၤအံၤ တဲဝဲနမ့ၢ်ဘၣ်ဖု, ယၤဒီးယမါခံဂၤဒီးနီၤ ပထီၣ်ပှၢ်ဒီးတဲဝဲပလီၤကီးဒံၣ်ပလီၤကီးဖိယဲၢ်တဲဝဲ, ခီမ့ၢ်လၢနီၤ ပထီၣ်ပှၢ်ဝံၤတဘျီန့ၣ်နီၤ, ပဒံၣ်ပဖိဒီးတအိၣ်ဒီးတဘျီတဲဝဲ တအိၣ်နီတဂၤ, တၢ်ဒုးနီၤ ပှၤသးလီန့ၢ်ဖိသ့ၣ်ဒုး မၤတဘၣ်ဘၣ်နီၤ ပှၤထီၣ်ပှၢ်တပြၢဃီဒီးယၤသ့ၣ်တဖၣ်န့ၣ်ဒုးနီၤ, ပှၤဖိဒုးနီၤ ကမုာ်ကနီၤဖိသၣ်ခွါလီၤဒီး ဝဲဒၣ်ခံဂၤဒုးမ့ၢ်လိၣ်ယကလဲၣ်ခီလဲၣ်နၤတဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ် ဖုသးပှၢ်တဲဒၣ် ဂ့ၤလံနီၤ တဘၣ်တၢ်နီတမံၤဘၣ်တဲဝဲ, ဖဲန့ၣ်ဆၢကတီၢ်န့ၣ် ဖုသးပှၢ်န့ၣ် ဒွးန့ၢ်ကွၢ်န့ၢ်ဝဲဒၣ်အမါန့ၣ်နီၤ, ကွၢ်ကွၢ်ဒီးတၢ်တဲ အါ တၢ်လံၤမုၣ်တဲဝဲ တဘၣ်တၢ်နီတမံၤဘၣ်တဲဝဲ, နၤဒုးတဲဝဲတယံာ်တမီၢ်ဘၣ်ဒုး နကဒၢထီၣ်တၢ်ဟီတဲဝဲ မ့ၢ်ကဘၣ်ယဲပှဲၤနံၣ်အပှဲၤလါဒုးတဲဝဲ တဲလီၤတံၢ်နၤတသ့ဘၣ်မး နဖိဒုးကအိၣ်တဲဝဲ နဖိဒုးကဟဲအိၣ်ဒီးနၤတဂၤဒၣ်ဟီ တဘၣ်လိၣ်ကိၢ်ဘၣ်. ပှၤထံၣ်ညါဖဲန့ၣ်ဆၢကတီၢ်န့ၣ်ဒီး အဝဲသူၣ်ခုဝဲသးခုယဲဒီး မ့ၢ်ယၤဖုတဲဝဲ, အါ မ့ၢ်လံ, အဒုးတဲဝဲပှၤအံၤ တဲဝဲဖု, မ့တမ့ၢ်မ့ၢ်ဟဲလၢနအိၣ်ဘၣ်ဒီး တဲဝဲတကျၢၤတၢ်ခိၣ်တၢ်ခံနီတမံၤဘၣ်, ဟဲလၢနအိၣ်ဒီးကျၢၤဒံး ပှၤတထံၣ်ညါန့ၣ် ဝဲတဲဝဲဖုသးပှၢ်န့ၣ် အဒုးဘၣ်ဒီးတၢ်တနံၤညါဒီး ယကဘၣ်က့ၤလီၤတၢ် ယဟဲမံတၢ်လၢမဟါတသီလံ. ဝဲစံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ် စံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်ဒီး ကဲ အဒုးတဲဝဲဖါတံၢ်ပက့ၤတခီနီၤ တထံၣ်ညါန့ၣ် ဖါတံၢ်အဒုးဟးက့ၤဝဲန့ၣ်, ဖါတံၢ်ဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢနတဲလၢဖံသးပှၢ်တၢ်န့ၣ်အဒၢးန့ၣ်နီၤ ဟးက့ၤဝဲဒၣ်လၢဖံသးပှၢ်တၢ်ဒၢးန့ၣ်နီၤ က့ၤထီၣ်အိၣ်ဘှံးဒီးဖံသးပှၢ်န့ၣ်နီၤ တကၠိဖိယဲနီၤ ဖံသးပှၢ်န့ၣ် တၢ်ကးဒီးအတဲနၤယါလဲၣ်နၤ တၢ်လံၤဖိ, တဲဝဲ, ဖံအတဲယၤဒီး လီၤတိၢ်လီၤဆီဒိၣ်ဘၣ် တဲဝဲ နဖိဒုးကအိၣ်မးတဘျီ တဲဝဲ ကအိၣ်ဆံးယံာ်ကအိၣ်ဆံးမီၢ်လဲၣ်ဒုးနီၤ တတဲပျးယၤယဲဘၣ် မ့ၢ်ကတုၤတၢ်လၢအနံၣ်အလၢအလါဒီးကြၢးတဘၣ်ဘၣ်မး ပှၤတထံၣ်ညါန့ၣ်နီၤ ဝဲတဲဝဲဖံဧၢ အဒုးပှၤဘၣ်ဒီးတၢ်တနၤညါဒုးနီၤ ယတမံအိၣ်ကိးနၤလၢၤဘၣ် ယကဘၣ်က့ၤလီၤနီၤ. အဒုးတမ့ၢ်လၢမုၢ်ဘၣ်ဒီးယဲဘၣ် ဘၣ်ညီဖဲမုၢ်ထူၣ်ဒီး ယမ့ၢ်က့ၤတုၤလၢဒၢးန့ၣ်နီၤ မုၢ်ဘၣ်လၢဘၣ်ယဲန့ၣ်မး. တထံၣ်ညါန့ၣ်နီၤ အဝဲစံးဘျုးစံးဖှိၣ်က့ၤဒၣ်ဖံသးပှၢ်ဝံၤတဘျီညါန့ၣ် အဝဲဟးက့ၤဝဲဒၣ်န့ၣ် ဒီမိၢ်ဝၤခံဂၤန့ၣ်နီၤ အဝဲဟးက့ၤဟးက့ၤန့ၣ်နီၤ ပမ့ၢ်တဲလၢအဖုၣ်ဒုးနီၤ ဟးက့ၤတုၤဝဲဒၣ်လၢအဒဲန့ၣ် ဟးက့ၤတုၤလီၤဒၣ်လၢအဒၢးတဘျီညါန့ၣ်နီၤ ပှၤတထံၣ်ညါန့ၣ်နီၤ ဒ်သိးလၢအမါဒုးသူၣ်ခုသးခုထီၣ်ညီတစဲးဖိနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ပှၤနီၤ လဲၤညီလၢဃုာ်နီၤ လဲၤလၢဃုာ်န့ၣ် တဲဝဲဒၣ် အဝၤန့ၣ် ပှၤတဲဝဲပှၤဖုပှၢ်ဧၢနီၤ ပလဲၤလၢဃုာ်ဘၣ်ဒီးပကဘၣ်မံတ့ၢ်ညီခံသီသၢသီဒီးနီၤ, တၢ်ပဟးဒီးလီၤမၢ်ညီတသီခံသီလံ, လၢန့ၣ်ဒုးနီၤ ပကဘၣ်မၤဝံၤက့ၤဒီးဘုဖိဒီးဟုဖိယ့ၣ်, ဒီးလိၣ်ဝဲလဲၣ်နီၤ, ဝဲလဲၤဝဲဒီးမိၢ်ဝၤခံဂၤဒီး ပှၤတထံၣ်ညါဒီး ကိးကဒါဘုနီၤ မၤဝံၤကဒါဘုဖိဟုဖိန့ၣ်နီၤ မၤဝံၤဒၣ်လၢ ဝံကနါတဘျီညါန့ၣ်နီၤ ပှၤ မၤဘုမၤဟုဒုးဝံၤလံ, မၤဘုမၤဟုဝံၤအီၤန့ၣ် ဝဲဟးက့ၤအိၣ်ဒီးဝဲဒၣ်လၢအဒၢးန့ၣ်, ဟးက့ၤအိၣ်ဒီးဖဲန့ၣ်န့ၣ်နီၤ တယံာ်တမီၢ်န့ၣ် ဒ်သိးလၢအမါန့ၣ်နီၤ အဝဲနီၣ်လီၤဘၣ်သးယ့ၣ်နီၤ, အဝဲနီၣ်လီၤဘၣ်သးန့ၣ် ပှၤတထံၣ်ညါန့ၣ်ဒုး ဝဲတဲဒၣ်ဝၤန့ၣ် ပှၤဖုပှၢ်ဧၢနီၤ စးထီၣ်ဖဲတၢ်တသီတၢ်ခံသီဒုးနီၤ တၢ်ဘၣ်ယၤတအဲၣ်မုာ်ဒိၣ်ဒိၣ်လဲၣ်နၤ လီၤဂာ်မးလၢနီၤ ယအီၣ်တၢ်ဝံၤဒီးယမိၣ်သးဘီနီၤ ယသူၣ်ကလဲၤယသးကလဲၤ ဒီးတၢ်ကၢ်ဒီးလၢခံလၢညါဒီး တဘၣ်ယၤနီတဘျီဒီး ခါန့ၣ်ဒုးတဲဝဲပှၤအံၤ သးတူၢ်ဘၣ်ဒီးအလိၤတိၢ်လီၤဆီဒိၣ်လံ. တထံၣ်ညါန့ၣ်နီၤ အဝၤတဲအီၤ အဒုးတဲဝဲပှၤမုၣ်ပှၢ်ဧၢနီၤ တၢ်တသ့ၣ်ညါယဲဘၣ် တဲဝဲသးကြၢးတဘၣ်ယဲဘၣ်နီၤ, ပၢ်နီၤ ဝဲအိၣ်ဒီးဝဲဒၣ်ဖဲန့ၣ်န့ၣ် တယံာ်တမီၢ်ဘၣ်နီၤ လၢအဟၢဖၢန့ၣ်နီၤ ဒ်သိးလၢ ဟၢဖၢဒိၣ်အီၤန့ၣ် အ့ဒီးတဲဝဲပှၤဖုပှၢ်ဧၢ ဒ်ဒုးမ့ၢ်သးဒၢဟီတဲဝဲ တၢ်လၢပူၤကွံာ်နီၤ တမ့ၢ်အဒၢဘၣ်ဝဲနီတဘျီယဲဘၣ်နီၤ. ပှၢ်နီၤ အဝၤကွၢ်ဃီဒီး ဘၣ်ဒီးတဲဝဲကမ့ၢ်တဲဝဲ အဒုးတဲဝဲပှၤမုၣ်ပှၢ်ဧၢနတၢ်အံၤ တဲဝဲ နမ့ၢ်ဒၢနပှၢ်တၢ်ဒုးတဲဝဲတလိၣ်ဘၣ်နီၤ, တလိၣ်ဖံးတလိၣ်မၤဘၣ် သးကမၤတၢ်တဂၤလီၤနီၤ. တထံၣ်ညါန့ၣ်နီၤ ခ့ခါဘၣ်လၢနီၤ ဘၣ်မၤလီၤ ကူးဘၣ်ကျီဒီးနီၣ်နတဲဘၣ်ကူးဒီးဘုန့ၣ်နီၤ ခ့ခါဘၣ်လၢနတဲဘၣ်ဖဲးလီၤဒီးဃုာ် ဘၣ်ဖဲးလီၤဒီးသ့ၣ်န့ၣ်နီၤ ဝဲဖဲးလီၤဒီးဝဲဒၣ်န့ၣ်နီၤ အဝဲဖဲးဖဲးလီၤသ့ၣ်ဖဲးလီၤဃုာ်ဒုးမၤဝဲဒၣ်တဂၤ တုၤလၢမ့ၢ်ဘၣ်သူၣ်ဘုသူၣ်ဟုနီၤ အဝၤဒုးမၤတၢ်တဂၤနီၤ ပှၤတထံၣ်ညါဒုးသူၣ်ဘုသူၣ်ဟုဒုးဝံၤလၢာ်လံနီၤ. တထံၣ်ညါန့ၣ်နီၤ အမါတဲအီၤ ပှၤအဒုးပှၤဖုပှၢ်ဧၢနီၤ ယအိၣ်လၢဒၢးတဂၤဒုးတဲဝဲ ယအိၣ်ဘၣ်မုာ်ယဲလဲၣ်နၤ တဲဝဲဒီးတၢ်ဒုးယကဘၣ်လဲၤအိၣ်ညီလၢဒဲယၤဒီးနီၤ ဒီးသ့ၣ်ညါအိၣ်နၤဝဲလဲၣ်နၤနီၤ. တထံၣ်ညါန့ၣ်ဒုး အဝၤတဲအီၤဒီး နမ့ၢ်လဲၤအိၣ်ဒီးလဲၤအိၣ်ယၤပှၤဖုပှၢ် တဲဝဲပှၤမုၣ်ပှၢ် ပှၤတထံၣ်ညါန့ၣ်ဒုး ဝဲပျးထီၣ်လီၤသးခံဒီးမိၢ်ဝၤခံဂၤဒီး ဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤဒီးနီၤ လဲၤအိၣ်ဝဲဒၣ်လၢဒဲန့ၣ်နီၤ. လဲၤအိၣ်ဝဲဒၣ်လၢဒဲဟီန့ၣ် တဟးက့ၤလၢဟံၣ်လၢၤဘၣ်နီၤ ဒီဒီလါဒီးအိၣ်ဝဲဒၣ်ယၤန့ၣ် အိၣ်ဝဲဒၣ်ဖဲန့ၣ်ဒုးနီၤ တယံာ်တမီၢ်န့ၣ်နီၤ တၢ်တနံၤန့ၣ် ဒ်သိးလၢအမါန့ၣ်နီၤ ဟုးဖၢဆါထီၣ်လံ. အမါန့ၣ်ဟုးဖၢဆါထီၣ်လံနီၤ မၤတပ့ၢ်မၤတကဲမၤတကီလၢၤဘၣ်နီၤ ကဟးက့ၤကိးသရၣ်နီၤ ကိးဝဲဒၣ်တဘၣ်ယဲဘၣ်နီၤ ပှၤတထံၣ်ညါန့ၣ်နီၤ အဝၤဒုးနီၤ တၢ်ကိၢ်တၢ်ဂီၤဘၣ်လံနီၤ ပှၤတထံၣ်ညါဒီးအမါတကစၢ်ကိးတကီကိးတကီနီၤ တကၠိဖိန့ၣ်နီၤ ပှၤအံၤနီၤ အဖိန့ၣ်အိၣ်လီၤန့ၣ်နီၤ တထံၣ်ဝဲတၢ်နီတမံၤဘၣ်နီၤ အမါဒုးဟုးဖၢလီၤဘဲရီနီၤ ဝ့ၢ်ဒီး အဝၤကွၢ်ဒီးတၢ်တခါဒုးလီၤတိၢ်လီၤဆီရၤလဲၣ်နီၤ န့ၣ်ဟီန့ၣ် အဝဲကွၢ်ဆွဲဒၣ်ခံဖျါဘၣ်နီၤ အဖိန့ၣ်အိၣ်ဖျဲၣ်လီၤဒၣ်န့ၣ် ကဲဒၣ်လၢနတဲဒ်သိးလၢ ထိၣ်ကံၢ်ဖိတဘ့ၣ်န့ၣ်နီၤ ထိၣ်ကံၢ်ဖိတဘ့ၣ်န့ၣ်အီၤန့ၣ် အဝဲယူၤတပျီၢ်ဒၣ်လၢနတဲဒဲခိၣ်န့ၣ် အဝဲတထံၣ်ဝဲဒၣ်ဘၣ် ပှၤနီၤ တထံၣ်ညါန့ၣ်ဒီးအဝၤဒီးကၠီၣ်ထံညီသးယဲ ဒီးအမါသ့ၣ်ဖုးဘၣ်ညီသး ပှၤအံၤဒီးတဲဝဲပှၤမုၣ်ပှၢ်ဒီး နအိၣ်ဖျဲၣ်လီၤဘၣ်ယၤဒီး နဒၢဟုးဖၢဖးဒိၣ်ဒီး နအိၣ်ဖျဲၣ်လီၤဒီး တထံၣ်မၤဒံၣ်နဖိကလဲၣ်ခီလဲၣ်နၤတဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ် အကစၢ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ်ယဲနီၤ တၢ်ဒုးမၤထီၣ်ဒ်လဲၣ်နီၤ ဆိကမိၣ်သးလၢနီၤ ဖိဒီးအိၣ်ဖျဲၣ်လီၤဒီးကကဲဝဲဖိယဲ ဖိအိၣ်ဖျဲၣ်လီၤဒီးတထံၣ်တၢ်နီတမံၤဒုး ကစၢ်ဒုးဖံးတၢ်မၤတၢ်နီၤ သူၣ်ဃၢသးဃၢထီၣ်ဒီးလံ ဒ်သိးလၢအဝၤန့ၣ်နီၤ သူၣ်တမုာ်သးတမုာ်ဘၣ်နီၤ အ့ဟ့ဒီးတၢ်တခါဒုးကလဲၣ်ခီလဲၣ်နီၤ ယလဲၤခိၣ်တီလၢသရၣ်အိၣ်ဒီးသရၣ်တဲယၤမူနီၤဒီး ပှၤနီၤ ဝဲသးတမုာ်ဘၣ်နီၤ ဝဲတဲဒၣ်မါန့ၣ်တၢ်တနံၤန့ၣ် ကဲ အဒုးတဲဝဲပှၤဖုပှၢ်ဧၢနီၤ နဲဒၣ်ဒုးတဲဝဲ ဝဲတဲဝဲပှၤမုၣ်ပှၢ်ဧၢနီၤ နဲဒၣ်ဒုးတဲဝဲပှၤနအိၣ်ကစီၤပၤစၢၤဖဲဒဲးမး ယဲဒၣ်ဒုးယကလဲၤလီၤညီလၢတဲဝဲလၢသရၣ်လၢညါတဂၤန့ၣ် အိၣ်ဒံးနၤ ဒီးတဲယၤလၢညါဒုးမူနီၤဒီး အ့ဟ့ဒီးတၢ်တခါဒုးလီၤတိၢ်လီၤလးဒိၣ်လဲၣ်နၤ တထံၣ်ညါန့ၣ်နီၤ ဝဲဟးထီၣ်ဝဲဒၣ်ဒီးဝဲလဲၤ အဝဲလဲၤလဲၤလဲၤအီၤန့ၣ် ဖံသးပှၢ်တၢ်ဒီး ထံၣ်ဒီးလံ ဒီးတဲဝဲတၢ်လံၤဖိ ဒီးနကလဲၤတုၤဒီးဖဲလဲၣ် ဖံတဲဝဲ ယအိၣ်ဘှံးဒီးနၤန့ၣ် တဲဝဲ ယအိၣ်ဘှံးတချုးဒံးဘၣ်နီၤ လၢယမ့ၢ်ဘၣ်ဟးက့ၤမးဒီး ယမ့ၢ်ဟးက့ၤအိၣ်ဘှံးဒီးနၤဂၤ မ်တဲဝဲခါန့ၣ်ဒုးနီၤ ယတၢ်ဂ့ၢ်တၢ်ကျိၤဒုးရ့ဒိၣ်တစဲးဖိ ယကလဲၤဆူညါလၢ ဒ်သိးလၢကဲဝဲဒၣ်သရၣ်န့ၣ်အိၣ်နီတဘျီဖိမးတဲဝဲ ဒီးနီၤ တၢ်တဲအီၤဒီးနမ့ၢ်လဲၤဒီးလဲၤယၤနီၤ ဝဲဟးထီၣ်ဒီးဝဲလဲၤဝဲန့ၣ် အဝဲလဲၤလဲၤတုၤဘျီညါအံၤ လဲၤကိးဝဲ ဝဲဖု ဝဲဖု ဝဲတၢ်ကိးဆၢအီၤ တဘၣ်ဒီးယတၢ်မနုၤလဲၣ်နီၤတၢ်လံၤဖိ ဒီးတၢ်ဂ့ၢ်တၢ်ကျိၤဒုးအိၣ်ညီတစဲးဖိမးတဲဝဲ ဒီးမတၤဒုးဂ့ၢ်မတၤဒုးကျိၤလဲၣ်တဲဒုးတဲဝဲ ပှၤအံၤနီၤ ယက့ၤတုၤဖုနီၤ ယက့ၤအိၣ်တယဲၢ်တမီၢ်န့ၣ်ဖု, ဒ်သိးလၢယမါန့ၣ်နီၤ အဝဲဒၢတဲဝဲ, အဒၢဒုးလီၤဂာ်ပှၤဒၢနီၢ်ကီၢ်လဲၣ်. ပှၤအံၤနီၤ တုၤလၢအအိၣ်ဖျဲၣ်လီၤတဘျီန့ၣ်နီၤ ပှၤတထံၣ်တၢ်နီတမံၤဘၣ်, အဟုးဖျဲၣ်တဖျၢၣ်န့ၣ်လီၤဘဲညီရီနီၤ, အ့ဟ့ဒီး တၢ်ဒုးလီၤတိၢ်လီၤဆီဘၣ်ယၤဒိၣ်လဲၣ်နၤဖု, ပှၤတထံၣ်ယၤန့ၣ်ဒုး ပှၤဒ်သိးလၢဖုသးပှၢ်န့ၣ်နီၤ, တဲဝဲန့ၣ် တၢ်လၢ အဟဲအိၣ်ဒီးနၤတၢ်န့ၣ်ဒုး တၢ်န့ၣ်ဒုး ပှၤ တမ့ၢ်ကဲသးလၢပှၤကူပှၤကညီဘၣ်နီၤ, အဝဲမ့ၢ်လိၣ်ကဲထီၣ်သးလၢပှၤကူပှၤကညီသ့သ့တဲဝဲ, အဟဲအိၣ်ဒီးနၤဒုးတဲဝဲ အအိၣ်ဖဲ နဒဲပူၤန့ၣ် ကိးမုၢ်နံၤဒဲးလီၤ, တၢ်မ့ၢ်တၢ်တလိၣ်ဖျါထီၣ်သးဒီးနၤဘၣ်အီၤတဲဝဲ, တၢ်န့ၣ်အကဲဝဲတၢ်သူတၢ်ပှိၤ, အ့ဟ့ဒီးဖုတဲဝဲဒီး မ့ၢ်ဟဲအိၣ်ဒီးပှၤဒီးဟဲလိၣ်ဖျါထီၣ်သးမ့ၢ်မုာ်နီၢ်ဒီးနီၤ, ပအဲၣ်ဒိးလီၢ်ကီၢ်န့ၢ်ပဒံၣ်ပဖိဒီးနီၤ, ပအဲၣ်ဒိးလီၢ်ကီၢ်လၢအမုာ်နီၢ်ဒီးဟဲဒီးတထံၣ်အမဲာ်နါယၤဒုးနကမၤယါလဲၣ်တဲဝဲ, တဘၣ်တၢ်နီတမံၤဘၣ်တဲဝဲ, လၢမုၢ်နံၤခံကတၢၢ်ခဲကီးန့ၣ် နကထံၣ်ဘၣ်က့ၤအီၤလၢမုာ်မုာ်နီၢ်နီၢ်ဒီးအိၣ်တဘျီဒၣ်ဟီတဲဝဲ, နတဘၣ်လိၣ်သူၣ်အုးသးအုးဘၣ်တဲဝဲ, နတဘၣ်လိၣ်သူၣ်ဆံးသးဆံးဘၣ်နီၤ, ပှၤတထံၣ်ညါန့ၣ် သရၣ်တဲယၤယၤန့ၣ်န့ၣ် အဝဲသူၣ်ဆူၣ်ထီၣ်သးဆူၣ်ထီၣ်တစဲးဖိယဲနီၤ, ဝဲတဲဝဲကဲ အဒုးတဲဝဲဖုနီၤ ယကက့ၤဒီးလီၤတဲဝဲ, အၢဒီးတၢ်လံၤတဲဝဲကန့ၣ်ဒီးနီၤ, တထံၣ်ညါန့ၣ်ဒီး ဝဲစံၣ်လီၤဝဲဒၣ်ဒီးဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးဝဲဟးက့ၤအိၣ်မတုၤဒၣ်လၢ နတဲဖံတဂၤန့ၣ်အိၣ်န့ၣ်, ဝဲဟးက့ၤအိၣ်မတုၤဝဲဒၣ်ဒီးလၢဖံတဂၤန့ၣ်အိၣ်ဝဲန့ၣ်နီၤ, ဖံတၢ်စးဒီးနလဲၤလၢသရၣ်တဂၤအိၣ်န့ၣ်ဒုး, နလဲၤဒီး အကဲဝဲဒၣ်နလဲၤမၤတၢ်မတၤဒုးလဲၤနၤတဲဝဲ အပှၤအံၤနီၤ ယလဲၤဒၣ်ဒီးတၢ်ဂ့ၢ်တၢ်ကျိၤလၢအဂုၤအဂၤဒုးတအိၣ်ဘၣ်အံၤနီၤ, အိၣ်ဒၣ်လၢနီၤ ယလဲၤကးလီၤတံၢ်က့ၤကါန့ၣ်တၢ်လဲၤဖံတဲဝဲ, ဝဲတဲဒၣ်အိၣ်တကၠိဖိန့ၣ် ကဲဖံဧၢ အဒုးတၢ်ဒုးယကဘၣ်က့ၤလီၤ, လၢဒီးနကဲဒၣ်ယမါန့ၣ်အိၣ်တဂၤလီၤတဲဝဲ, ပှၤနီၤ တထံၣ်ညါန့ၣ်နီၤ အဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအမါအိၣ်န့ၣ်, ဟးက့ၤတုၤလၢအမါအိၣ်န့ၣ်နီၤ တထံၣ်ညါန့ၣ် တဲပျးဝဲဒၣ်အမါလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝဲန့ၣ်နီၤ ပှၤနီၤ တထံၣ်ညါနီၤ အမါန့ၣ်သးခုလီၤညီတစဲးဖိနီၤ, အမါန့ၣ် ဒ်သိးလၢအနုၢ်ကၢသ့ၣ်န့ၣ်နီၤ ပှၤတၢ်န့ၣ် အနုၢ်မ့ၢ်ကၢဒိၣ်တလၢန့ၣ် အဖိန့ၣ် အီၣ်တၢ်န့ၣ်ဝဲတသ့ၣ်ညါဘၣ်နီၤ အနုၢ်ဒီးတၢ်လီၤဘဲမးမးလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢပှၤဒီမိၢ်ဝၤခံဂၤန့ၣ်ဒုးတဲလိာ်သး, ပှၤတဲဝဲဒုးပှၤဖုပှၢ်ဧၢနီၤ ဘၣ်ဒီးဒုး ယတက့ၤအိၣ်ညီလၢဒူပူၤသဝီပူၤလၢၤဘၣ်အံၤ တၢ်ယဖိန့ၣ်ဟဲအိၣ်ဖဲန့ၣ်နီၤ ယကအိၣ်ဒီးဖဲလီၤတဲဝဲ, ဒီးတၢ်တခါန့ၣ်ဒုးကွၢ်လၢနၤလဲၣ်တဲဝဲ ပှၤမုၣ်ပှၢ် မ့ၢ်အိၣ်ဖဲဒီးအိၣ်ယၤတဲဝဲ ဘၣ်နီတမံၤဝဲလဲၣ်နီၤ, ဝဲအိၣ်ဝဲဒၣ်လၢအဒဲန့ၣ်မးမးနီၤ ဝဲတက့ၤလၢနတဲဒူပူၤသဝီပူၤလၢၤဘၣ်နီၤ. ပှၤနီၤ တထံၣ်ညါန့ၣ်န့ၣ် လၢဒူပူၤသဝီပူၤန့ၣ်နီၤ, ပှၤဒူဖိနီၤ ပှၤသဝီဖိကွၢ်ဒၣ်အၢ ဒီးတဖျၢၣ်ဒီး အ့ဟ့ဒီးထီၣ်ဘးလၢဒီဒီလါဒီး တထံၣ်အကစူၤကစၢ်ဟဲက့ၤနီတဘျီ, ဒီးမ့ၢ်အကစူၤကစၢ်တအိၣ်လၢၤဘၣ်ဃီဒီး တၢ်ဒုးတယာ်ဘၣ်ဘၣ်လဲၣ်နီၤ. ပှၤဒူဖိပှၤသဝီဖိန့ၣ်နီၤ က့ၤဒၣ်လၢနတဲသဝီသးပှၢ်ဝဲန့ၣ်နီၤ, က့ၤဝဲဒၣ်လၢသဝီသးပှၢ်ဝဲန့ၣ် က့ၤတဲဝဲပှၢ်တဲဝဲ ဖါတံၢ်သဝီသးပှၢ်ဧၢနီၤ, ဘၣ်ဃးလၢပှၤဒီမိၢ်ဝၤခံဂၤန့ၣ် အိၣ်လၢနတဲသဝီဃၢၤန့ၣ်နီၤ, အဒၢးတဖျၢၣ်ဒီး ထီၣ်ဘးလၢဒီဒီလါလံတဲဝဲ, ထီၣ်ဘးလၢဒီဒီလါန့ၣ်နီၤ အကစူၤကစၢ်ဒုးနီၤ တထံၣ်အက့ၤနီတဘျီလၢၤဘၣ်အံၤနီၤ, ဒီးမ့ၢ်ပှၤဒီမိၢ်ဝၤခံဂၤဒုးနီၤ မ့ၢ်အလဲၤအိၣ်က့ၤဖဲလဲၣ်နီၤ သးတယာ်ဘၣ်ဘၣ်လံတဲဝဲ, ဒီးကျၢၤယံာ်ဝဲလဲၣ်နီၤ ပှၤတထံၣ်ညါသဝီသးပှၢ်န့ၣ် ကိးထီၣ်လၢသးဒီးအပျဲၢ်ဖိဘၣ်ဖိန့ၣ် လဲၤကွၢ်တၢ်န့ၣ်နီၤ, အဝဲလဲၤကွၢ်လဲၤကွၢ်ဒီးပှၤအံၤနီၤ တထံၣ်ပှၤကူပှၤကညီနီတဂၤဘၣ်ပှၢ်တၢၢ်အံၤနီၤ. တထံၣ်ညါန့ၣ်နီၤ သဝီသးပှၢ်န့ၣ် ဟဲက့ၤတဲလိာ်သးဒီးဒူဖိသဝီဖိန့ၣ်, ကဲ အဒုးတဲဝဲဒူဖိသဝီဖိနီၤ ဒၢးတဖျၢၣ်လၢပှၤမ့ၢ်တအိၣ်လၢၤဘၣ်ထီၣ်ဘးလၢဒီဒီလါဒီးတဲဝဲ ကြၢးဘၣ်လၢနီၤ ပကဘၣ်ဃိလီၤဝံၤ ဒီးတဲဝဲပကဘၣ်ဒွဲၣ်ထီၣ်ဝံၤလီၤနီၤ. အဒုးနီၤ ပမ့ၢ်ပာ်ယၤဒုးနီၤ ခဲကိးဒုးနီၤ ပှၤတပ့ၢ်ဘၣ်တဲဝဲ, မ့ၢ်ကဲထီၣ်သးလၢအကစၢ်သံဒီးကစၢ်ဟဲက့ၤအိၣ်ခိးဝဲသ့မးတဲဝဲ. တထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဝီန့ၣ် သဝီသးပှၢ်န့ၣ်နီၤ ဒီးသဝီဖိန့ၣ် လဲၤဃိလီၤကွံာ်ဒၣ်နတဲပှၤဒီမိၢ်ဝၤခံဂၤန့ၣ်အဒၢးန့ၣ်, လဲၤဃိလီၤကွံာ်ဒၣ်ပှၤဒီမိၢ်ဝၤခံဂၤန့ၣ်အဒၢးန့ၣ် ပှၤဃိလီၤဝဲဒၣ်ဝံၤလၢတဘျီညါန့ၣ်နီၤ, မၤကဲလီၤမုၢ်ဒီးပဒွဲၣ်ထီၣ်ဝဲဒၣ်နတဲပှၤဒၢးဖျၢၣ်ဒုးခဲလၢာ်ကၠီပျီန့ၣ်နီၤ. တထံၣ်ညါန့ၣ် ဒွဲၣ်ထီၣ်ကွံာ်ဒၣ်တဝံၤလံနီၤ, ဒွဲၣ်ထီၣ်ကွံာ်ဒၣ်ဝံၤတဘျီညါန့ၣ်နီၤ, ဟးက့ၤက့ၤဒၣ်လၢနတဲတဂၤလၢကစၢ်ဒၢးတဂၤလၢကစၢ်လီၢ်န့ၣ်နီၤ. မ့မ့ၢ်လၢနတဲပှၤဒီမိၢ်ဝၤခံဂၤလၢအဖိဖျဲးလီၤလၢထိၣ်ကံၢ်ဖိတဘ့ၣ်န့ၣ်ဒီးနီၤ, တကျၢၤတၢ်ခိၣ်တၢ်ခံဘၣ်နီၤ, အိၣ်ဝဲဒၣ်လၢဒဲန့ၣ်နီၤ. ပှၤအိၣ်ဝဲဒၣ်ဖဲန့ၣ်နီၤ နတဲတယံာ်တမီၢ်ယံၤနီၤ, ဒ်သိးလၢဒူပူၤသဝီပူၤန့ၣ်နီၤ, အိၣ်ဒီးပှၤကညီန့ၣ်အိၣ်တဂၤယံၤနီၤ. ပှၤကညီအိၣ်တဂၤန့ၣ် မ့ၢ်ဘၣ်ဃးလၢဃုအီၣ်ဃးအီၤနီၤ, ဟးလၢပှၢ်ခိၣ်လၢပှၢ်ပူၤန့ၣ်နီၤ, မ့ၢ်တၢ်မံၤမံၤန့ၣ်နီၤ, မုာ်ဆိအံၤလီၤနီၤ, တၢ်မ့ၢ်တမ့ၢ်လၢမုာ်ဆိဖးဒိၣ်အံၤဘၣ်, ကဲဒ်သိးပှၤကိးဝဲမုာ်ဆိဖိနီၤ, ဟးလၢပှၢ်ပူၤ ဟးဃုအီၣ်ဟးဃးအီၣ်ယၤန့ၣ်နီၤ. တၢ်တနံၤနီၤ အဝဲဟးလဲၤဃုအီၣ်လဲၤဃးအီၣ်ဒီးနီၤ, ပှၤ လဲၤဃုအီၣ်လဲၤဃုအီၣ်လဲၤခးလၢပှၢ်ပူၤန့ၣ် အဝဲခးအီၣ်တၢ်ဖိတၢ်လံၤဒုးန့ၢ်မးမးလီၤနီၤ. ပှၤဝဲလဲၤဝဲန့ၣ် ဝဲတိၢ်ဒၣ်လၢနီၤ ပှၤဒဲဖျၢၣ်အံၤဒီးကွၢ်ကၠိဒၣ်ဒီးလၢ တၢ်လိၣ်ပှၤဒဲအိၣ်မးတဖျၢၣ်ဒီးပှၤမၤအီၣ် ဒ်သိးလၢပှၤဖဲးအီၣ်ခုးပှၤဖဲးအီၣ်သံၣ်ဒီးလီၢ်အိၣ်မးတက့ၢ်ဖိ အ့ဟ့ တၢ်ဒုးယကလဲၤလီၤကွၢ်ကၠူၣ်ပၠးထံၣ်နၤ မ့ၢ်ယဲဒီးမၤတဂၤဟဲအိၣ်ဖဲတဂၤလဲၣ်နၤနီၤ. တထံၣ်ညါန့ၣ် ဝဲလဲၤလီၤဝဲဒၣ်နီၤ. အဝဲလဲၤလီၤလဲၤလီၤလဲၤတုၤဝဲန့ၣ် လဲၤကွၢ်ကၠူၣ်လဲၤကွၢ်လဲၤဝဲဒၣ်ယါန့ၣ်နီၤ. ကလဲၤနုာ်လီၤဝဲဘူၣ်ဘူၣ်ဒီးလဲၤဝဲတဘူး အကလဲၤကွၢ်ဒူဒူလီၤ လဲၤကွၢ်တဘူးအံၤမးနီၤ ကွၢ်ကၠိကွၢ်လဲၤဝဲဒၣ်ယါန့ၣ်နီၤ. အဝဲကွၢ်ကွၢ်ဒီးအိၣ်ဒီးလၢတဲပှၤဒီမိၢ်ဝၤခံဂၤ အ့ဟ့နီၤ တၢ်ဒုးမ့ၢ်မတၤဒီမိၢ်ဝၤခံဂၤလဲၣ်. တၢ်ဒုးမ့ၢ်ဒီးတကးဟဲလိာ်ကဲထီၣ်သးလၢပှၤကညီဟီ တၢ်ဒုးသးတယာ်ဘၣ်ဘၣ်လံနၤ. တထံၣ်ညါန့ၣ်နီၤ ဝဲလဲၤကွၢ်ဝဲဘူးဒီးဘူးဒီးအၢနီၤ ဝဲကွၢ်ထံအ့ဒီး ဘၣ်လၢသးဒိၣ်ဖုတဂၤဟီမုၢ်နီၤ သးဒိၣ်ဖုဒီးအမါမုၢ်တဲဝဲ. တထံၣ်ညါန့ၣ် ဝဲလဲၤဃီၤတုၤဝဲန့ၣ်နီၤ ဝဲလဲၤကိးဝဲဒိၣ်ဖု ဝဲဒိၣ်ဖု ဝဲနီၤ ဒ်သိးလၢနတဲ အဒိၣ်ဖုလဲၤနီၤ နကၠီၣ်ထံသးယဲဒီး အ့ဟ့ဒီး သးတၢ်လီၢ်သးတၢ်ကျဲသ့ၣ်တဖၣ်အံၤဒီး လၢခံလၢညါန့ၣ်ဒီး ပှၤဟဲတတုၤနီတဘျီဒီး တၢ်တဘျီညါဒီး မတၤဟဲကိးဒီးယၤလၢဒိၣ်ဖုဒိၣ်ဖုတဂၤလဲၣ်နီၤ. ဝဲလဲၤကွၢ်ကၠူၣ်ဒၣ်အၢနီၤ ပှၤကညီတဖျၢၣ်ဃီဒီးတဝီန့ၣ်လီၤ. ပှၤဒီးကးဝဲဒိၣ်ဖုဒီး နကလဲၤတုၤက့ၤတုၤဖဲလဲၣ်နၤတဲဝဲ. အ့ဒီးဆိကမိၣ်သးကဟဲတုၤဖဲလဲၣ်တဲဝဲ သးကွၢ်ကၠိလီၤဒၣ်လၢတဲဝဲ လၢတၢ်လူၢ်ခိၣ်ဒီးတဲဝဲ အိၣ်လၢပှၤဒဲတဖျၢၣ်ဒီး ဆိကမိၣ်သးကဟဲလီၤကွၢ်ပၠးကါအံၤတၢ်လဲၣ်တဲဝဲ. အဟးဒိၣ်ဖုတဲဝဲ ဟဲထီၣ်အိၣ်ဘှံးအိၣ်သါလဲၣ်တဲဝဲ ဟဲထီၣ်အီထံချီတဲဝဲ ဟဲထီၣ်အီတဘျုးတၢ်ယါဃဲဃဲဃဲတဲဝဲ. ပှၤဒီးနဟးဒၣ်ဒီးတၢ်ဘှံးတၢ်တီၤယါဒီး အိၣ်ဘှံးအိၣ်သါဒီး တထံၣ်ညါန့ၣ် ဝဲလဲၤထီၣ်ဝဲဒၣ်န့ၣ် ဝဲတဲတကိးဒၣ်ခံဂၤန့ၣ် ဒီးကးဝဲဒိၣ်ဖုဒီးတဲဝဲ နအီၣ်မ့ၤဝံၤလံဧါ. ဒီးတဲဝဲအီၣ်ဘၣ်မ့ၤဒံးဘၣ်ဒီးနီၤ အါဒိၣ်ဖုတဲဝဲ နအီၣ်မ့ၤဒံးယၤဖဲ တထံၣ်ညါန့ၣ်နီၤ ပှၤအံၤနီၤ အဒိၣ်ဖုနီၤ ဖီန့ၢ်ထီၣ်ဝဲမ့ၤဖိထံဖိနီၤ တ့အီၣ်ဂုာ်ဝဲတၢ်အီၣ်တၢ်အီလၢကကနးနးနီၤ တ့အီၣ်ဂုာ်ဝဲဒၣ်ဝံၤတဘျီညါဝဲန့ၣ်နီၤ အီၣ်ဝဲဒၣ်ဒီးအဒိၣ်ဖုဒီးအမါခံဂၤသၢဂၤန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ ပှၤနီၤ ဆ့ၣ်နီၤတဲတကိးဒၣ်လံနီၤ မ့မ့ၢ်လၢအဒိၣ်ဖုအိၣ်လၢတဝီပူၤဒၣ်န့ၣ် တၢ်တဲအီၤ ပှၤဒိၣ်ဖုတဲဝဲ ခီမ့ၢ်လၢနဟဲအိၣ်န့ၣ် ဘၣ်ဒီးနတက့ၤနီတဘျီလၢၤဘၣ်နီၤ. လၢန့ၣ်ဟီဒုနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဆိကမိၣ်ဒၣ်လၢနီၤ နတအိၣ်လၢၤဘၣ်တဲဝဲ ဆိကမိၣ်ဒၣ်လၢနသံလံဧါတဲဝဲ. အဟးတဲဝဲသံဝဲလဲၣ်နၤတဲဝဲ ပဟဲအိၣ်ဖဲတဖးယံာ်လံဒီးတဲဝဲ အၢဒီးဘၣ်ဃးလၢနဒၢးတဖျၢၣ်န့ၣ်ဒုနီၤ ပှၤတယာ်ဝဲတဘၣ်ယံၤဘၣ်ဒိၣ်ဖု ပှၤတယာ်တဘၣ်ဝဲန့ၣ်နီၤ ပှၤဆိကမိၣ်လၢနကစၢ်တအိၣ်လၢၤဘၣ်ယါန့ၣ်ဝဲန့ၣ် ခါကန့ၣ်နီၤ တဝီသးပှၢ်န့ၣ်နီၤ မၢလီၤဝဲဒၣ်ဒီးဒူဖိတဝီဖိန့ၣ်နီၤ ပဃိလီၤနတၢ်ဒုနီၤ ဒွဲၣ်လီၤနတၢ်လၢာ်လံတဲဝဲ. အၢ အတလိၣ်ဘၣ်တဲဝဲ ဒွဲၣ်လီၤဒၣ်ဝဲ ယဒၣ်ဒုယကအိၣ်ညီဖဲဘၣ်ဒီးတုၤလၢဖျိယိၤဘၣ်ဃးလၢ်ဒုနီၤ အအံၤဒီးနီၤ နက့ၤတဲဘၣ်ဒီးဒူဖိတဝီဖိန့ၣ်နီၤ တဘၣ်တၢ်နီတမံၤဘၣ်နီၤ ဒီးတဝီသးပှၢ်န့ၣ် ကတဲဘၣ်မ့ၢ်မ့ၢ်နီၤ ဘၣ်ဃးလၢဒူဖိတဝီဖိဒုနီၤ ယက့ၤ အကဲဒၣ်ယတက့ၤအိၣ်လၢၤဘၣ်မး ယကအိၣ်ဖဲဒဲလီၤ. အၢဒီးတဲဝဲသးမ့ၢ်က့ၤမးဒီးသးက့ၤတဲဘၣ်နီၤ. တထံၣ်ညါန့ၣ်နီၤ ဝဲစံးဘျုးစံးဖှိၣ်ဝဲဒၣ်အဒိၣ်ဖုဝံၤတဘျီညါန့ၣ်နီၤ ဝဲတဲဝဲဒိၣ်ဖုန့ၣ် ကဲဒိၣ်ဖု အဒုးတဲဝဲခါကန့ၣ်ဒုးသးကဖျိးဆိလီၤနီၤ. အၢဒီးဒိၣ်ဖုဖျိးဆိတခီ ဝဲဟိးထီၣ်ဒီးဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢတဝီပူၤန့ၣ်နီၤ. ဟးက့ၤတုၤဒၣ်လၢကစၢ်ဒၢးတဘျီညါန့ၣ်နီၤ ဝဲဘျ့လီၤဝဲထၢၣ်ဘျ့လီၤဝဲမီနီၤ. ဝဲလဲၤဒၣ်လၢတဝီသးပှၢ်န့ၣ်နီၤ. ဝဲလဲၤဒၣ်လၢတဝီသးပှၢ်န့ၣ် ဝဲလဲၤတဲပၠးဝဲဒၣ်ဘၣ်ဃးလၢ တဲဒ်သိးပှၤဒီမိၢ်ဝၤခံဂၤန့ၣ်နီၤ အတၢ်ဂ့ၢ်အတၢ်ကျိၤန့ၣ်နီၤ. ပှၤတထံၣ်ညါဝဲလဲၤတဲပၠး တမ့ၢ်ဘၣ် တဲဝဲဖါတံၢ်တဝီသးပှၢ်ဧၢနီၤ. ဘၣ်ဃးလၢပှၤဒီမိၢ်ဝၤခံဂၤန့ၣ်ဒုနီၤ တသံဒံးဘၣ် တဲဝဲအတၢ်အိၣ်. ဒီးဖိဒိၣ်တဲဝဲနလဲၤထံၣ်ဖဲလဲၣ်. အထံၣ်ဝဲဒိၣ်တဲဝဲ ယလဲၤထံၣ်ဒုအိၣ်လၢတဲဝဲ တဘူးဒီးပှၤတဝီလၢၤဘၣ် အအိၣ်တၢ်န့ၣ်ဒုဒ်သိးလၢပှၢ်ခိၣ်ပှၢ်ပူၤလံတဲဝဲ. အါဖိဒိၣ်နဟးကးကြီနကိးယါန့ၣ်ရ့တဲဝဲ. နဟးကးကိးမုၢ်ဒီးတဲဝဲ. အါတဲဝဲဖါတံၢ် ဒီးယဘၣ်အိၣ်ယဘၣ်ဟဲကးကိးနၤညါဒုတဲဝဲ တၢ်ဟဲကးကိးဘၣ်နီၤ. ဒီးတဲဝဲ အအိၣ်ဒု အအိၣ်ဖဲန့ၣ်လီၤဒီးတဲဝဲ. အၢ တဲဝဲတၢ်အိၣ်ဖဲန့ၣ်လီၤ. ကွၢ်ကးဒၣ်လၢတဟးက့ၤအိၣ်လၢဒူပူၤတဝီပူၤလၢၤဘၣ်မး. အၢ တဘၣ်တၢ်နီတမံၤဘၣ်တဲဝဲ တၢ်အိၣ်မ့ၢ်သ့အီၣ်မ့ၢ်သ့န့ၣ် အိၣ်ဒၣ်ဝဲတခီနီၤ. တထံၣ်ညါန့ၣ် ဝဲတဲဝဲဖါတံၢ်တဝီသးပှၢ်န့ၣ် ကဲ အဒုးတဲဝဲဖါတံၢ်တဝီသးပှၢ်ဧၢ, ဒီးမ့မ့ၢ်ယၤဒုးဘၣ်ဒီးဒုးယကဖျိးဆိထံၣ်ဒီးနီၤ. တထံၣ်ညါန့ၣ်နီၤ ဝဲဟးက့ၤဝဲဒၣ်န့ၣ်နီၤ ပှၤမ့မ့ၢ်လၢ တဲပှၤဒီမိၢ်ဝၤခံဂၤန့ၣ်နီၤ အဖိတဂၤန့ၣ်နီၤ ထိၣ်ဖိတဘ့ၣ်န့ၣ်နီၤ ကအိၣ်ထီၣ်ညီလၢ တဲ အနံၣ် 10 ဧါ 10 ဘျဲၣ်ယဲနီၤ တၢ်တနံၤညါန့ၣ် အမိၢ်ဒီးအပၢ်န့ၣ်နီၤ အမိၢ်ဒီးအပၢ်န့ၣ်နီၤ လဲၤကျီဝဲနီၣ် လဲၤကျီဝဲဒၣ်မံၤန့ၣ်နီၤ ပှၤအံၤနီၤ ထံၣ်ဒၣ်ခဲလၢာ်လီၤ. အမိၢ်ဒီးအပၢ်နီၤ ဘၣ်မၤတၢ်လၢနးနးတချုးနီၤ ဘၣ်ဖံးဘၣ်မၤလဲၤကိးနီၤ ပှၤတၢ်ဒုး ဝဲဆိကမိၣ်ထီၣ်ဒၣ်လၢသးပူၤ တၢ်ဒုးယမ့ၢ်ဖီအီၣ်ပာ်ဂုာ်ယမိၢ် အမံၤဖိအထံဖိနီၤ ဘၣ်ဒီးဒုးကကိးညါနၤနီၤ. ပှ ပှၤတထံၣ်ညါန့ၣ်နီၤ လၢဝဲဆိကမိၣ်လီၤဒီးဝဲမၤလီၤနီၤ, ဝဲဖီအီၣ်တ့ၤအီၣ်ဂ့ၤဝဲမ့ဖိထံဖိနီၤ, တ့အီၣ်ဂ့ၤဝဲတၢ်အီၣ်တၢ်အီဒ်ကနၤနီၤ, တ့အီၣ်ဂ့ၤအီ တ့အီၣ်ဝဲဒၣ်ဝံၤတဘျီညါန့ၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်လၢမုၢ်ဘၣ်လါဘၣ်န့ၣ် အမိၢ်ဒီးအပၢ်ဒၣ်ဟဲက့ၤလံနီၤ, အမိၢ်ဒီးအပၢ်ဟဲက့ၤတဘျီညါန့ၣ်ဒီး ပှၤအံၤနီၤ ဟဲက့ၤအိၣ်ဘှံးအိၣ်သါဝံၤနီၤ အီၣ်လုၢ်ထံအီၣ်လုၢ်နိဝံၤတဘျီညါဒီး ကဟဲက့ၤဖီထီၣ်မ့ၤဧါဒီးနီၤ မ့မ့ၢ်တၢ်မံၤမံၤ ဟဲက့ၤကူၣ်ဒၣ်လၢ မ့ၤဖိထံဖိတမံၤအီၤလၢကၠီနၤနီၤ, မ့ၤဖိထံဖိမံလၢတဘျီညါဒီး အ့ဒီးတဲဝဲပှၤဖုပှၢ် ဒီးတၢ်တခါဒုးတၢ်လီၤဆီဒၣ်လဲာ် ဆိကမိၣ်လၢကဖီထီၣ်မ့ၤကဖီထီၣ်ထံဒီးတဲဝဲ, ကွၢ်လၢနတဲကပၢၤပူၤလံနီၤ မ့ၤဖိထံဖိဒီးမံညီလၢကၠီဒီးတဲဝဲ, အ့ဒီးတၢ်ဒုးအီၣ်ကဘူဧါတဲဝဲ, ဒီးသ့ၣ်ညါဖးန့ၣ်နီၤ တထံၣ်ညါန့ၣ် ဒီမါဝၤခံဂၤန့ၣ်နီၤ အီၣ်ဝဲဒၣ်တဘူၣ်ဘၣ်နီၤ အီၣ်ဝဲဒၣ်တဘူၣ်ဘၣ်တဘျီညါန့ၣ်နီၤ ဝဲလူဝံၤဒၣ်ခဲလၢာ် ဝဲလူဝံၤဒၣ်ခဲလၢာ်န့ၣ် ဝဲဖီထီၣ်က့ၤဒီးလၢသီနီၤ, အ့ဒီးအဖိမုၣ်ဒီးကွၢ်ကၠိဒီး အၢ ဒီးကလဲၣ် ဒီးယမိၢ်ဒီးယပၢ်ခံဂၤန့ၣ်နီၤ ယဖီန့ၢ်မးမ့ၤဖိထံဖိနီၤ ယတ့န့ၢ်မးတၢ်အီၣ်တၢ်အီဒီးနီၤ လၢကနၤဒီး အီၣ်ဒီးဝဲတဝံၣ်တမၤဒီးဝဲဒ်လဲၣ်နီၤ, ပှၤနီၤ တထံၣ်ညါန့ၣ်နီၤ ဒီမါဝၤခံဂၤန့ၣ် ဖီကဒါလၢအသီနီၤ, ဖီထီၣ်ဝဲဒၣ်ဝံၤတဘျီညါန့ၣ်နီၤ တ့အီၣ်ဖီအီၣ်တဘျီညါန့ၣ်ဒီး အီၣ်ဒၣ်မ့ၤ နတဲဒီမါဝၤခံဂၤန့ၣ်နီၤ အီၣ်ဝံၤမ့ၤဝံၤအီၤဒီးမုၢ်ဟါ မုၢ်ဟါတဘျီညါန့ၣ်နီၤ ဒ်သိးလၢနတဲဒ်သိး အမိၢ်န့ၣ်နီၤ ဝဲမံလၢမုၢ်နၤခီန့ၣ်နီၤ, ဝဲမံလၢမုၢ်နၤခီန့ၣ် ဝဲမံမီၢ်ဝဲဒၣ်နီၤ ပှၤနီၤ တၢ်တဲအီၤ နီၤ ပှၤဖီန့ၢ်နမ့ၤတၢ်န့ၣ်နီၤ တမ့ၢ်ပှၤဂုၤပှၤဂၤဘၣ်နီၤ, ကဲဒၣ်လၢနကစၢ်တၢ်န့ၣ်ဒီးအဖိမုၣ်လီၤနီၤ, ပှၤတထံၣ်ညါန့ၣ် တၢ်ဟဲတဲအီၤယၤန့ၣ်ဝံၤတဘျီညါ အိၣ်တကၠိၢ်ဖိန့ၣ် ဝဲနီၣ်ထီၣ်ညီသးယဲနီၤ, ဝဲနီၣ်ထီၣ်ညီသးန့ၣ်နီၤ ဝဲဖုးသံဝဲပျီၢ်ဃီယဲနီၤ ဝဲကိးက့ၤဆၢဒီးညါတၢ်အဝၤလၢဖးဖီမုၢ်တကွၢ်မုၢ်န့ၣ်, အပှၤတဲဝဲပှၤဖုပှၢ်ဧၢနီၤ ယမံမီၢ်တၢ်တခါန့ၣ်နီၤ လီၤတိၢ်လီၤဆီဘၣ်ယၤဒိၣ်လဲၣ်နၤ, ဒီးနမံမီၢ်ကလဲၣ်နၤတဲဝဲပှၤဖုပှၢ်, အ့ ဒီးယမံမီၢ်လၢဖဲမ့ၢ်နၤန့ၣ် ပှၤဖီန့ၢ်ယမ့ၤဖိထံဖိတၢ်န့ၣ်နီၤ, တမ့ၢ်ပှၤဂုၤပှၤဂၤဘၣ် တဲဝဲကဲဒၣ်ပကစၢ်ဖိလီၤ, အပှၤမုၣ်ပှၢ်နဟးကၤကီၤယၤန့ၣ် နကစၢ်ဖိကဖီန့ၢ်နမ့ၤထံကသ့ဝဲလဲၣ်နၤ, အကစၢ်မးနတထံၣ်ဘၣ်နီတဘျီဒီးတဲဝဲ ပှၤတထံၣ်ညါန့ၣ်ဒီး ဒ်သိးလၢအဝၤန့ၣ်တနာ်အီၤဒိၣ်ဒိၣ်ဘၣ်နီၤ, အဝၤတနာ်အီၤတဘျီညါန့ၣ်နီၤ အဝၤန့ၣ်က့ၤမံကဒါဒီးဝဲဒၣ်န့ၣ်နီၤ မ့ၢ်လၢအမါနီၤ, ပှၤနီၤ တထံၣ်ညါန့ၣ် ဝဲမံဝဲန့ၣ်နီၤ ဝဲမံမံဝဲန့ၣ်မုၢ်ဝါနီၤ, တုၤလၢမုၢ်ဝါထီၣ်ဒီးတဂီၤန့ၣ်နီၤ အမါန့ၣ်ဂဲၤဆၢထၢၣ်ဖီအီၣ်တ့ၤအီၣ်နီၤ, ဖီအီၣ်တ့ၤအီၣ်ဒီးမံလၢာ်လံနီၤ ဖီအီၣ်တ့ၤအီၣ်မံလၢာ်တဘျီညါန့ၣ် ဝဲက့ၤကိးဂဲၤဆၢထၢၣ်ဒၣ်အဝၤန့ၣ်, က့ၤကိးဂဲၤဆၢထၢၣ်ဒၣ်အဝၤတထံၣ်ညါန့ၣ်နီၤ ပှၤနီၤ ဝဲမ့ၤဒီမါဝၤခံဂၤန့ၣ်, အီၣ်ဒၣ်မ့ၤဒီမါဝၤခံဂၤန့ၣ် အီၣ်မ့ၤဝံၤတဘျီညါန့ၣ်နီၤ ဝဲဟူးထီၣ်ဒီးဝဲလဲၤဒီးဝဲဒၣ်လၢဃုာ်န့ၣ်နီၤ, ဝဲလဲၤဝဲဒၣ်လၢဃုာ်ဒီးလဲၤကျီဒီးနီၤ လဲၤကျီဒီးမံၤလဲၤမၤတၢ်ယၤန့ၣ်နီၤ ပှၤမ့မ့ၢ်လၢအဖိမုၣ်အီၤန့ၣ် အိၣ်လၢဒၢကတီၤပျီန့ၢ်ဘၣ်ဃးလၢနီၤ အဒၢးတဖျၢၣ်န့ၣ်ပူၤန့ၣ် မၤပျီန့ၢ်ဝဲ ဒၢးခိၣ်ဒၢးဃၢၤနီၤ ပှၤမ့ၢ်ဘၣ်ဃးလၢဒၢးပူၤဒီးပျီလ့တၢ်နီၤ, ဖီန့ၢ်ပာ်ဝဲဒၣ်ဒီးတၢ်အီၣ်တၢ်အီဒီးနီၤ မံကၠၢ်ကၠၢ်နးနးနီၤ လၢမုၢ်ဘၣ်န့ၣ်နီၤ ပှၤဟ့ၣ်နီၤ ဒီမါဝၤခံဂၤန့ၣ် ဟဲက့ၤလံ, ဟဲက့ၤဒီးကွၢ်ကၠိဒၣ်ဟ့ၣ်ဒီးဒဲခီၣ်ထံးဒီးအိၣ်မးပျီလ့, အ့ဟ့ၣ်ဒီးတၢ်ဒုးမ့ၢ်ယမတၤတဂၤဟဲမၤပျီန့ၢ်ပှၤတဂၤလဲၣ်နီၤ, မ့မ့ၢ်လၢအမိၢ်ဒီးနီၤ တယာ်ဒၣ်ဘၣ်လံနီၤ ကဘၣ်မ့ၢ်လၢသးဖိမုၣ်လီၤနီၤ ပှၤဂုၤပှၤဂၤဒုးတမ့ၢ်ဘၣ်နီၤ, တထံၣ်ညါန့ၣ်ဒုးနီၤ အဝၤဒုးနီၤ ဝဲကၠီၣ်ထံညါသး ဝဲထီၣ်ကွၢ်လၢဒၢးပူၤဒီး တၢ်အီၣ်တၢ်အီဒီးမံလၢပျီဒဲအိၣ်မးပျီလ့ ပှၤတဲဝဲ လီၤတိၢ်လီၤဆီဒိၣ်လဲၣ်နီၤ တဲဝဲ ပှၤမုၣ်ပှၢ်တၢ်တခါအံၤ, ဒီးယတဲနၤဝံၤလံ တမ့ၢ်ပှၤဂုၤပှၤဂၤဘၣ်, အဒုးနီၤ ခါန့ၣ်ဒုးမ့ၢ်ဖိထံဖိသ့ၣ်တဖၣ်ဒီးတဲဝဲ ပကဘၣ်အီၣ်လီၤနီၤ, မ့မ့ၢ်လူဝံၤဒုးစိခီလီၤလီၤဒီးတဲဝဲ တၢ်အီၣ်ဝံၣ်တဘၢဘၢနီၤ, ပှၤတထံၣ်ညါန့ၣ် ဟးက့ၤတုၤအီၣ်လုၢ်ထံအီၣ်လုၢ်နီၤ ပှၤအီၣ်ဝဲဒၣ်ဖိမုၣ်ဖီဒၣ်စုလီၤန့ၣ်နီၤ, အီၣ်တပှၢ်တၢၢ်ဒီးဆူၣ်ကၠူလ့ၣ်ခီၣ်နီၤ မ့မ့ၢ်လၢဝၤဒီးအ့ၣ်ဟ့ၣ်နီၤ အီၣ်ဒၣ်ဝံၣ်ဒီးနီၤ ပှၤတဲဝဲ ပှၤမုၣ်ပှၢ်ဧၢ တၢ်အီၣ်တၢ်အီယၤဒီးနီၤ တအီၣ်ဘၣ်နီတဘျီဘၣ်တဲဝဲ, အီၣ်ဘၣ်ဒုးတဲဝဲ အတၢတဘျီ တဲဝဲခါကန့ၣ်လီၤတဲဝဲ, ပှၤတထံၣ်ညါဒီးအီၣ်ဝံၣ်တဘျီညါန့ၣ်နီၤ ပှၤ ဒီမါဝၤခံဂၤဒီးတဲသကိးတၢ်ဃဲ ဃဲဃဲနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဒီမါဝၤခံဂၤန့ၣ် တလဲၤလၢဃုာ်တလဲၤလၢသံလၢၤဘၣ်နီၤ ဒ်သိးလၢ အမါန့ၣ်နီၤ အမါန့ၣ်တဲဝဲဒၣ်ဝၤဒီး ပှၤတဲဝဲပှၤဖုပှၢ်ဧၢနီၤ, တၢ်ဒုးယမ့ၢ်အိၣ်လၢဒဲအိၣ်လၢတီၤယၤဒုးနီၤ ယကဘၣ်ထါပာ်ဒီး ဆ့ကၤနီတဘ့ၣ်ခံဘ့ၣ်ဒီးနီၤ ဒီးလၢဆ့ဖးဂီၤတဲဝဲ ဆ့မိၢ်ဝၤန့ၣ်မးတဲဝဲ, ဒီးနမ့ၢ်ထါဒီးနထါယၤတဲဝဲနီၤ ပှၤကညီထါတၢ်လၢခံလၢညါဒီး ဒ်သိးလၢလုၢ်ဒုးနီၤ, လုၢ်ဂၤဂၤတအိၣ်ဘၣ်နီၤ အိၣ်ဝဲဒၣ်ထါန့ၢ်ဝဲဒၣ်လၢနတဲပှၤမၤန့ၢ်လၢလုၢ်ဘဲဒူၣ်န့ၣ်နီၤ, ပှၤတထံၣ်ညါန့ၣ် ဝဲထါပာ်ဒၣ်မ့ၢ်ယၤနီၤ မ့ၢ်ဆ့ကူအဆ့ကၤနီၤ, ထါပာ်ဝဲဒၣ်တနံၤညါလၢတဲလွံၢ်ဘ့ၣ်ဧါယဲၢ်ဘ့ၣ်ဧါယ့ၣ်နီၤ. ဖဲန့ၣ်ဆၢကတီၢ်ဒ်သိးလၢအဖိမုၣ်န့ၣ်နီၤ တဘျီညါန့ၣ်နီၤ မုၣ်ကနီၤထီၣ်လံနီၤ. မုၣ်ကနီၤထီၣ်လံတဘျီညါန့ၣ် ပှၤအံၤနီၤ ဒိတၢ်ပိာ်မုၣ်ဒုးဃံဃံလၤလၤနီၤ ဒိတၢ်ဂ့ၤတပှၢ်လီၤနီၤ. ဒိတၢ်ဒုးနတဲတလီၤဆီ ဒီးမုၢ်ဃးမုၢ်ဂၤတၢ်ကဲဝဲတၢ်သူတၢ်ဘိမုၢ်ဧၢနီၤ. တထံၣ်ညါန့ၣ်နီၤ အမိၢ်ဒီးအပၢ်မ့ၢ်လဲၤမၤတၢ်န့ၣ်နီၤ ဝဲမ့ၢ်အိၣ်လၢတီၤလၢဒၢန့ၣ် ဝဲလဲၤလီၤဒၢးထံလဲၤလီၤဒၢးနိနီၤ. လဲၤလီၤဒၢးထံလဲၤလီၤဒၢးနိ ဟးက့ၤဖီမ့ၤဟးက့ၤဖီထံနီၤ မၤဝဲဒၣ်ကန့ၣ်ကိးမုၢ်နံၤနီၤ. တၢ်မ့ၢ်တၢ်ဒီးနီၤ တမံၤလၢနီၤ ဝဲတလိၣ်သးဘၣ် ဝဲတလိၣ်သးဘၣ်တခါန့ၣ်လီၤနီၤ. ပှၤဒ်သိးလၢနတဲတၢ်တနံၤန့ၣ်နီၤ ဝဲလဲၤလီၤဒၢးထံလၢ နတဲ ထံကျိတဘိန့ၣ်နီၤ တၢ်ဒဲနီၤ အိၣ်ဘူးဒီးထံကျိယ့ၣ်နီၤ ဘၣ်ဝံၤ ပှၤကညီလၢညါဒုးနီၤ မ့ၢ်ဘၣ်ဃးလၢထံဖိဒၢတၢ်ဒၢယၤဒီးတအိၣ်ဘၣ်နီၤ. ထံဖိဒၢတၢ်ဒၢယၤတအိၣ်ဘၣ်ဒီး မၤန့ၢ်ဝဲဒၣ်လၢထံတၢနီၤ ထံတၢန့ၣ် မၤန့ၢ်ဒၣ်ထံတၢဝၣ်ကလုၢ်တဒူၣ်န့ၣ်နီၤ. ပှၤတထံၣ်ညါန့ၣ် ဝဲလဲၤလီၤဒၢးထံနီၤ ဒ်သိးလၢထံကျိတဘိန့ၣ်နီၤ အဖီလာ်န့ၣ် အိၣ်ဒီးဝဲဒၣ်ဒီးနတဲကစီၤပၤနီၤ အခူအဝ့ၢ်န့ၣ် တၢ်သူတၢ်ဘိန့ၣ် အိၣ်ဒီးတလိၣ်ယ့ၣ်နီၤ အိၣ်လၢနတဲထံလာ်န့ၣ်နီၤ. ပှၤတထံၣ်ညါန့ၣ်ဒီး ဝဲလဲၤလီၤဒၢးထံန့ၣ် လဲၤလီၤဒၢးထံတဘျီညါန့ၣ် လဲၤလီၤဒၢးထံဝံၤဝီန့ၣ် ဝဲဟးက့ၤထီၣ်ဝဲဒၣ်နီၤ ပှၤနီၤ ဒ်သိးလၢကစီၤပၤလၢထံလာ်န့ၣ်နီၤ အဖိခွါန့ၣ်အိၣ်ဒီးဝဲဒၣ်တဂၤယ့ၣ်နီၤ. အဖိခွါတဂၤနီၤ ဒိၣ်တၢ်ဒုးနီၤဂ့ၤသံဝါဂီၤယ့ၣ်လီၤနီၤ. ပှၤတၢ်တနံၤနီၤ ဝဲဟဲထီၣ်ညီလၢနတဲဒူလၢၢ်ခိၣ်န့ၣ်နီၤ. ဝဲထီၣ်ညီလၢဒူလၢၢ်ခိၣ်ဒီး ဝဲကွၢ်ကၠိဒၣ်နီၤ ပှၤဟဲဒၢးထံတဂၤနီၤ ပှၤအံၤနီၤ ဒိၣ်တၢ်ဒုးဂ့ၤသံဝါဂီၤနၤနီၤ. အ့ဟ့ဝဲဒုးနီၤ ပှၤတဂၤဒီးနီၤ အဒုးယကဘၣ်ပာ်ကဲက့ၤလၢယမါလီၤနီၤ. ဒိၣ်တၢ်ပိာ်မုၣ်ဒုးနီၤ ပှၤတစိနီတကဲဒီးနီၤ တထံၣ်ညါန့ၣ်နီၤ ဝဲဟဲအိၣ်ဝဲဒၣ်လၢနတဲဒူလၢၢ်ခိၣ်န့ၣ် ဝဲဟဲအိၣ်ခိးဝဲဒၣ်မးမးလီၤနီၤ. တၢ်မ့ၢ်ဟဲလီၤဒၢးထံန့ၣ် တၢ်တဂီၤန့ၣ်နီၤ တၢ်ဟဲလီၤဒိးထံဒီးလံနီၤ. တၢ်ဟဲလီၤဒၢးထံဒုး တၢ်ဒုးဟဲလီၤတုၤတၢ်ဒုး ဆိကမိၣ်ဒၣ်လၢကဖီၣ်ဝဲဒၣ်မးနီၤ. တထံၣ်ညါန့ၣ်နီၤ တၢ်ဟဲလီၤဘူးဒီးဘူးဒီးနီၤနီၤ လၢဝဲကဖီၣ်ဃီၤဒၣ်န့ၣ် ကဖီၣ်ဃီၤဒၣ်န့ၣ်နီၤ ဖီၣ်ဝဲဒၣ်တဘၣ်ဒီးတၢ်လီၤမၢ်နီၤ. တၢ်လီၤမၢ်ဒီးတၢ်က့ၤဒၣ်လၢထိၣ်ကံၢ်ဖိတဘ့ၣ်ဒီးတၢ်ယူၤဝဲန့ၣ်နီၤ. ဝ့ၢ်နီၤ တထံၣ်ညါန့ၣ်ဒ်သိးလၢနတဲကစီၤပၤဖိခွါန့ၣ် အ့ၣ်ဒီးကွၢ်ဝဲ ဒီးကလဲၣ်နၤ မုၢ်ကီၢ်ဒီးကွၢ်ဒီးပှၤကညီဒီဂၤဒီး အ့ၣ်ဟ့ဒီးတၢ်ဒုးတထံၣ်လၢၤဒီး မၤသးသ့ကလဲၣ်နီၤ. ပှၤနီၤ ဝဲကနၣ်ထံလၢယဲဒ်သိးလၢနတဲကစီၤပၤဖိခွါန့ၣ် ဝဲမၤဝဲဒၣ်ယၤန့ၣ်နီၤ မၤဒၣ်ယၤန့ၣ်တဘျီဘျီတန့ၢ်နီၤ မၤဝဲခံဘျီဘျီတန့ၢ် အ့ၣ်ဟ့ဒီး တၢ်ကူတၢ်မိၣ်ဒီးတအိၣ်လီၤနီတမံၤလၢၤယဲနီၤ. ပှၤတၢ်ဒုး မၤဒၣ်ဝဲထံၣ်တဲဝဲ ပှၤဒုး ယကဘၣ်မၤတုၤလၢန့ၢ်လီၤတဲဝဲ ယမၤမ့ၢ်တန့ၢ်ဘၣ်န့ၣ်နီၤ ယဘၣ်ဒီးဒုး ပှၤယသူၣ်တမုာ်ယသးတမုာ်ဘၣ်နီၤ. ပှၤပိာ်မုၣ်ကၢ်ဒုး တုၤလၢယကွၢ်ဂ့ၤဒုး ယကမၤတုၤလၢန့ၢ်တဘျီ တၢ်တနံၤန့ၣ်နီၤ ဒ်သိးလၢနတဲကစီၤပၤဖိခွါန့ၣ်နီၤ ဝဲလိၣ်ကဲထီၣ်ဒီးသးလၢနတဲ လံာ်န့ၣ်တဘ့ၣ်နီၤ ဝဲလိၣ်ကဲထီၣ်သးလၢလံာ်တဘ့ၣ်န့ၣ်ဝဲန့ၣ်နီၤ ပှၤဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် အဖိမုၣ်နတဲထိၣ်ကံၢ်ဖိတဘ့ၣ်န့ၣ်နီၤ ပှၤတထံၣ်ညါန့ၣ်နီၤ လံာ်တဘ့ၣ်န့ၣ်နီၤ လီၤကွၢ်ဒုးမးမးလီၤနီၤ လီၤကွၢ်န့ၣ်နီၤ ကလီၤကွၢ်လၢဘူးဘူးလီၤနီၤ တထံၣ်ညါန့ၣ်နီၤ ပှၤဖဲလၢ အဝဲကၠီလီၤဝဲဒၣ်လၢနတဲလၢသ့ၣ်ဒ့ခိၣ်အခါန့ၣ်နီၤ ပှၤဝဲလီၤကွၢ်ထိၣ်ကံၢ်ဖိတဘ့ၣ်န့ၣ်နီၤ ဃဲနီၤ တထံၣ်ညါန့ၣ် ကွၢ်ဒၣ်လၢထိၣ်ကံၢ်ဖိတဘ့ၣ်န့ၣ်နီၤ အတတ့ဒုးလီၤတိၢ်လံနီၤ အတတ့လီၤတိၢ်တဘျီညါနီၤ အဝဲ ယူၤလီၤကၠီဒၣ်န့ၣ်နီၤ ယူၤလီၤကၠီဒၣ်နီၤ ပှၤအံၤနီၤ ထိၣ်ကံၢ်ဖိတဘ့ၣ်နီၤ တချုးထၢၣ်သးနီၤ တချုးထၢၣ်သးဘၣ်တဘျီညါန့ၣ်နီၤ ကစံၣ်ဖျဲးဒီးနီၤ စံၣ်ဖျဲးဝဲဒၣ်တသ့လၢၤဘၣ်နီၤ စံၣ်ဖျဲးဝဲဒၣ်တသ့လၢၤဘၣ်န့ၣ်နီၤ ပှၤဒ်သိးလၢနတဲကစီၤပၤဖိခွါနီၤ ဝဲလိၣ်ကဲထီၣ်သးလၢပှၤကညီထံကီၢ်လီၤနီၤ အ့ ဒီးတဲဝဲခွါဧၢ ဒီးနအိၣ်ဖဲလဲၣ် တဲဝဲနအိၣ်ဒီးနဟဲဖီၣ်မၤယၤကါအံၤ ယဲဒၣ်နီၤ ယတမၤ ဒ်သိးလၢနီၤ ကဲဒၣ် ယတမၤကမၣ်နၤနီတမံၤဘၣ်တဲဝဲ တဲဝဲသးသ့ၣ်ညါလံနီၤ တမၤကမၣ်ယၤနီတမံၤဘၣ်န့ၣ် ပှၤတဲဝဲအဒုးတမ့ၢ်ဘၣ် တဲဝဲခွါမုၣ်အနၢ်ရၣ်ဒုးခီမ့ၢ်လၢယထံၣ်ထီၣ်နၤတဘျီနီၤ နဒိၣ်တၢ်ပိာ်မုၣ်ဒီးနီၤ ဂ့ၤသံဝါဂီၤနီၤ ဒိၣ်တၢ်ပိာ်မုၣ်ဒီးတလီၤဆီ ဒီးမုၢ်ဃးမုၢ်ဖိဘၣ် ဒီးတၢ်မ့ၢ်တၢ်ခါကန့ၢ်ဒုးနီၤ နကဘၣ်က့ၤပျးယက့ၤတဲဝဲ နကဘၣ်က့ၤအိၣ်ဒီးယၤလၢန့ၣ်လီၤတဲဝဲ ဒီးယက့ၤအိၣ်ဒီးနၤဒုးတသ့ဘၣ်နီၤ တၢ်ယမိၢ်ယပၢ်မး တထံၣ်ဘၣ်ယၤနီတဘျီန့ၣ်ဒုး ယက့ၤအိၣ်ဒီးနၤတသ့ဘၣ်တဲဝဲ အရ့တဒိၣ်ဘၣ်တဲဝဲ နမိၢ်ဒီးနပၢ်ဒီးလၢခံလၢလာ်ဒုးနထံၣ်ဘၣ်တၢ်ဟီတဲဝဲ ပှၤဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢထိၣ်ကံၢ်ဖိဒုးနီၤ မၤတသ့မၤတဘၣ်ဘၣ်နီၤ တထံၣ်ညါန့ၣ် ကစီၤပၤဖိခွါနီၤ ဖီၣ်ချုးလံ ကစီၤပၤဖိခွါဖီၣ်ချုးတဘျီညါန့ၣ်နီၤ ပှၤအံၤနီၤ တဲဝဲနကဘၣ်က့ၤပျးယက့ၤလီၤနီၤ ဒီးက့ၤပၠးနခံတမၤထီၣ်ဒ်လဲၣ်တဲဝဲ, ပှၤမၤတသ့မးဒီး တထံၣ်ညါဒီးကစီၤပၤဖိခွါနီၤ ပမူထီၣ်ဝဲဒၣ်အစုန့ၣ်နီၤ, ပမူထီၣ်ဝဲဒၣ်အစုန့ၣ်ဒီး ဘၣ်က့ၤပၠးဝဲဒၣ်အခံန့ၣ်နီၤ, က့ၤပၠးဝဲဒၣ်အခံဒီးက့ၤလီၤဝဲဒၣ်လၢနတဲထံလာ်န့ၣ်နီၤ, ပှၤတထံၣ်ညါနတဲလၢ ဟဲက့ၤလီၤလၢထံလာ်န့ၣ် အပၢ်ထံၣ်ဒီး ဒီးဖိခွါတဲဝဲ, နဟးက့ၤကိးဒီးမတၤမုၣ်ဒၣ်လဲၣ်, ဘၣ်ဃးလၢတဲဝဲ တၢ်မုၣ်ဖိဒီးန့ၣ်နီၤ ကဲဒၣ်လၢနတဲပှၤကညီလၢဒူလီၢ်ခိၣ်တပၤမးတဲဝဲ, ဒီးနဒၣ်နအိၣ်ထံကျါန့ၣ် လဲၤအဲၣ်နမါလၢဒူလီၢ်ခိၣ်ဒုးကသ့ယၤတဲဝဲ, အပှၤအံၤ ဘၣ်ဃးလၢနီၤ တၢ်မုၣ်ဖိဒီးန့ၣ်တဲ ခီမ့ၢ်လၢယထံၣ်ဒီးတဘျီန့ၣ် ဟဲဒုးနီၤ ယကွၢ်ဂ့ၤတဲဝဲ အဒုးမၤတဘၣ်ဘၣ်, ယကအဲၣ်ဂ့ၤဒီးလီၤနီၤ. ပှၤဖဲန့ၣ်ဆၢကတီၢ်ဒီးအပၢ်ဒုးမၤတဘၣ်ဘၣ်နီၤ, ဒီးတဲဝဲ မ့တမံၤမ့တမံၤဒီးနီၤ ကလိၤလိၤနကအဲၣ်ဒိးအိၣ်ခိးဆိဘၣ်စၢၤမးဖိခွါ, ဒီးတဲဝဲမ့ၢ်ဘၣ်အိၣ်ခိးဒီးအိၣ်ခိး တၢ်မ့ၢ်တၢ်ဒီးဘၣ်ဃးလၢတၢ်မုၣ်ဖိဒီးနီၤ ယတပျဲက့ၤထီၣ်လၢတၢ်ချၢဘၣ်, ယမ့ၢ်ပျဲက့ၤထီၣ်လၢဒူလီၢ်ခိၣ်ဒီးနီၤ အဝဲကလီၤမၢ်န့ၢ်ယၤ, ကွၢ်လၢနၤလီၤနီၤ. ပှၤဖဲန့ၣ်ဆၢကတီၢ်န့ၣ်ဒီး အမိၢ်ဒီးအပၢ်ခံဂၤန့ၣ် လဲၤဖံးလဲၤမၤန့ၣ်နီၤ, ဟးက့ၤဒၣ်လၢ လၢဒၢးန့ၣ်နီၤ တထံၣ်လၢမ့ၤဖိထံဖိနီၤ မံဘၣ်လၢၤဘၣ်နီၤ, နီၢ်ဖိမံၤဖိန့ၣ် ထီၣ်ကွဲၤနတဲလၢအဒၢးခီၣ်ထံးန့ၣ်, ဒီးတၢ်တခါဒီးတၢ်လၢ်လၢနီၤ အမိၢ်ဒီးပၢ်တယာ်ဝဲ လၢခံလၢညါန့ၣ် တဲဝဲပှၤဖုပှၢ်ဧၢ ဒီးပဟးက့ၤဒီးမ့ၤဖိထံဖိဒီးမံန့ၣ်နီၤ, တၢ်အီၣ်တၢ်အီဒီးနီၤ အိၣ်ပာ်လၢလၢပှဲၤပှဲၤဒီး တဘျီညါအံၤဒီး တဲဝဲတၢ်အီၣ်တၢ်အီဒီးတအိၣ်တဲဝဲ, မ့ၤဖိထံဖိဒီးတမံဒီး ထံဖိနိဖိဒီးတပှဲၤဒီး ကလဲၤခီလဲၣ်နၤတဲဝဲ, သးတယာ်ဘၣ်ဘၣ်လံနီၤ. တလိၣ်ဘၣ်တဲဝဲ, မ့မ့ၢ်ဒ်န့ၣ် ပကစၢ်ဖံးအီၣ်သ့မၤအီၣ်သ့လံတဲဝဲ ပကစၢ်မၤတသ့လီၤ. ဘၣ်ဃးလၢတၢ်သ့ၣ်တဖၣ်အံၤနီၤ အဝဲတဲပိၢ်တဲအါတၢ်လၢၤဘၣ်နီၤ ဒီးမိၢ်ဝၤခံဂၤန့ၣ်နီၤ, ဝဲဟးက့ၤတုၤဒီးထံတဂၤနီၤ ဖီဒီးမ့ၤတဂၤတမၤ ဝဲဒၣ်ယၤန့ၣ်နီၤ မုၢ်ဆ့ၣ်ထီၣ်ဒီးလဲၤလၢဃုာ်နီၤ, မုၢ်မ့ၢ်ဟါဒီးတဲဝဲဟးက့ၤလၢအဒဲန့ၣ်နီၤ မၤတၢ်ယၤန့ၣ်ကိးမုၢ်နံၤနီၤ, လၢနတဲအဖိမုၣ်ဟီန့ၣ်နီၤ ဝဲလဲၤအိၣ်ဝဲဒၣ်ဒီးပယိၤကစီၤပၤလၢထံလာ်န့ၣ်နီၤ, ဝဲလဲၤအိၣ်ဒၣ်ဒီးစီၤပၤလၢထံလာ်န့ၣ်နီၤ အိၣ်ဝဲဒၣ်ဒီးထီၣ်ဘးညီလၢနတဲဒီဒီနံၣ်လံနီၤ, ထီၣ်ဘးလၢဒီဒီနံၣ်တဘျီညါန့ၣ်နီၤ ပှၤအံၤနီၤ ဝဲတဲဝဲဒၣ် ဒ်သိးလၢနတဲ တဲဒ်သိးကစီၤပၤဖိခွါန့ၣ်နီၤ ဝဲတဲဝဲဒၣ်အပၢ်န့ၣ် ပှၤပၢ်ဧၢ တဲဝဲ, ယထီၣ် ယဟးက့ၤအိၣ်ဒီးတဲဝဲဒီးတၢ်မုၣ်ဖိဒီးနီၤ ထီၣ်ဘးဒီဒီနံၣ်လံ ဒီးခါန့ၣ်ဒုးနီၤ ယကအိၣ်ဃုာ်ဆိးဃုာ်ဒီးလီၤမးတဲဝဲ, ဒီးတဲဝဲနကအိၣ်ဃုာ်ဆိးဃုာ်ဒီးန့ၣ်မ့ၢ်တဲဝဲ ပှၤဒုးနီၤ မ့တမံၤမ့တမံၤဒီးနီၤ ပၢ်ဒုးနီၤ မ့ၢ်အဲၣ်ဒိးတ့နၤဒုးတဲဝဲ ပၢ်ဒုးကအဲၣ်ဒိးတ့နၤလၢမူးမူးနီၢ်နီၢ်ဒ်သိးလၢနီၤ ကစီၤပၤနွံဝ့ၢ်ဧါသၢဝ့ၢ်ဧါဒုးနီၤ ကဟဲဘၣ်ဝဲကိးဒံနီၢ်ဂၤဒဲးဒုး ပၢ်ဒုးအဲၣ်ဒိးတ့နၤလၢကကနးနးလဲၣ်တဲဝဲ, ဒီးတၢ်တခါန့ၣ်ဒုးကွၢ်နၤလီၤပၢ်တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ အပၢ်ဒီးလိၤလိၤကတ့အဖိမုၣ်န့ၣ်နီၤ အဝဲဟးဖံးဝဲဆၢလံဝဲဆၢလဲၣ်န့ၣ်နီၤ တကုၤ တဲကစီၤပၤအခူအဝ့ၢ်နီၤ အိၣ်လၢအံၤအိၣ်လၢဘၣ်နီၤ ပှၤနီၤ ဝဲဖံးဝဲဒၣ်ခဲလၢာ်နီၤ. ပှၤတထံၣ်ညါန့ၣ်နီၤ ဟးဖံးဝဲဒၣ်ဒီးဝံၤလၢာ်လံနီၤ. ဟးဖံးဝဲဒၣ်ဝံၤလၢာ်တဘျီညါန့ၣ်ဒီး ဟးဆၢလံဆၢလဲၣ်ဝံၤလၢာ်လံ. ဝံၤတဘျီညါန့ၣ်နီၤ မုၢ်နံၤမုၢ်သီအိၣ်ဒီးလၢနီၤ ကဘၣ်တ့ဝဲဒၣ်နတဲအဖိခွါတၢ်လီၤနီၤ. ကဘၣ်တ့ဝဲဒၣ်အဖိခွါတၢ်ဒီးနတဲဒီးနီၣ်ထိၣ်ကံၢ်ဖိန့ၣ်နီၤ ပှၤတထံၣ်ညါတုၤလၢ မုၢ်နံၤဘူးကဘၣ်န့ၣ်နီၤ ပှၤဘၣ်ဃးလၢတၢ်အီၣ်တၢ်အီဒုးနီၤ မၤလီၤပာ်တၢ်လၢနတဲကကနးနးနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကတ့ဝဲဒၣ်နတဲအဖိခွါဒီးနတဲ နီၣ်ထိၣ်ကံၢ်ဖိန့ၣ်နီၤ ပှၤကစီၤပၤအိၣ်ဖဲလဲၣ်အိၣ်ဖဲလဲၣ်နီၤ ကယဲၢ်မ့ၢ်ဝဲဖံးန့ၢ်ဝဲဒၣ်သ့ၣ်တဖၣ်န့ၣ်နီၤ ဘၣ်ဟဲဝဲကိးဒံနီၢ်ဂၤဒဲးနီၤ. ပှၤဟဲတုၤတဘျီညါန့ၣ်နီၤ ဒ်သိးလၢနတဲကစီၤပၤတဒူၣ်န့ၣ်ဟဲနီၤ ကွၢ်ဒၣ်နတဲ နီၣ်ထိၣ်ကံၢ်ဖိန့ၣ်နီၤ ပှၤအံၤဒီးတဲဝဲ ကစီၤပၤအဖိခွါတၢ်မါန့ၣ်နီၤ ပှၤအံၤနီၤ ဒိၣ်တၢ်ဒုးနီၣ်ဂ့ၤသံဝါဂီၤအံၤ ဒိၣ်တၢ်ဒုးလီၤအဲၣ်လီၤကွံဒီးတလီၤဆီ ဒီးမုၢ်ဃါမုၢ်ဖိဘၣ်နီၤ တဲဝဲပှၤတဂၤမါန့ၣ် တထံၣ်ညါဝဲန့ၣ် ကွၢ်ဒၣ်ဂ့ၤသ့ၣ်မၤတၢ်တဘၣ်ဘၣ်နီၤ. ပှၤတ့ဃုာ်ဖျီဃုာ်ဝဲနတဲ နီၣ်ထိၣ်ကံၢ်ဖိဒီးနတဲစီၤပၤဖိခွါန့ၣ်နီၤ ပှၤတ့ဃုာ်ဖျီဃုာ်ဝဲဒၣ်ဝံၤတဘျီညါန့ၣ်နီၤ ပှၤဒီးမ့မ့ၢ်လၢကစီၤပၤထံလၢမၤဘူၣ်ဝဲဒၣ်ဖဲန့ၣ်လၢနွံနံၤနွံနၤအံၤနီၤ အီၣ်မူးအီၣ်ပှဲၤန့ၣ်နီၤ တုၤလၢတၢ်နွံနံၤတၢ်နွံနၤပှဲၤတဘျီညါန့ၣ်နီၤ ဒ်သိးလၢကစီၤပၤသ့ၣ်တဖၣ်န့ၣ်ဒီးက့ၤဝဲဒၣ်နတဲတဂၤလၢကစၢ်ခူကစၢ်ဝ့ၢ်ဒီး က့ၤဒၣ်လၢနီၤ ပှၤမ့မ့ၢ်လၢနတဲ နီၣ်ထိၣ်ကံၢ်ဖိဒီးစီၤပၤဖိခွါတဂၤန့ၣ် အိၣ်ဃုာ်က့ၤဒၣ်ဖဲနတဲထံလာ်န့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ ပှၤအံၤနီၤ နတဲအတံၤယၤတမီၢ်န့ၣ် ဒ်သိးလၢနတဲကစီၤပၤအခူအဝ့ၢ်လၢဃၣ်ဃၢၤလၢဟဲအီၣ်ဘၣ်ဝဲဒၣ်မိၢ်သ့ၣ်တဖၣ်န့ၣ်နီၤ အဝဲသူၣ်တမုာ်ဝဲသးတမုာ်ဘၣ်နီၤ. အ့ဟ့နီၤ ပှၤတဂၤဒီးအမါဒုးဒိၣ်သးဒုးဂ့ၤသံဝါဂီၤနၤ, ဒိၣ်ထီၣ်တလီၤဆီဒီးမုၢ်ဃးမုၢ်ဖိဘၣ်တၢ်ဒုး ပှၤယကဘၣ်လဲၤဒုးန့ၢ်အီၤထံဂၤဒီးနီၤ မ့ၢ်ဘၣ်ဃးလၢအမါတၢ်ဒုး ကျိလိၤယကလဲၤဒုးနီၤ ယကလဲၤသံကွၢ်ဆိအီၤဝံၤမးနီၤ, ယဒုးအီၤမ့ၢ်နၢၤနီၤ မ့ၢ်ဘၣ်ဃးလၢအမါနီၤ ယမ့ၢ်ဘၣ်ဟံးဒုးယကဟံးလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်တနံၤနီၤ ကစီၤပၤတၢ်န့ၣ် ဝဲလဲၤဃီၤဒၣ်လၢ နတဲစီၤပၤဖိခွါအအိၣ်န့ၣ်နီၤ, ပှၤတဲဝဲဖိဒိၣ်ဧၢ မၤတဘၣ်ဘၣ်တဲဝဲ, နမါတၢ်ဒုးနီၤ ပှၤပိာ်မုၣ်ကၢဒုး သးကွၢ်တဂ့ၤနီတဂၤဘၣ်တဲဝဲ သးကွၢ်ဂ့ၤကတၢၢ်ဒုးနမါတဂၤလီၤတဲဝဲ, အ့ဟ့ ခါကန့ၣ်ဒုးနီၤ သးကဟဲဒုး တဲဝဲသးကဟဲဒုး ဒီးတဲဝဲသးကဟဲဒုးဒီးနၤမၢ်တဲဝဲ သးဒုးနၤမ့ၢ်နၢၤနီၤ မ့ၢ်ဘၣ်ဃးလၢနမါဒုးတဲဝဲ နကဘၣ်ဟ့ၣ်လီၤယၤလီၤတဲဝဲ. ပှၤတထံၣ်ညါဒုးမၤဒီးယါလဲၣ်နီၤ တဲဝဲဖါတံၢ်ဒီးပမါတအိၣ်တဂၤဒီး နမ့ၢ်ဒီးလၢဒုးနၤယါလဲၣ်နၤ, အ့ဟ့နီၤ တထံၣ်ညါန့ၣ် မၤတသ့မၤတဘၣ်ဘၣ် ဒ်သိးလၢ နတဲစီၤပၤဖိခွါန့ၣ်နီၤ ဝဲက့ၤတဲပၠးဘၣ်ဝဲဒၣ်အမါအံၤ, က့ၤတဲပၠးဘၣ်ဝဲဒၣ်အမါန့ၣ်နီၤ ပှၤအမါန့ၣ်တဲအီၤလံ, ယတဲနၤလံ, တမ့ၢ်ယၤ တဲဝဲပှၤဖုပှၢ်ဧၢ, ယမ့ၢ်အဲၣ်ဒိးနၤခဲကိာ်န့ၣ်နီၤ တၢ်ကီတၢ်ခဲဒုးကကဲထီၣ် နခါန့ၣ်ဒုးကဲထီၣ်တပှၢ်တၢၢ်လီၤ, တလိၣ်ဘၣ်တဲဝဲပှၤမုၢ်ပှၢ် အဒုးနီၤ, ယမ့ၢ်ဘၣ်သံသ့ဒီး ယကသံဒၣ်ဝဲနီၤ, နအဲၣ်ဒိးစီၤပၤမ့ၢ်တကဲဘၣ်ဒီးနီၤ ဖဲန့ၣ်ဆၢကတီၢ်န့ၣ် နမ့ၢ်အဲၣ်ဒိးဟးလၢခါဃၢၤနဟးကၢ်ဃီ, ယမ့ၢ်သံနသံဒၣ်ဝဲနီၤ တဘၣ်တၢ်နီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဒီးပှၤဟဲတဲအီၤမုၢ်နံၤမုၢ်သီဒီးနီၤ ဝံၤလံနီၤတဂၤ, ပှၤဒ်သိးလၢ ခံဝ့ၢ်တဝ့ၢ်န့ၣ်နီၤ တၢ်ဟဲဒီးလၢအအိၣ်ယဲနီၤ, တၢ်ဟဲဒီးလၢအအိၣ်န့ၣ် တၢ်ဟဲတဲအီၤနီၤ ပကဟဲဒုးနၤယဲလီၤတဲဝဲ, နၤသ့ၣ်ဒုးနမါတၢ်ဒီးသးကွၢ်က့ၤယဲ, အ့ဟ့ဒီးမၤတသ့မၤတဘၣ်ဒီး အိၣ်ထဲပှၤကဟဲဒုးဖှိၣ်အီၤလဲၤလဲၤဒီးနီၤ တထံၣ်ညါဒီးစီၤပၤဖိခွါတၢ်ဒီးနီၤ ပှၤကစၢ်ဒုးတယာ်တၢ်တဘၣ်ဘၣ်နီၤ ပှၤကဟဲဒုးအဖဲန့ၣ်ကထီၣ်ဘးညီလၢနတဲသၢဝ့ၢ်ညါနီၤ, ဝ့ၢ်တထံၣ်ညါဒီးတဲဝဲပှၤမုၢ်ပှၢ်ဧၢနီၤ မ့မ့ၢ်တၢ်တဘျီညါဒီး ယၤဒုးကဘၣ်သံ ဒီးနၤဒုးနမ့ၢ်တအဲၣ်ဒိးစီၤပၤသ့ၣ်တဖၣ်ဘၣ်ဒုးနီၤ နဃုထၢဒၣ်နကျဲဒီးနက့ၤကဒါက့ၤန့ၣ်ဝံၤလီၤ တဲဝဲတဘၣ်တၢ်နီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဒီးဝဲမၤတဘၣ်ဘၣ်နီၤ တၢ်ဒုး မုၢ်နံၤမုၢ်သီမ့ၢ်ဘၣ်ခဲကိာ်ဒီးပှၤကဟဲဃီၤလီၤနီၤ ဒ်သိးလၢအမါဒီးန့ၣ်ဒုး ကဲတၢ်သူတၢ်ပိာ်မုၣ်ဧဲနီၤ, အမါန့ၣ်ကဲတၢ်သူတၢ်ပိာ်မုၣ်အီၤန့ၣ်နီၤ အမါန့ၣ်အီၤန့ၣ် မၤန့ၢ်အီၤလၢ ဘၣ်ဃးလၢနးဖးထီန့ၣ်သၢဘ့ၣ်နီၤ, အမၤန့ၢ်အီၤလၢနးဖးထီသၢဘ့ၣ်ဒီးဟ့ၣ်လီၤဝဲဒၣ်အဝၤန့ၣ်နီၤ ကဲအဒုးတဲဝဲပှၤဖုပှၢ်ဧၢနီၤ, ဘၣ်ဃးလၢနးတခါန့ၣ်နီၤ ပှၤမ့ၢ်ဟဲတဝ့ၢ်ဒုးတဲဝဲ နကဘၣ်ဒုးအီၤလၢနးဖးထီဒုးတဘ့ၣ်လီၤတဲဝဲ မ့ၢ်ဟဲဒီးလၢသီတဝ့ၢ်ဒုးတဲဝဲ နတဘၣ်လိၣ်သူလၢဒ်သိးနးဖးထီန့ၣ်တဘ့ၣ်လီၢ်လီၢ်ဘၣ်, နးဖးထီလၢသးဟ့ၣ်လီၤနၤသ့ၣ်တဖၣ်န့ၣ်နီၤ တဝ့ၢ်န့ၣ်တဘ့ၣ်နီၤ တဝ့ၢ်န့ၣ်တဘ့ၣ်လီၤ. နမ့ၢ်သူတဘ့ၣ်လီၢ်လီၢ်န့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ နမၤသုသ့ဒုးတနၢၤဘၣ်နီၤ, ခဲကိာ်ဒုးနကသံနီၤ. ပှၤတထံၣ်ညါန့ၣ်နီၤ လၢအတၢတၢတဝ့ၢ်န့ၣ်ဒုးဟဲလံနီၤ, ဟဲတထံၣ်ညါနီၤ ကစီၤပၤဖိခွါသ့ၣ်နီၤ ဒီးပျဲၢ်ဖိဒီးဘီၣ်ဖိနီၤ ဟူးထီၣ်ဒုးဒီဒူၣ်ဒီထၢအံၤလီၤနီၤ, ပျဲၢ်ဖိဘီၣ်ဖိဒုးအိၣ်ညီဖးအါဘီယဲနီၤ ပှၤတထံၣ်ညါန့ၣ်နီၤ ဝဲဟဲလံ ဟဲတုၤဘျီညါန့ၣ် ပှၤအံၤနီၤ ဒုးဒီးဒုးဒုးနီၤ ပှၤမ့ၢ်ဝဲလၢအပျဲၢ်သ့ၣ်တဖၣ်န့ၣ်နီၤ ကျီဒီးကျီဒီးနကွၢ်ဂ့ၤယၤနီၤ တထံၣ်ညါနီၤ ပဒုးဝဲဒၣ်ဖဲန့ၣ်တကၠိဖိန့ၣ်နီၤ ဒ်သိးလၢနတဲစီၤပၤသ့ၣ်တဖၣ်န့ၣ်နီၤ ဒီးအပျဲၢ်ဖိဘီၣ်ဖိဒုးသံလၢနီၤ, ပှၤတထံၣ်ညါဒီးတယာ်ဝဲဒၣ်ဘၣ်လံ တၢ်ဒုးကဘၣ်က့ၤဆိလီၤ, မ့ၢ်တက့ၤဘၣ်န့ၣ်နီၤ စီၤပၤဒုး အဝဲပျံၤတၢ်ယဲနီၤ အဝဲပျံၤတၢ်ဒ်သိးလၢသ့ၣ်ညါလီၤသးလၢကသံန့ၣ်နီၤ, တထံၣ်ညါန့ၣ် ဝဲတဲပျဲၢ်ဖိဘီၣ်ဖိကဲ အဒုးနီၤ မ့ၢ်ဘၣ်ဃးလၢစီၤပၤဖိခွါတၢ်တမ့ၢ်လၢပမၤနၢၤအီၤဘၣ်နီၤ, အဒုးနီၤ ပကဘၣ်ဆိၣ်က့ၤခံဒီးတဲဝဲဒုး ပကဘၣ်က့ၤလီၤနီၤ. ပှၤတထံၣ်ညါန့ၣ် အဝဲဒုးဝဲဒၣ်ဒုးနၢၤတဝ့ၢ်လံနီၤ, အဝဲဒုးဝဲဒၣ်နၢၤတဝ့ၢ်အီၤန့ၣ်နီၤ လၢခံန့ၣ်အိၣ်တဝ့ၢ်ဒဲးနီၤ, ပှၤဖဲန့ၣ်ဆၢကတီၢ်ဒုးနီၤ တၢ်ဘၢၣ်စၢၤဒုးကအိၣ်ညီလၢတနွံယၤယၤန့ၣ်နီၤ, တနွံယၤန့ၣ်နီၤ တၢ်ဟဲဒုးဒီးလၢသီတဝ့ၢ်ဒီးလံနီၤ ဒ်သိးလၢနတဲ စီၤပၤဖိခွါန့ၣ် ဝဲကနၣ်ဝဲနတဲနီၣ်ထိၣ်ကံၢ်ဖိကလံနီၤ ဝဲလဲၤဝံၤဒီးနတဲအနးဖးထီန့ၣ်လၢသီတဘ့ၣ်နီၤ, ဝဲလဲၤဝံၤဒီးနးဖးထီလၢသီတဘ့ၣ်တဘျီညါနီၤ ပှၤနီၤ ကစီၤပၤလၢနဟဲဒီးပျဲၢ်ဖိဘီၣ်ဖိဒီးဒူၣ်နီၤ တၢ်လၢနလ့ဟီသ့ၣ်နတဲစီၤပၤဖိခွါန့ၣ်နီၤ အိၣ်ကတဲာ်အိၣ်ကတီၤပာ်သးဒုးနတဲကနၤအံၤလီၤနီၤ, အိၣ်ကတဲာ်အိၣ်ကတီၤပာ်သးလၢကနၤဝဲန့ၣ်နီၤ ပှၤဟဲတုၤတဘျီညါနီၤ ပှၤစးထီၣ်ဒုးဒီးဝဲဒၣ်နီၤ ဒုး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 နီၤ ပှၤဒုးဒၣ်န့ၣ်ဒုးကအိၣ်ညီလၢနတဲဒီဒီနံၤနီၤ လၢမုၢ်ဘၣ်လီၤဝဲဒီး ပှၤကစီၤပၤပျဲၢ်ဖိဒုးသံဒုးဘူးကလၢာ်ထီၣ်ညီနီၤ, အိၣ်တ့ၢ်လၢခံဂၤသၢဂၤဒီး ပှၤအံၤနီၤ ပျံၤတၢ်ဖုးတၢ်ဒီးတရူးသရၣ် ဒီးနတဲကစီၤပၤန့ၣ်နီၤ က့ၤစံၣ်ဝဲထံၣ်နတဲလီၤမၢ်ပ့ၤနီၤ ပှၤအံၤ တၢ်ဒုးခံဝ့ၢ်လံ, အိၣ်တ့ၢ်က့ၤတဝ့လီၤဝဲဒုနီၤ, ပှၤယဒုးမ့ၢ်နၢၤယမါဒီး ယကစၢ်ဒုနီၤ, ယကစၢ်ကန့ၢ်ဘၣ်က့ၤလီၤနီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ အဝဲသးဆှံနီၤ, အဝဲကၠိဝဲဒၣ်မါကလုၢ်လီၤနီၤ. တုၤဖဲန့ၣ်ဆၢကတီၢ်ဝဲအိၣ်တယုၢ်တမီၢ်န့ၣ် ဟဲထီၣ်ဝဲဒၣ်လၢသီတဝ့ၢ်နီၤ. ဟဲထီၣ်ဝဲဒၣ်တဲကစီၤပၤလၢသီတဝ့ၢ်န့ၣ်နီၤ, ပှၤအံၤနီၤ တထံၣ်ညါန့ၣ်လၢဟဲတုၤတဘျီညါန့ၣ် စံၣ်လီၤညါလၢနတဲကသ့ၣ်ခိၣ်နီၤ, စံၣ်လီၤဝံၤတဘျီညါန့ၣ်နီၤ, ပှၤအံၤစးထီၣ်ဒုးဒုးအသးလံနီၤ, ဒုးဒုးဒုးပှၢ်နီၤ. အံၤဟ့နီၤ ကစီၤပၤဒုးဒုးအတနီၤနီတဝ့ၢ်နီၤ, ပှၤကစီၤပၤဒုးကၠီထံသးဂ့ၤ, တၢ်ဒုးမ့ၢ်ဒုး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 ကသံလီၤ. တၢ်ဒုးနီၤ တထံၣ်ညါန့ၣ် ဝဲဒုးဒၣ်တဘူၣ်လၢၤဘၣ်နီၤ. ဝဲဒုးဝဲဒၣ်တဘူၣ်လၢၤဘၣ်တဘျီညါန့ၣ်နီၤ အဝဲဃၣ်ခိၣ်ဒီး အဝဲဆိးဝဲဒၣ်ခံဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤတဘျီညါန့ၣ်နီၤ ဒ်သိးလၢကစီၤပၤဖိခွါနီၤ ဖဲန့ၣ်ဆၢကတီၢ်န့ၣ်နီၤ နကွၢ်ဘူၣ်လၢနီၤ ဘၣ်ဃးလၢကစီၤပၤပျဲၢ်ဖိဘီၣ်ဖိနီၤ သံထီၣ်ပူၤနၢအုၣ်ကယၢ်ယၤနီၤ, ပှၤသံညီဝါပာ်ယဲနီၤ, တထံၣ်ညါန့ၣ် တၢ်ဒုးတၢ်ယၤတဝံၤလံနီၤ. တၢ်ဒုးတၢ်ယၤဝံၤတဘျီညါန့ၣ် ဝဲတဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲ, ဘၣ်ဃးလၢပှၤကၠိသ့ၣ်တဖၣ်ဒုးတဲဝဲ အဒုးနီၤ သုဘၣ်လဲၤတၢၤဝဲနီၤ, မ့ၢ်အိၣ်ဖဲခူဃၢၤဝ့ၢ်ဃၢၤဒုးပှၤအံၤ ဝဲဒုးနၢအုၣ်ဒုးမၤတပ့ၢ်ဘၣ်နီၤ. တထံၣ်ညါန့ၣ်နီၤ ပှၤဝဲသးလီၤခုနီၤ ဝဲဟဲက့ၤတဲဒၣ်မါန့ၣ် တဲဝဲ, မၤတဘၣ် ပှၤမုၢ်ပှၢ် ခီဖျိလၢနမၤစၢၤယၤဒုးနီၤ ခါကန့ၣ်ဒုးတဲဝဲ ယဘၣ်စံးဘျုး ယဘၣ်စံးဖှိၣ်နၤဖးဒိၣ်နီၤ. တထံၣ်ညါန့ၣ်န့ၣ်နီၤ အဝဲသူၣ်ခုဝဲသးခုနီၤ အဝဲအဲၣ်ဝဲဒၣ်နတဲနီၣ်ထိၣ်ကံၣ်ဖိဒုးဒိၣ်မးနီၤ, ဒ်သိးလၢနတဲနီၣ်ထိၣ်ကံၣ်ဖိန့ၣ်နီၤ ဘၣ်တနံၤန့ၣ် အဝဲတဲဒၣ်ဝဲန့ၣ် ပှၤတဲဝဲတမ့ၢ်ဘၣ် ပှၤဖုပှၢ်ဧၢနီၤ, ယဲဒၣ်ဒုးယအိၣ်ဒီးနီၤ ယအဲၣ်ဒိးထံၣ်က့ၤမးလၢယမိၢ်အံၤလဲၣ်နီၤ, ယမိၢ်ဒီးယကစၢ်မးနီၤ တထံၣ်ဘၣ်ယၤနီတဘျီဒံးဘၣ်တဲဝဲ, အဒုးတဲဝဲမ့ၢ်သ့မ့ၢ်ဘၣ်ဒီးနီၤ နၤဒီးယၤဒီးတဲဝဲ ယကလဲၤညီလၢ ယမိၢ်ယပၢ်အိၣ်ထံၣ်ယၤဒီး ဒီးတဲဝဲဒီးမ့ၢ်လဲၤတလဲၤယၤနီၤ တၢ်ဂ့ၢ်ကီအိၣ်ဝဲလဲၣ်နီၤ. တထံၣ်ညါန့ၣ်နီၤ ဝဲဟးထီၣ်ဝဲနတဲဒီမိၢ်ဝၤခံဂၤန့ၣ်, ဝဲဟးထီၣ်ဝဲဒီမိၢ်ဝၤခံဂၤဒီး ဝဲဟဲဝဲဒၣ်လၢဒူလၢ်ခိၣ်န့ၣ်နီၤ, ဝဲဟဲဝဲဒၣ်လၢဒူလၢ်ခိၣ်န့ၣ်နီၤ ပှၤတထံၣ်ညါဝဲန့ၣ် ဒ်သိးလၢနီၣ်ထိၣ်ကံၣ်ဖိန့ၣ်နီၤ အဝဲလိၣ်ကဲထီၣ်သးလၢပှၤကညီလံနီၤ. ဝဲလိၣ်ကဲထီၣ်သးလၢပှၤကညီန့ၣ် ဝဲဟဲဝဲဒၣ်လၢအမိၢ်ပၢ်အိၣ်န့ၣ်နီၤ. ဝဲဟဲဝဲဒၣ်လၢအမိၢ်ပၢ်အိၣ်န့ၣ်နီၤ အမိၢ်ပၢ်နီၤ ပှၤနီၤဆ့ၣ်နီၤ အီၣ်မ့ၤအီထံဃဲဃဲဃဲနီၤ ဆ့ၣ်နီၤတဲတကံၢ်တဲတကိးတၢ်ခံဂၤန့ၣ်နီၤ ပှၤတဲဝဲအံၤတဲဝဲ တၢ်ခံဂၤဒုးကဲထီၣ်ယမိၢ်ယပၢ်လီၤနီၤ. တထံၣ်ညါန့ၣ်နီၤ ဝဲလဲၤဃီၤလဲၤဃီၤတုၤဝဲန့ၣ်ဒီး ကးဝဲဒီးဖိဒိၣ်မုၣ်ဖိဒိၣ်ခွါနီၤ သုကလဲၤဖဲလဲၣ်နီၤ ဒ်သိးလၢအမိၢ်ပၢ်တၢ်ကး ဒီးလဲၤနီၢ်ပူၤဝဲလဲၣ်နီၤ ဟဲဖဲလဲၣ်တဲဝဲ. ပှၤတထံၣ်ညါန့ၣ်နီၤ ဝဲလဲၤထီၣ်ဝဲဒီးဝဲဆ့ၣ်နီၤဒၣ်လၢဒၢးပူၤန့ၣ်နီၤ ပှၤ ဝဲတဲပျးဒၣ်လၢနတဲ ဘၣ်ဃးလၢ တၢ်ဝဲအဝဲတသ့ၣ်ညါလၢဖိမုၣ်အမး အဝဲစံးဝဲဒၣ် ဒီးသုအိၣ်ခံဂၤနီၤ တဲဝဲအိၣ်ခံဂၤလဲၣ်နီၤ တၢ်လၢညါဒုးအိၣ်ဒီးပှၤတဲဝဲမ့ၢ်ဖိထံဖိဒုးတလိၣ်ဖီဒီးတဲဝဲ ခါကန့ၣ်ဒုး မ့ၢ်ယဖိဒီးဒုးလဲၤက့ၤဖဲလဲၣ်နီၤ မ့ၢ်ဖိထံဖိဒီးယမ့ၢ်ဟဲက့ၤဒီးကစၢ်ဘၣ်ဖီ ပှၤနီၤ တထံၣ်ညါန့ၣ်နီၤ ဒ်သိးလၢအဖိမုၣ်န့ၣ် တဲလီၤပျးကဒါဂဲၤကျိၤန့ၣ် တဲဝဲ ယၤဒုးတဲဝဲမိၢ်ပၢ်ဧၢနီၤ ယတမ့ၢ်ပှၤဂုၤပှၤဂၤဘၣ်တဲဝဲ ယၤဒုးနီၤ ယကဲဒၣ်နဖိလီၤနီၤ နဖိနီၣ်ထိၣ်ကံၣ်ဖိလီၤတဲဝဲ လၢအပူၤကွံာ်လၢယအိၣ်ဖျဲၣ်လီၤလၢညါန့ၣ်မးနီၤ ယတလိၣ်သးလၢပှၤကညီနီတဘျီဘၣ် ယလိၣ်သးလၢထိၣ်ဖိတဘ့ၣ်လီၤတဲဝဲ ဘၣ်ဃးလၢညါယအိၣ်ဒီးနၤန့ၣ်နီၤ နဟးက့ၤန့ၣ် မ့ၢ်ဖိထံဖိသ့ၣ်မံတဲဝဲ ဒ်သိးလၢထံဖိနိဖိသ့ၣ်ပှဲၤနီၤ ဘၣ်ဃးလၢဒဲခိၣ်ဒဲဃၢၤတပျီဒီးယၤလဲၤလဲၤလီၤနီၤ တုၤမ့ၢ်လၢနီၤ တဲဝဲအံၤ နမၤစီၤပၤဖိခွါတၢ်န့ၣ်နီၤ အဝဲဟဲကိးယၤဒီးနီၤ မၢဝဲ ယက့ၤအိၣ်ဒီးလၢန့ၣ်ဒီးခါန့ၣ်နီၤ ယက့ၤအဲၣ်ဒၣ်က့ၤဒီးမး ယတဲအီၤလၢယအဲၣ်ဒိးထံၣ်က့ၤလၢယမိၢ်ယပၢ်န့ၣ်တဘျီယဲဒီး ခါန့ၣ်ဒီးတဲဝဲပဟဲလၢနအိၣ်လီၤနီၤ ပှၤတထံၣ်ညါန့ၣ်နီၤ အမိၢ်ဒီးအပၢ်နီၤ ပၢၤမဲာ်ထံတန့ၢ်ဘၣ်ဒီးမဲာ်ထံလီၤနီၤ ဖီၣ်ဟုတံၢ်ဒၣ်အဖိမုၣ်န့ၣ် ဒီးတဲဝဲဖိမုၣ်ဧၢနီၤ တထံၣ်ဘၣ်နၤနီတဘျီလၢနီၢ်ကစၢ်ဒီး ခါကန့ၣ်ဒုးပိာ်ထံၣ်ဘၣ်က့ၤနၤခါကန့ၣ်လီၤနီၤ ပှၤဝဲဖီၣ်ဟုတံၢ်ဝဲအဖိမုၣ်နီၤ အဲၣ်ဝဲဒၣ်အဖိမုၣ်တၢ်န့ၣ်ဒိၣ်မးနီၤ ပှၤဖဲန့ၣ်ဆၢကတီၢ်န့ၣ်နီၤ အဖိမုၣ်န့ၣ် တၢ်တဲအီၤမိၢ်ပၢ်ဧၢနီၤ ခါကန့ၣ်ဒုးတဲဝဲ သုတဘၣ်လိၣ်ဖံးအီၣ်မၤအီၣ်တၢ်လၢၤဘၣ် တဲဝဲ သုတဘၣ်လိၣ်အိၣ်ဖဲလၢၤဘၣ်တဲဝဲ ဒီးတအိၣ်ဖဲဒုးကဘၣ်က့ၤအိၣ်က့ၤဖဲလဲၣ် ဖိမုၣ်ဧၢ တၢ်ဝဲဒၣ်ပတၢ်လီၢ်ပတၢ်ကျဲအိၣ်ဖဲအံၤဒီး တမ့ၢ်ဘၣ် ခါကန့ၣ်ဒုးတဲဝဲ က့ၤလီၤအိၣ်က့ၤဒီးယၤလၢနီၤ ဒ်သိးလၢ သးဝၤအခူဝ့ၢ်မးတဲဝဲ ဒီးနဝၤအခူဝ့ၢ်ဒုးအိၣ်လၢဖဲလဲၣ် သးဝၤအခူဝ့ၢ်ဒုးအိၣ်လၢထံလာ်တပၤန့ၣ်တဲဝဲ ဒီးတဲဝဲပလဲၤအိၣ်ဘူးဝဲလဲၣ်တဲဝဲ တဘၣ်တၢ်နီတမံၤဘၣ်တဲဝဲ ယမ့ၢ်အိၣ်ဖဲန့ၣ်အီၤန့ၣ်နီၤ သုအိၣ်ဘူးလီၤတဲဝဲ မတၤမးကမၤအၢသုကမၤလိသုတအိၣ်ဘၣ်နီၤ ပှၤတထံၣ်ညါဒီးဝဲကၠူဝဲဒၣ်အဖိမုၣ်ကလုၢ်ယဲနီၤ ဖဲန့ၣ်ဆၢကတီၢ်န့ၣ်ဒီး ပှၤနီၤ အဝဲဘိးထီၣ်ဝဲဒၣ်တၢ်ဘိးတၢ်စၢၤန့ၣ်နီၤ အဝဲပျးထီၣ်ဝဲဒၣ်အဖိမုၣ်ခံဒီးနတဲဒၣ်မၤခံန့ၣ်နီၤ ပ ပျးထီၣ်ဝဲဒၣ်ဝံၤတဘျီညါဒီး အဝဲက့ၤက့ၤတုၤလၢ တဲထံကျိတဘိန့ၣ် တၢ်ဖိမုၣ်ဒုးကဲတၢ်သူတၢ်ပှဲၤနီၤ, အဝၤသ့ၣ်တၢ်သူတၢ်ပှဲၤဒီးတထံၣ်ညါန့ၣ်ဒီး ဝဲလိၣ်ကဲထီၣ်သးလၢတၢ်တမံၤဒီး ဝဲက့ၤလီၤဝဲဒၣ်လၢထံလာ်န့ၣ် ဝဲက့ၤလီၤဝဲဒၣ်လၢထံလာ်ဒီးပှၤအံၤနီၤ အမိၢ်ဒီးပာ်ကွၢ်ဒၣ်အံၤ ဒီးပှၤခူပှၤဝ့ၢ်တဖျၢၣ်ဖျၢၣ်နီၤ ဖးဒိၣ်နီၤ, အ့ဟ့ၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်ဒုးဖးမုာ်ညါမုာ်နီၤ, ဆိကမိၣ်ဒၣ်သးပူၤကွၢ်ပၠးန့ၣ် ပှၤတဲဝဲဖိမုၣ် ဘၣ်ဃးလၢတၢ်လီၢ်တၢ်ကျဲလီၤ ဘၣ်ဒီးဒုးသးအိၣ်တသ့ဘၣ်အံၤနီၤ တကြၢးတၢ်ဒီးသးဘၣ်. အါ တဲဝဲတဘၣ်တၢ်နီတမံၤဘၣ် တဲဝဲမိၢ်ပၢ်သုအိၣ်သ့လီၤတဲဝဲ, ယမ့ၢ်အိၣ်ဒီးသုဝဲဟဲန့ၣ်နီၤ သုတဘၣ်လိၣ်ကိၢ်သုတဘၣ်လိၣ်ဂီၢ်ဘၣ်တဲဝဲ, အအံၤဒီးတဲဝဲနအိၣ်ဒ်သိးလၢနီၤ ခူပူၤဝ့ၢ်ပူၤမ့ၢ်မုာ်ဒီး ယကမၢလၢဒ်သိးယဝၤပျဲၢ်ဘီၣ်နီၤ တ့အီၣ်န့ၢ်သုလၢနီၤ ဘၣ်ဃးလၢ ဒၢးဖိတဖျၢၣ်မး တဲဝဲလၢ တဲဝဲဝ့ၢ်ဃၢၤန့ၣ်တဲဝဲ, ဒီးတဲဝဲမ့ၢ်မၤကါန့ၣ်သ့ၣ်ကဲဒီးတဲဝဲ, တထံၣ်ညါန့ၣ်နီၤ ဒ်သိးလၢနီၢ်ထိၣ်ကံၢ်ဖိန့ၣ် ဝဲက့ၤတဲဝဲဒၣ်အဝၤန့ၣ်, တဲဝဲမၤတဘၣ်ဘၣ် တဲဝဲပှၤဖုပှၢ်, ယမိၢ်ဒီးယပၢ်ခံဂၤ ဘၣ်ဒီးဝဲအါနၢ်သ့နီၤ ဝဲကအိၣ်ဖဲနခူပူၤဝ့ၢ်ပူၤနီၤ အိၣ်ဝဲဒၣ်တဘူၣ်ဘၣ်တဲဝဲ, ကအိၣ်လၢဝ့ၢ်ဃၢၤဒီးမၢလၢ အဝဲမၢဒီးလၢနပျဲၢ်ဖိဘီၣ်ဖိန့ၣ် တ့အီၣ်န့ၢ်လၢဒၢးဖိတဖျၢၣ်မးတဲဝဲ, အတလိၣ်ဘၣ်တဲဝဲပှၤမုၣ်ပှၢ်, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် သးမၤန့ၢ်အီၤဘၣ်လံနီၤ. တထံၣ်ညါန့ၣ်နီၤ ဝဲတဲဘၣ်ဝဲဒၣ်ပျဲၢ်ဖိဘီၣ်ဖိနီၤ, တဲဘၣ်ဝဲဒၣ်ဝံၤတဘျီညါဒီး ပျဲၢ်ဖိဘီၣ်ဖိဒီးနီၤ မ့ၢ်တတ့ဘၣ်ဒီးအိၣ်ဘူၣ်ဝဲလဲၣ်နီၤ, တၢ်လၢနၤဒုးစီၤပၤတၢ်ကလုၢ်လီၤဒီးနီၤ တထံၣ်ညါန့ၣ် ဘၣ်တ့အီၣ်န့ၢ်ဝဲဒၣ်တဲနီၢ်ထိၣ်ကံၢ်ဖိနီၤ, အမိၢ်ဒီးအပၢ်တဲအဒၢးန့ၣ်နီၤ တ့ဝဲဒၣ်ဖဲန့ၣ် တဲတယံာ်တမီၢ်နီၤ တ့ဝဲဝံၤ, တ့ဝဲဝံၤန့ၣ် အိၣ်ဝဲနတဲဒီမိၢ်ဝၤခံဂၤန့ၣ်နီၤ ပှၤဘၣ်ဃးလၢနတဲ တၢ်အီၣ်တၢ်အီမ့ၢ်ဖိထံဖိဒုးလိၣ်ဖီဘၣ်နီၤ ပှၤကွၢ်ဆွဲအီၤနတဲ လၢပှဲၤယံလီၤနီၤ ပှၤထံၣ်ညါန့ၣ်နီၤ နီၢ်ထိၣ်ကံၢ်ဖိန့ၣ်နီၤ ဒီးအမိၢ်ဒီးအပၢ်နီၤ တဘၣ်ကိၢ်တဘၣ်ဂီၤလၢၤဘၣ်နီၤ ဝဲကိးအိၣ်က့ၤဒၣ်အမိၢ်အပၢ်န့ၣ်နီၤ တဲတၢ်တဲဖိတဖျၢၣ်ဒီး နီၢ်ထိၣ်ကံၢ်ဖိလၢအသူအပူၤနီၤ ဒီးနတဲဒီးအမိၢ်ဒီးအပၢ်န့ၣ်ဒုး အဂ့ၢ်အကျိၤဒုးနီၤ ကတၢၢ်ဖဲလီၤနီၤ. တုၤလၢနတဲမုၢ်နံၤခံကတၢၢ်ဘၣ်နီၤ အိၣ်ဘၣ်ကဒါလၢတၢ်ဘီၣ်တၢ်ညီပူၤဒုး ပှၤနီၤ တမူတကိးဒီပုၢ်ဒီဝဲၢ်နီၤ ဘၣ်ဃးလၢနတဲ ပှၤဒီမိၢ်ဝၤခံဂၤလၢနတဲအဖိလၢနီၢ်ထိၣ်ကံၢ်ဖိန့ၣ်နီၤ အဂ့ၢ်အကျိၤဒုး ကတၢၢ်ဖဲလီၤနီၤ. သးခုစံးဘျုးဘၣ်သုလၢသုဟဲဒိကနၣ်ကၢယတၢ်လၢပျၢၤ လၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ. သးခုစံးဘျုးဘၣ်သုလၢသူၣ်လၢသးဒီဖျၢၣ်နီၤ မ်သုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုးနီၤ.